အီၤ လၢဆၢကတီၢ်ဒီးနၣ်ရံၣ်အံၤ, အဃိဒီးပစံးဘျုးက့ၤကစၢ်ယွၤအဘျုးဖးဒိၣ်မးလီၤ. ခဲအံၤပတချုးလဲၤလၢပတၢ်ဘူၣ်တၢ်ဘါဒံးဘၣ်ဒီး, ပကနၢ်ဟူဘၣ်ဝဲဒၣ် ပဝဲဖိသၣ်ဆၢထွဲသီသ့ၣ်တဖၣ် တၢ်ဒ့ထွဲနုာ်န့ၣ်လီၤ. ပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်သးဝံၣ်သကိး တၢ်တိာ်ထူလၢမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ, ဒီးမ့ၢ်ဝံၤဒီးယကဖးထီၣ်လံာ်စီဆှံတဆၢ, မ့ၢ်ဝံၤန့ၣ် ပတၢ်အိၣ်ဖှိၣ်ပှၤပလီၢ်ဆ့ၣ်နီၤလၢမ့ၢ်ဝဲဒၣ်ပတံၤဘံၣ်ထူ ကဘါထုကဖၣ်အိးထီၣ်န့ၢ်ပှၤတၢ်ဘါ, ဒီးပကသးဝံၣ်ဆီၣ်ထွဲလၢစီဆှံစီဆှံမး ပဆ့ၣ်နီၤသကိး. တၢ်အလီၢ်တပူၤအံၤ မ့ၢ်တၢ်ပျံၤအလီၢ်ဆံးဒိၣ်လဲၣ်. အဝဲအံၤတမ့ၢ်ဘၣ်တၢ်အဂၤဘၣ်, မ့ၢ်ယွၤအဟံၣ်, ဒီးအဝဲအံၤမ့ၢ်မူခိၣ်အပဲတြီလီၤ. လဲၤလၢတၢ်အိးထီၣ်တၢ်ဘါလၢပတံၤဘံၣ်ထူန့ၣ်လီၤ. ပဃ့ဘါထုကဖၣ် ကွဲမုာ်ကစၢ်ယွၤ, ပၢ်သးဘိစီဆှံကစၢ်ယွၤလၢမူခိၣ်ဧၢ, စံးဘျုးစံးဖှိၣ်က့ၤ ပၢ်ကစၢ်ယွၤဘျုးအဖှိၣ်လီၤ. ပၢ်ကစၢ်ယွၤ အံးပှၤကွၢ်ပှၤပၢပှၤဆှၢပှၤတွၤပှၤ, ဒုးအိၣ်မူပှၤ, ဒုးအီၣ်ဒုးအီပှၤ, ဒီးပအိၣ်မူဘၣ်ပတုၤလၢဆၢကတီၢ်နၣ်ရံၣ်ခဲအံၤ, ပၢ်ယွၤဧၢ, ကတီၢ်နၣ်ရံၣ်ခဲအံၤ မ့ၢ်ဝဲကစၢ်မုၢ်နံၤစီဆှံတနံၤ, ဒီးမ့ၢ်မုၢ်ထူၣ်ခါ အတၢ်ရဲၣ်တၢ်ကျဲၤလၢတၢ်ဘူၣ်ထီၣ်ဘါထီၣ်နၤန့ၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဂ့ၤလၢနကအံးလီၤပှၤကွၢ်လီၤပှၤဒီးမၤစၢၤပှၤ, ဆိၣ်ဂ့ၤဆိၣ်ဝါဘၣ်ပဝဲဒၣ်ဖိလံၤပှၤဂီၢ်မုၢ်သ့ၣ်တဖၣ်ကိးဒံကိးဂၤဒဲး, ဒိၣ်ဆံးပြံသွါခဲလၢာ်, ဖဲတုၤလၢသရိာ်စိမိၤပူၤအံၤ ကစၢ်သးဘိယွၤ မၤပှဲၤပသးဒီးတၢ်စီဆှံဒၣ်ဝဲ, မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်ယွၤအအိၣ်လီၤ. ပၢ်သးဘိစီဆှံကစၢ်ယွၤလၢမူခိၣ်ဧၢ, ဃ့တကွံာ်ကညးနၤလၢနကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤန့ၣ်တက့ၢ်. ပၢ်ယွၤဧၢ, တနံၤညါအံၤဒီးမ့ၢ်စ့ၢ်ကီးပၢ်သ့ၣ်တဖၣ်အတၢ်ရဲၣ်တၢ်ကျဲၤ လၢဟံးန့ၢ်တၢ်ဆၢတၢ်ကတီၢ်လၢတၢ်ဘူၣ်ထီၣ်ဘါထီၣ်နၤန့ၣ်လီၤ. အိၣ်ဘၣ်လၢပၢ်သ့ၣ်တဖၣ်အသိးကိးဒံကိးဂၤဒဲး ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ခဲလၢာ်ကမ့ၢ်တၢ်စံးဘျုးစံးထီၣ်ပတြၢၤနၤလၢသူၣ်လၢသးနီၢ်နီၢ်, ဆိၣ်ဂ့ၤဘၣ်ပၢ်သ့ၣ်တဖၣ်ကိးဂၤဒဲး, အိၣ်ဘၣ်လၢပသိးကိးဒံကိးဂၤဒဲး မၤစၢၤပှၤ တၢ်ထုကဖၣ်မ့ၢ်ဂ့ၤ, တၢ်စံၣ်တဲၤတဲလီၤသ့ၣ်တဖၣ်မ့ၢ်ဂ့ၤ, ပၢ်ကစၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ် ဒ်သိးဒီးကတုၤထီၣ်တီၢ်ဘၣ်လၢကစၢ်ယွၤခီၣ်ထံးမဲာ်ညါ, ဒီးကစၢ်ယွၤဆိၣ်ဂ့ၤဆိၣ်ဝါဒုးလၢထီၣ်ပှဲၤထီၣ်န့ၢ်ဘၣ် ပဝဲပတၢ်အိၣ်ဖှိၣ် ပဖိပလံၤသ့ၣ်တဖၣ်တၢ်လိၣ်မ့ၢ်ပတၢ်ဃ့တကွံာ်ကညးလီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်တၢ်လၢနၤလီၤ. ဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်န့ၣ် နၤတဘျီညါအံၤန့ၣ်, စးထီၣ်လၢခီၣ်ထံးပတုၤလၢကတၢၢ် လၢခရံာ်ကစၢ်မံၤပဃ့ကညးနၤလီၤ. ပၢ်ကစၢ်ယွၤလၢမူခိၣ်ဧၢ, တၢ်ဘျုးလီၤ. ပစံးဘျုးဘၣ်က့ၤ ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ လၢဘါထုကဖၣ်အိးထီၣ်န့ၢ်ပှၤတၢ်ဘါ လၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတဘျီညါအံၤန့ၣ်လီၤ. ပကလဲၤဝဲဒၣ်လၢဖိသၣ်သနၢၣ် လၢဆၢကတီၢ်ဒီးနၣ်ရံၣ်အံၤ ပှၤလၢကတဲန့ၢ်ပှၤတၢ်တဲ လၢမ့ၢ်ဝဲဒၣ်ပဖိမုၣ် နီၢ်ဝါအဲၣ်ထူ, ဒီးပှၤကဖးန့ၢ်ပှၤလံာ်စီဆှံ လၢမ့ၢ်ပှၤကရူၢ်န့ၢ်ပှၤလံာ်စီဆှံ လၢမ့ၢ်ဝဲဒၣ် ဖိခွါစီၤအဲၣ်သီထူ, ဒီးစီၤဖိအဲၣ်ဒိးဆၢဘှါ, ဒီးစီၤန့ၢ်ဘျုးမူ, စီၤလၢၢ်ထူ, စီၤကီၢ်ဒိၣ်ထူ, ဒီးမ့ၢ်ဝံၤန့ၣ် ကပိာ်ထွဲထီၣ်အခံလၢ ပအိၣ်ဘှံးနံၤကၠိဖိတၢ်သူၣ်အုးသးဆၢ, ဒီးပှၤလၢကဘါထုကဖၣ်န့ၣ် ပဖိမုၣ်ဖိခွါသ့ၣ်တဖၣ် လၢအဂီၢ်န့ၣ်န့ၣ် မ့ၢ်ဝဲဒၣ် ပသရၣ်ခရံာ်ဒိၣ်ဟဲန့ၣ်လီၤ. Sorry, ပသရၣ်ဒိၣ်ခရံာ်ဟဲန့ၣ်လီၤ. တၢ်တဲဖိအခိၣ်တီမ့ၢ်ဝဲ တၢ်သးကွံ. တၢ်စံးဝဲတဘျီ ပိာ်ခွါသးစၢ်ဖိဝဲတဂၤ အမံၤမ့ၢ်စီၤသးကွံ. ဒ်အမံၤအသိးန့ၣ် အဝဲဟးသးကွံပှၤဂုၤပှၤဂၤအတၢ်ဒိၣ်မး, မိၢ်ပၢ်သ့ၣ်တဖၣ်န့ၣ် သိၣ်သီအီၤကီမးန့ၣ်လီၤ. မိၢ်ပၢ်သ့ၣ်တဖၣ်ပီၢ်ယၢ်လီၤအသးလၢ ယူၢ်ဘၣ်န့ၢ်ဝဲအမံၤဒ်အံၤအဃိန့ၣ်လီၤ. အဝဲလဲၤလၢကၠိတနံၤဘၣ်တနံၤ ဟးဂူာ်န့ၢ်ထဲပှၤဂၤအတၢ်, ပှၤစံးန့ၢ်အီၤသ့ၣ်တဖၣ်ဒၣ်လဲာ်, မ့ၢ်ထံၣ်ဝဲအတၢ်ဖိတၢ်လံၤဒီးဟံးန့ၢ်ဝဲလီၤ. မိၢ်ပၢ်သ့ၣ်တဖၣ်မၤအီၣ်တနံၤဂီၢ်တနံၤအဂီၢ်အဃိ, ပၢ်ဂုာ်ကျဲးစၢးဒ်သိးအဖိကအီၣ်ကူအီပှဲၤအဂီၢ်န့ၣ်လီၤ. ဘၣ်တနံၤ ဘူးကတုၤဃီၤလၢအနံၣ်အိၣ်ဖျဲၣ်ဆၢက့ၤအမုၢ်နံၤန့ၣ် အမိၢ်ပှ့ၤန့ၢ်အီၤစ့ကၤအသီတဘ့ၣ်န့ၣ်လီၤ. အဝဲက့ၤလၢဟံၣ်ဒီးစံးဘၣ်အမိၢ်လၢတၢ်သူၣ်ခုသးခုအပူၤ, မိၢ်မိၢ်ဧၢ, လၢယတီၢ်ပူၤန့ၣ် ယထၢန့ၢ်စ့ 50 ဘးအဃိ ယသးခုဒိၣ်မးလီၤ. အမိၢ်စံးဘၣ်အီၤ, ကမ့ၢ်ပှၤတဂၤဂၤအတၢ်သၢ နတကဟ့ၣ်အီၤဧါ, နတဘၣ်သးကွံတၢ်ဒ်န့ၣ်ဘၣ်. ဘၣ်ဆၣ်အမိၢ်, ဘၣ်ဆၣ်အဝဲန့ၣ်တကနၣ်ဝဲဘၣ်. အဝဲဟံးထီၣ်စ့ 50 ဘးဒီး က့ၤဖၢနုာ်ဝဲလၢအစ့ကၤအသီဖိတဘ့ၣ်န့ၣ်အပူၤ, လၢတၢ်သူၣ်ခုသးခုအပူၤ, ပာ်လီၤအသးလၢကလဲၤကၤဝဲ, ပာ်စီဆှံဝဲလၢအိၣ်ဘှံးနံၤန့ၣ်လီၤ. ဘၣ်ဆၣ်ပၢၢ်ထီၣ်ဒီးနၢ်ဟူဝဲလၢ မိၢ်ပၢ်ခံဂၤကတိၤလိာ်သး, ဒီးနၢ်ဟူဝဲ မနၤကၢၣ်တၢ်ဘျၣ်ဟုၣ်တၢ်အဃိ, ကွၢ်ဃီၤဝဲအပၢ်စ့ကၤအလီၢ်, ဒီးတထံၣ်လၢၤမနုၤမးဘၣ်. အဝဲဟီၣ်ကိးပသူလၢတၢ်သူၣ်အုးသးအုးဖးဒိၣ်အပူၤလီၤ. မိၢ်ပၢ်ခံဂၤတဲနၢ်ပၢၢ်က့ၤအီၤလၢ နသးကွံတၢ်အဃိတၢ်ကဲထီၣ်သးဒ်အံၤလီၤ. ဖိခွါဧၢ, ဘၣ်ကိၢ်ဘၣ်ဂီၤတဂ့ၤ, လၢခံနကန့ၢ်ဘၣ်က့ၤ အါန့ၢ်ဒိၣ်န့ၢ်ဧါန့ၣ်တက့ၢ်လီၤ. ဒီးမိၢ်ပၢ်ယူၢ်န့ၢ်နမံၤလၢတၢ်မုၢ်လၢ် ဒ်သိးနကဟးသးကွံတၢ်လၢအဂၤန့ၣ်လီၤ. မ့ၢ်လၢအတၢ်ကမၣ်အဃိ တတဲအါတၢ်နီတမံၤဘၣ်, ဒီးအၢၣ်လီၤစ့ၢ်ကီးအတၢ်ကမၣ်န့ၣ်လီၤ. ယၤကိာ်အဆၢဒိၣ် 1 အဆၢဖိ 15, တၢ်သးကွံန့ၣ်ဒၢထီၣ်တၢ်ဒဲးဘး, ဒီးတၢ်ဒဲးဘးန့ၣ်လၢထီၣ်ပှဲၤထီၣ်, ဒီးဆံးစၢ်န့ၢ်တၢ်သံလီၤ. တၢ်ဘျုး. လါထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. 1 မိၤၡ့အဆၢဒိၣ် 1 အဆၢဖိ 1. ကတိၤဒိအဆၢဒိၣ် 16 အဆၢဖိ 1, အံးက့ၤကွၢ်က့ၤအတက့ၢ် ယွၤဧၢ, အဂ့ၢ်ဒ်အံၤ, ယသန့ၤသးလၢနၤလီၤ. တၢ်ပျၢ်န့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်တူၢ်လိာ်န့ၣ် ပှၤဟီၣ်ဖိတဘၣ်ကဲဘၣ်လီၤ. ကတိၤဒိအဆၢဒိၣ် 3 အဆၢဖိ 7. သးဒီးယွၤတက့ၢ် ဒီးနကိၣ်မဲာ်လၢအန့ၣ် သးဒီးတၢ်ကဘၣ်နၤလီၤ. ယိၤဘးဆၢဒိၣ် 10 အဆၢဖိ 10. ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်ဒိၣ်တၢ်တီလီၤ. ဒီးတၢ်လၢ်လၢ်တဖၣ်လၢနကသ့ၣ်ညါဘၣ်လီၤ. ယံးရမံယၤအဆၢဒိၣ် 33 အဆၢဖိ 3. ယွၤမ့ၢ်ပတၢ်ဘူၣ်တၢ်လီၤဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤမ့ၢ်ပှၤစံးထီၣ်လၢတၢ်မၤစၢၤလီၤဆီဒၣ်တၢ်လီၤ. တၢ်စံးထီၣ်ပတြၢၤယ့ၣ်ၡူးခရံာ်အခိၣ်သတး. ပဃ့ဘါထုကဖၣ်. မူဝဲလီၤထူလီၤယိာ် တၢ်အဲၣ်ပာ်သီသံ ယွၤလၢမူခိၣ်ဧၢ, ပသးခုဒီးစံးဘျုးနၤဒိၣ်မးလီၤ. ပတၢ်အိၣ်မူ ပမုၢ်နံၤမုၢ်သီ ပတၢ်ဆၢကတီၢ်ပဝဲကိးဒံနီၢ်ဂၤဒဲး, နအဲၣ်ပှၤဒီးနကဟံးဘုကယာ်ဘၢပှၤ ဒီးနကွၢ်ပှၤ ဒီးနပၢပှၤ ဒီးနသိၣ်လိနဲၣ်လိပှၤအဃိ ပသးခုဒီးစံးဘျုးနၤဒိၣ်မးလီၤ. ကစၢ်သးဘိဧၢ, ပတၢ်အိၣ်မူ အဘူးကတၢၢ်ဃုနံၤဃုသီ ပတၢ်အိၣ်မူပတၢ်လဲၤန့ၣ် အံးကွၢ်ပၢဆှၢပှၤ တဂၤလၢပလီၢ်ကျဲ တဂၤလၢပသနၢၣ်န့ၣ် အဃိဒီးတနံၤညါအံၤဒ်အမ့ၢ်ဝဲဒၣ် နမၤနၢၤတၢ်သံ နဂဲၤဆၢထၢၣ်သမူထီၣ်က့ၤအမုၢ်နံၤ, ဒီးပဝဲလၢအမ့ၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် နဟ့ၣ်ပှၤတၢ်ခွဲးတၢ်ယာ်လၢအဂ့ၤ ဒီးပဟဲဘူၣ်ထီၣ်ဘါထီၣ်နၤလၢနသရိာ်စိမိၤ လၢတၢ်သဘျ့အဃိ ပသးခုဒီးစံးဘျုးနၤဒိၣ်မးလီၤ. ကစၢ်သးဘိဧၢ, လၢနံၤဒီးကတီၢ်နၣ်ရံၣ်ဝဲအံၤ ယဃ့ထီၣ်တၢ်ဆူနအိၣ်လီၤ. ယမ့ၢ်ဖိလၢအဂံၢ်စၢ်ဒိၣ်မးလီၤ. မ်ယထးခိၣ်အတၢ်ကတိၤ ဒီးတၢ်ဆိကမိၣ်ကမ့ၢ်တၢ်လၢအဘၣ်နသးန့ၣ်တက့ၢ်. ကစၢ်သးဘိဧၢ, ပစံးဘျုးနၤဒိၣ်မးလီၤ. နကိးဒံးပဝဲလၢဖိ ဒီးပကိးဘၣ်ဒံးနၤလၢအပၢ်အဃိ တၢ်ဘျုးဒိၣ်မးလီၤ. တၢ်အဲၣ်ပာ်သးဘိစီဆှံယွၤလၢမူခိၣ်, ပသးအိၣ်သကွံာ်သညါနၤလီၤဆီဒၣ်တၢ် ပဖိမုၣ်ဖိခွါသ့ၣ်တဖၣ်အံၤ ဒီးမ့ၢ်ဖိလၢလုၢ်ဒိၣ်ပှ့ၤဒိၣ်, ဒီးမ့ၢ်ဖိလၢအဲၣ်နၤ, ဒီးကမ့ၢ်ဖိလၢနူၤလိနၤလိၤ ဒီးကသ့ဒိၣ်ထီၣ်လၢနီၢ်ခိဒီးလၢနီၢ်သး ကန့ၢ်ကသ့အဂီၢ် ပလိၣ်ဘၣ်စ့ၢ်ကီးနတၢ်မၤစၢၤလီၤ. ဒီးပဖိဆံးဖိသးစၢ်သ့ၣ်တဖၣ်အံၤ ဒီးမိၢ်ပၢ်သရၣ်သမါလၢဒုးဒိၣ်ထီၣ်ထီထီၣ်လၢသူၣ်လၢသး ကမ့ၢ်ပှၤလၢအဲၣ်နၤ ဒီးကမ့ၢ်ပှၤလၢပျံၤနၤ ဒီးလၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤ ကကဲဘျုးခံမံၤခံကထြၢလီၤအဂီၢ်အဃိ ပလိၣ်ဘၣ်စ့ၢ်ကီးနတၢ်မၤစၢၤပှၤတဂ့ၤလီၤ. ဒီးကစၢ်သးဘိဧၢ, ပကွၢ်တရံးက့ၤ ပဖိမုၣ်ဖိခွါသ့ၣ်တဖၣ်အံၤ တနီၤအိၣ်လၢတၢ်ဖံးလိမၤဒိး လၢနီၢ်ခိအပတီၢ်လီၤ. ဒီးတနီၤကအိၣ်လၢတီဖုၣ်ပတီၢ်, တနီၤကအိၣ်လၢတီထီပတီၢ်, တနီၤလၢကအိၣ်လၢခီလ့ၣ်ပတီၢ်စ့ၢ်ကီးလီၤ. ဒီးပမ့ၢ်ကွၢ်တရံးက့ၤမုၢ်ဆါတနံၤအံၤ လၢတၢ်မၤလိပူၤအိၣ်စ့ၢ်ကီးဒၣ်တၢ်ကီတၢ်ခဲလီၤ. ဘၣ်ဆၣ်သနာ်က့ တဂၤလၢလီၢ်ကျဲ တဂၤလၢသနၢၣ်လၢတၢ်ဖံးလိမၤဒိးပူၤ ဒီးတၢ်တိာ်တၢ်မုၢ်လၢ် လၢမိၢ်ပၢ်တၢ်တိာ်ခဲလၢာ် ကလၢထီၣ်ပှဲၤထီၣ်ဝဲ ဒီးတနံၣ်ဒီးတနံၣ်ကမၤနၢၤကွံာ်အတီၤ ဒီးကဖျိထီၣ်ဘၣ်ဝဲ ဒီးကကဲဘျုးလၢနီၢ်ခိဒီးလၢနီၢ်သးဒိၣ်န့ၢ်အါန့ၢ် လၢယွၤလၤကပီၤအဂီၢ် ကန့ၢ်ကသ့အဂီၢ် ပလိၣ်ဘၣ်စ့ၢ်ကီးနတၢ်မၤစၢၤပှၤကတၢၢ်လီၤ. ဒီးကစၢ်သးဘိဧၢ, ပကွၢ်တရံးက့ၤလၢမိၢ်တၢ်အိၣ်ဖှိၣ်အပူၤအံၤ အိၣ်စ့ၢ်ကီးဒီးပှၤလၢအတီခိၣ်ရိၣ်မဲ အဘူးကတၢၢ်ဒ်ပၢ်ဒိၣ်သရၣ်ဒိၣ်နီၢ်ကစၢ်လီၤ. လၢမိၢ်တၢ်အိၣ်ဖှိၣ် ဆီတံၢ်သးဒီတဖှိၣ်အပူၤ ဒီးအိၣ်စ့ၢ်ကီးဒီးပှၤတီခိၣ်ရိၣ်မဲ ဒ်မ့ၢ်ပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, တၢ်အိၣ်ဖှိၣ်နဲၣ်ရွဲၣ်မ့ၢ်ဂ့ၤ, ပှၤစီၣ်လီခီမ့ၢ်ဂ့ၤ, ဒီး ခးတၢ်မ့ၢ်ဂ့ၤ, မိၢ်တၢ်ထုကဖၣ်မ့ၢ်ဂ့ၤ, ပိာ်ခွါဝဲၤကျိၤမ့ၢ်ဂ့ၤ, ကရူၢ်ကရၢလၢအဂုၤအဂၤအိၣ်စ့ၢ်ကီးလီၤ. လၢတၢ်မၤသကိးခရံာ်ဘီမုၢ်တၢ်သးခုကစီၣ်အပူၤ ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဘၣ်ထွဲလိာ်သးယၤခီယၤခီ ဒ်မိၢ်တၢ်အိၣ်ဖှိၣ်အဂုၤအဂၤလဲၤဝဲန့ၣ်သ့အသိး ဒီးအဝဲကလဲၤတၢ်ဘၣ်ထွဲလိာ်သးယၤခီယၤခီ ကမ့ၢ်တၢ်လၢအမ့ၢ်ဝဲခုၣ်ဝဲအဃိ ပလိၣ်ဘၣ်စ့ၢ်ကီးနတၢ်မၤစၢၤသပှၢ်ကတၢၢ်လီၤ. ဒီးကစၢ်သးဘိဧၢ, ပဝဲကိးဒံနီၢ်ဂၤဒဲး တနံၤမုၢ်အသးကံၢ်ပူၤ ပသလ့ၣ်လီၤအးလီၤလၢနစုပူၤလီၤ. ပၢပၢပှၤသူပှၤဘှီပှၤဒ်နတၢ်ဘၣ်နသး, ပဃ့နၤခီဖျိနဖိခွါယ့ၣ်ၡူးခရံာ်မံၤ ပဃ့နၤ တၢ်အဲၣ်ပၢ်ယွၤလၢဝ့ၢ်မူခိၣ်ဧၢ. ပစံးဘျုးဘၣ်က့ၤ ပဖိမုၣ်ဖိခွါ ဒီးသရၣ်သရၣ်မုၣ်သ့ၣ်တဖၣ်လၢဟံးစုနဲၣ်ကျဲ လၢတၢ်သူၣ်ဝံၣ်သးဆၢသ့ၣ်တဖၣ်, ဒီးပသရၣ်လၢဘါထုကဖၣ်န့ၣ် လၢပဖိဆံးဖိသ့ၣ်တဖၣ် ဒီးသရၣ်သရၣ်မုၣ်သ့ၣ်တဖၣ်အဂီၢ်အဃိဒီး ပစံးဘျုးဘၣ်က့ၤအဝဲသ့ၣ် လၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤ ကပိာ်ထွဲထီၣ်အခံန့ၣ် မ့ၢ်တၢ်ဆၢဂ့ၤထုကဖၣ်စ့ၢ်ကီးန့ၣ်လီၤ. ခဲအံၤန့ၣ် ပှၤလၢကဖးခီဆၢန့ၢ်ပှၤလံာ်စီဆှံ လၢပဝဲၢ်ခွါကွဲးအစၢ်န့ၣ်လီၤ. ပကဖးခီဆၢသကိးလံာ်စီဆှံ လၢလံာ်သးဝံၣ်အလီၢ်ခံ နီၣ်ဂံၢ် 30 န့ၣ်လီၤ. ထးသးဝံၣ်အလီၢ်ခံ နီၣ်ဂံၢ် 30 န့ၣ်လီၤ. မ့ၢ်မတၤကလဲၤထီၣ်လၢယွၤအကစၢၢ်တဂၤလဲၣ်, ဒီးမ့ၢ်မတၤကဆၢထၢၣ်လၢအလီၢ်စီဆှံအပူၤတဂၤလဲၣ်. အဝဲဒၣ်န့ၣ်ကဒိးန့ၢ်တၢ်ဆိၣ်ဂ့ၤလၢယွၤ, ဒီးတၢ်တီတၢ်လိၤလၢတၢ်အုၣ်က့ၤခီၣ်က့ၤအီၤအကစၢ်လီၤ. ပှၤဖိသၣ်ခွါကမၤကဆှီအကျဲဒ်လဲၣ်. ယွၤဧၢ, သူၣ်ကညီၤသးကညီၤယၤ ဒ်နဘျုးနဖှိၣ်အသိးတက့ၢ်. ဒ်နသးအိၣ်တၢ်အါအါကလဲာ်အသိးန့ၣ်, မၤပူၤမၤဖျဲးယတၢ်ကမၣ်တက့ၢ်. သ့စီယၤလၢယတၢ်အၢန့ၣ်ဒီးစီစီတက့ၢ်. ဒီးမၤကဆှီထီၣ်ယၤလၢယတၢ်ဒဲးဘးန့ၣ်တက့ၢ်. ယွၤဧၢ, မၤက့ၤယသူၣ်ကဆှဲယသးကဆှီတက့ၢ်, ဒီးမၤက့ၤယသူၣ်ဂၢၢ်သးကျၢၤလၢယပူၤတက့ၢ်. လံာ်စီဆှံအသီတဖၣ်. ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် မ့ၢ်ပှၤတဖၣ်န့ၣ်အတၢ်လီၤ. ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သးထံဧိၤကီၢ်ဧိၤလီၤ. ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. တုၤပှၤဒုၣ်ဒွဲၣ်သု, ဒီးမၤအၢမၤနးသု, ဒီးစံးအၢသုကဘျံးကဘျၣ်လၢကယဲၢ်တၢ်အၢတၢ်သီလၢယဃိဒီး သုကဘၣ်ဆိၣ်ဂ့ၤဆိၣ်ဝါလီၤ. ဖးသကိး. အဂ့ၢ်ဒ်အံၤ, သုလၢဒိၣ်လီၤ. အဂ့ၢ်ဒ်အံၤ, ပှၤမၤအၢမၤနးသုမဲာ်ညါတဖၣ်န့ၣ် ဒ်န့ၣ်အသိးလီၤ. တၢ်ဘျုးလီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲကိးဒံနီၢ်ဂၤဒဲးတက့ၢ်. ပစံးဘျုးဘၣ်က့ၤ ပဝဲၢ်ခွါကွဲးစး လၢအဝဲနီၢ်ကစၢ်ဒၣ်ဖးခီဆၢန့ၢ်ပှၤလံာ်စီဆှံန့ၣ်လီၤ. ပကနၢ်ဟူဘၣ်တၢ်သးဝံၣ်လၢတၢ်အိၣ်ဖှိၣ်ခွါယဲၢ် အပိာ်ထွဲထီၣ်အခံလၢ တၢ်ထၢက့ၤတိၢ်မၤဘူၣ်တဘျီဃီ, ဒီးပတချုးလဲၤလၢတၢ်ထၢဖှိၣ်က့ၤတိၢ်မၤဘူၣ်န့ၣ် ပှၤလၢကဘါထုကဖၣ်လုၢ်ထီၣ်န့ၢ်ပှၤတိၢ်မၤဘူၣ်လၢ ပဝဲၢ်ခွါကဝီၤခ့န့ၣ်လီၤ. ပလုၢ်ထီၣ်သကိးက့ၤပတိၢ်မၤဘူၣ်. ပၢ်သးဘိစီဆှံယွၤပကစၢ်ဧၢ, တၢ်အံၤပှဲၤမးဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤနၤဒိၣ်မးန့ၣ်လီၤ. ပကွၢ်ကဒါက့ၤနဘျုးနဖှိၣ်နတၢ်ဆိၣ်ဂ့ၤလၢအဘၣ်တ့ၢ်ပှၤန့ၣ်ဒီး ပဂံၢ်ထီၣ်ဒွးထီၣ်က့ၤအီၤတလၢာ်တဆီဘၣ်န့ၣ်လီၤ. ဒ်န့ၣ်အသိးပၢ်ဧၢ, လၢပတၢ်အိၣ်မူအပူၤ နအိၣ်ဒီးတၢ်ဆိၣ်ဂ့ၤဆိၣ်ဝါ တၢ်ကတဲာ်ကတီၤ လီၤဆီဒၣ်တၢ်လၢ ပတၢ်အိၣ်မူအပူၤ ကျိၣ်ဖိစ့ဖိလၢပကအိၣ်မူ ဒီး လဲၤက့ၤဖံးအီၣ်မၤအီၣ်မၤအီ ဒ်သိးပကကူဘၣ်သိဘၣ်ဂ့ၤဂ့ၤဘၣ်ဘၣ်, ပကအီၣ်ဘၣ်အီဘၣ်ဝဲဂ့ၤဂ့ၤဝါဝါ, ပကလဲၤဘၣ်က့ၤဘၣ်ဖံးဘၣ်မၤဘၣ်ဝဲဘျ့ဘျ့ဆီဆီအဂီၢ်န့ၣ်ဒီး ပစံးဘျုးက့ၤယွၤဒိၣ်မးန့ၣ်လီၤ. မ်နမံၤကဘၣ်တၢ်စံးထီၣ်ပတြၢၤဒီးမၤလၤမၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ကတီၢ်ဒီးနၣ်ရံၣ်အံၤ ဒ်အမ့ၢ်တ့ၢ်နမုၢ်နံၤခီၣ်ထံးစီဆှံတနံၤအသိးန့ၣ်ဒီး, ပဝဲလၢအမ့ၢ်နဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ပဟဲထီၣ်ဆူနတၢ်လုၢ်ဟံၣ်စီဆှံအပူၤ ပာ်ဖှိၣ်ထီၣ်ပသး လၢတၢ်ဟံးန့ၢ်က့ၤနီၢ်သး တၢ်အီၣ်နကလုၢ်ကထါတၢ်မ့ၢ်တၢ်တီ ဒီးလၢတၢ်ဆိၣ်မူဆိၣ်ဂဲၤလၢတၢ်အိၣ်မူအပူၤန့ၣ်ဒီး ပတဟဲတဲဆူယၤခီဘၣ်, မ့မ့ၢ်ပဟဲစိာ်စ့ၢ်ကီးဒီးပတၢ်ဟ့ၣ်မၤဘူၣ် တဆံးတက့ၢ်လၢအဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါတ့ၢ်လၢနၤလီၤ. တၢ်ဟ့ၣ်ဆၢက့ၤနဘျုးနဖှိၣ် တၢ်ဆိၣ်ဂ့ၤဆိၣ်ဝါအံၤန့ၣ် မ့ၢ်တၢ်လၢအစံးဝဲစှၤဝဲဒိၣ်နီၢ်မးန့ၣ်လီၤ. မ့ၢ်ဆံးမ့ၢ်စှၤဘၣ်ဆၣ် ပၢ်ဧၢ, ဃ့ကညးလၢနကသ့ဝါမၤကဆှီအီၤဒီးသူလၢ်ဘၣ်ဒံးအီၤလၢနဘီမုၢ်တၢ်ဒုးထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်စုဖိလၢအဟ့ၣ်တၢ်ကိးခီဒဲး ဒီပုၢ်ဝဲၢ်လၢထံဆၢကီၢ်ဆၢ ဒီပုၢ်ဝဲၢ်လၢထံချၢကီၢ်ချၢကိးဒံနီၢ်ဂၤဒဲး အစုတၢ်ဟ့ၣ်မၤဘူၣ်သ့ၣ်တဖၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးပၢ်ဧၢ, ခါဆူညါမုၢ်နံၤမုၢ်သီလၢ ကအိၣ်မူဒံးဝဲ, ဒီးကစၢ်သးဘိယွၤကကတဲာ်ကတီၤန့ၢ်အီၤ ဆူထံၣ်န့ၢ်တၢ်ဖံးတၢ်မၤလၢအဂ့ၤ, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအါန့ၢ်အလီၢ်အစးတဖၣ်စးအဂီၢ်န့ၣ် ပၢ်သးဘိစီဆှံယွၤဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤ နတၢ်ဆိၣ်ဂ့ၤဒ်န့ၣ်လီၤ. ဒီးကတီၢ်ဒီးနၣ်ရံၣ်ဝဲအံၤ ပၢ်သးဘိစီဆှံယွၤဧၢ, ပျုၤထီၣ်အးလီၤက့ၤ ပတၢ်မၤဘူၣ်ဆူနအိၣ်န့ၣ်လီၤ. ဆိၣ်ဂ့ၤပတၢ်မၤဘူၣ်ဒီးဆိၣ်ဂ့ၤပဝဲကိးဒံနီၢ်ဂၤဒဲးလၢခရံာ်မံၤပဃ့ဒီးစံးဘျုးက့ၤနၤတၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ကစၢ်ယွၤ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သးကဟ့ၣ်လီၤနၤ, ပၢ်စီဆှံအိၣ်လၢဂီၤခဲ မိၢ်တၢ်အိၣ်ဖှိၣ်ခွါယဲၢ် လၢအသးဝံၣ်စံးထီၣ်ပတြၢၤက့ၤ ကစၢ်ယွၤလၢအကလုၢ်ဖိလၢအမုာ်န့ၣ်လီၤ. ပှၤလၢကဖးထီၣ်န့ၢ်ပှၤလံာ်စီဆှံ ဒီးကိးထီၣ်န့ၢ်ပှၤထါသးဝံၣ်လၢတၢ်ကစီၣ်အဂီၢ်န့ၣ် မ့ၢ်ဝဲဒၣ်ပှဲၤခွါကိၣ်ပှဲၤမူန့ၣ်လီၤ. ခဲအံၤ ပကဖးဒိကနၣ်သကိးလံာ်စီဆှံ ဒ်ပပာ်သရၣ်ဒိၣ် လၢကလံၤအီၣ်ဝဲလၢ နီၢ်သးဃုထၢထီၣ်ပာ်ဝဲအသိးန့ၣ်လီၤ. မးသဲအဆၢဒိၣ် 23 အဆၢဖိ 12, မးသဲအဆၢဒိၣ် 23 အဆၢဖိ 12, ဒီးဖဲဒၣ်ပှၤလၢအပာ်ထီၣ်ထီအသး ဒီးဖဲဒၣ်ပှၤလၢအပာ်ထီၣ်ထီအသးတဂၤန့ၣ် ကဘၣ်တၢ်ဆီၣ်လီၤအီၤလီၤ. ဒီးဖဲဒၣ်ပှၤလၢအဆီၣ်လီၤအသးတဂၤဂၤန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. ခံတီၤတတီၤ. 1 ကရံၣ်သူးအဆၢဒိၣ် 20, sorry, 1 ကရံၣ်သူးအဆၢဒိၣ် 10 အဆၢဖိ 12, မၤသးဒ်န့ၣ်ဒီး ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးအသုတလီၤဃံၤတဂ့ၤဒီး မ်ကပလီၢ်အသးတက့ၢ်. ဖဲပှၤကမျၢၢ်ခဲလၢာ်အဂီၢ် ပကသးအံၤသကိး ထါသးဝံၣ်အသီ 406, ထါသးဝံၣ်အသီ 406, ယ့ၣ်ၡူးဆှၢယၤကျဲဒီဘိညါ, ယဃ့ဒီးအလီၢ်အိၣ်ဧါ, ပှၤဆှၢယၤတစိၤဒၣ်ယၤန့ၣ် ယတနာ်ဘၣ်အီၤဘၣ်ဧါ, တုၤယအိၣ်လၢအဂီၢ်, ယအိၣ်လၢစၢ်ဂီၢ်. တနံၤညါအံၤ ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ, ဒီးမ့ၢ်ဝဲဒၣ် ပပၢ်သရၣ်တၢ်မျၢ် လၢအမ့ၢ်ဝဲဒၣ်ပၢ်မုၣ်တၢ်အိၣ်ဖှိၣ်သရၣ်န့ၣ်လီၤ. အဃိဒီးလၢဆၢကတီၢ်ဒီးနၣ်ရံၣ်အံၤ ပဟ့ၣ်လီၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤ လၢကလုၢ်အီၣ်လုၢ်အီဘၣ်လၢကစၢ်ယွၤအကလုၢ်ကထါအစုပူၤန့ၣ်လီၤ. တၢ်ဘျုး နံၤလၢအဂ့ၤကိးဂၤဒဲး, ဆိၣ်ဂ့ၤဘါထုကဖၣ်. ကစၢ်သးဝဲယၤစံးဘျုးနၤလီၤ. ဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဟ့ၣ်ခီဟ့ၣ်နီၤလီၤပသးလၢမုၢ်နံၤဒ်အသိး အလီၢ်အိၣ်စ့ၢ်လၢပကဘၣ်စံးဘျုးစံးထီၣ်ပတြၢၤကစၢ်ယွၤလီၤ. ယနီၢ်ကစၢ်ဒၣ်လၢယတၢ်ဟ့ၣ်ခီဟ့ၣ်နီၤ တၢ်ကစံးတၢ်ကတိၤတဖျၢၣ်ဘၣ်တဖျၢၣ် တဘီဘၣ်တဘီ သုတကဲထီၣ်တၢ်ကလီကလီလၢပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်ဒီး ပှၤဟဲဒိကနၣ်ဖိသ့ၣ်တဖၣ် ဒ်သိးကဟဲဟံးန့ၢ်သးတၢ်ဂံၢ်တၢ်ဘါအအိၣ် အဝဲသ့ၣ်ဟဲလီၤ. တမ့ၢ်ဟဲကလီဘၣ်. အဃိသတးဒီးသုတကဲထီၣ်တၢ်ကလီကလီတဂ့ၤ. တၢ်ခဲလၢာ်ခဲဆ့ကမ့ၢ်အတၢ်ဟဲခီဖျိလၢကစၢ်သးဘိနီၢ်နီၢ်ကသးန့ၣ် ဆိၣ်ဂ့ၤမၤစၢၤန့ၢ်က့ၤ ဘိၣ်ဘံပှၤလၢနတၢ်အဲၣ်တၢ်ကွံ ဖှူပှၤလၢနသူၣ်စီဆှံန့ၢ်က့ၤ ဆိၣ်ဂ့ၤပှၤကိးဒံနီၢ်ဒဲး, ဆိၣ်ဂ့ၤတၢ်စံးတၢ်ကတိၤ အိၣ်ဒီးပှၤလၢပတၢ်ရဲၣ်တၢ်ကျဲၤ ပအးလီၤလၢနစုပူၤ ထဲလၢယ့ၣ်ၡူးခရံာ်မံၤအဃိ ကွဲမုာ်နၤလီၤတၢ်အဲၣ်ပပၢ်သးဘိယွၤဧၢ, အၤမ့ၣ်. တဘျီန့ၣ် ပှၤဒီပှၤတံၤသကိးခံဂၤ, ဒီးတံၤသကိးခံဂၤန့ၣ်မ့ၢ်ပှၤလၢအအဲၣ်လိာ်အသး, ဒီးအဝဲသ့ၣ်တဖၣ်တၢ်လၢပအိၣ်မူတစိၢ်တလီၢ်န့ၣ် ပှၤဟီၣ်ခိၣ်ဖိန့ၣ် ပဘၣ်လုၢ်အီၣ်နီၢ်ခိသးသမူဂၤမံၤဂၤမံၤလီၤ. ပှၤလုၢ်အီၣ်နီၢ်ခိသးသမူလၢကသ့ၣ်ကဆီအသိး, ပှၤလုၢ်အီၣ်နီၢ်ခိသးသမူလၢ စံာ်အူပှဲၤအူလၢဆီၣ်သ့ၣ်တဖၣ်, လၢတၢ်ဖံးတၢ်မၤတခါဘၣ်တခါလၢလီၢ်ကျဲသနၢၣ်ဒၣ်ဝဲ ဒီးပှၤခံဂၤန့ၣ် လုၢ်အီၣ်သးသမူခီဖျိလၢအဝဲသ့ၣ်တဖၣ်န့ၣ် တၢ်ခးတၢ်မ့ၢ်နီၤ, ပယီၤဖိတဲလၢ မုဆိုး, မုဆိုး န့ၣ် ပှၤကညီတဲဝံၤလဲၣ်, မုဆိုးလီၤ, မုဆိုး န့ၣ် မုဆိုးလီၤ, ဒိၣ်လီၤ. ပမ့ၢ်တဲပှၤကညီကျိာ်ဒီး တမ့ၢ်ပလီၢ်လဲၣ် ပသးတဲပယီၤကျိာ် တဲပှၤကညီကျိာ်တဘၣ်, မ့ၢ်တဲပှၤကညီကျိာ် တဲကလၢပယီၤကျိာ် အခိၣ်ခံတလိၤတခီ, နမုဆိုး န့ၣ် မုဆိုးလီၤ ပသ့ၣ်ညါလီၤ, ပှၤခးအီၣ်တၢ်ဖိ အဝဲတဲလုၢ်အီၣ်သးသမူဒီးဟးခးအီၣ်တၢ်ဒီး ဟဲက့ၤဒီးမံမၤန့ၣ်ဒီး အခီပညီမၤသံဝဲဒၣ်ဒီး ပအီၣ်ဝဲတၢ်မနုၤမတၤဒီးအမါန့ၣ်ဟးဆါ, ဒီးအသးသမူတနံၤတနံၤတနံၤန့ၣ် အတၢ်န့ၣ် ပယီၤဖိတဲအဆင်ပြေခဲလၢာ်ခဲဆ့လီၤ, အါဘၣ်လီၢ်ဘၣ်စး, တနံၤတခီန့ၣ် တၢ်န့ၣ်ဟးကိးနံၤကိးနံၤကိးနံၤဘၣ်ဒီးတၢ်ဃိတၢ်ဃၣ်စဲန့ၣ် ရှါလၢာ်လံ, ဒီးလီၤဆီဒၣ်တၢ်မ့ၢ်ထံၣ်ပှၤခံဂၤန့ၣ်ဂၤလၢဖုသံပျီၢ်သံဘၣ်သး, လီၤဆီတဃ့ဂၤဒုဂၤဒုဒီးတအိၣ်လၢၤလၢအလီၢ်ကျဲ တဘျီန့ၣ် အဝဲသ့ၣ်ဃုတၢ်ဒီးဃုဃုလဲၤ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 တုၤလၢပှၢ်ယီၢ်ညါ, လဲၤတုၤလၢပှၢ်ယီၢ်ပူၤညါဘၣ်ဒီး ကွၢ်လၢမူခိၣ်သ့ၣ်ခံဂၤ ကွၢ်တၢ်ဖိလံၤဖိဃၣ်ကွၢ်ကွၢ်ကွၢ်ဒီး တဲပဟဲတုၤဖဲလဲၣ်ဒီးခံဂၤန့ၣ်, ယတသ့ၣ်ညါလၢၤဘၣ်, ယဟဲတုၤဖဲလဲၣ် လၢပှၢ်ကျါဒုးပှၢ်ကျါလၢ မုၢ်ထီၣ်ဖဲလဲၣ်မုၢ်နုာ်ဖဲလဲၣ်တသ့ၣ်ညါလၢၤဘၣ်, တသ့ၣ်ညါတၢ်ခိၣ်တၢ်ခံလၢၤဘၣ်. ဖဲန့ၣ်အဆၢကတီၢ်န့ၣ်န့ၣ် နၢ်ဟူဝဲဒၣ်သ့ၣ်ဒ်သိးကျဲကျဲကျဲဒီး ကွၢ်သရံးဝဲကပၤဒီး ညီနုၢ်ယဃဲၤတဘျီတဘျီ ထံၣ်ဝဲဒၣ်လၢပှၤရၢၢ်ပှၤစၢၤလၢအမ့ၢ်ဒၣ်လူၢ်ယဲတဖု, တၢ်လၢလူၢ်ယဲတဖုန့ၣ် ပှၤဃဲၤလၢပျၢၤလူၢ်ယဲ လူၢ်ယဲယဆိကမိၣ်လၢခဲအံၤန့ၣ်တအိၣ်လၢၤဘၣ်, ဘၣ်ဆၣ်သနာ်က့လၢပကီၢ်ဒုးတအိၣ်လၢၤဘၣ်ဆၣ်သနာ်က့ဒီး ထံအကီၢ်န့ၣ်အိၣ်ဒံး ဒီးထံၣ်ပှၤရၢၢ်ပှၤစၢၤတဖုဒီး ပှၤရၢၢ်ပှၤစၢၤတဖုအတၢ်ဖီၣ်န့ၢ်အီၤခံဂၤစ့ၢ်လၢာ်, ဖီၣ်န့ၢ်အီၤခံဂၤစ့ၢ်လၢာ် က့ၤစီၤဆူ အဝဲတဲပှၤတဲလၢအတကံ ကဲခိၣ်ကဲနၢ်ဖးဒိၣ်တဂၤအအိၣ် ဒီးက့ၤတုၤဒီးအသရၣ်တဲ ပှၤခံဂၤန့ၣ်န့ၣ် ဒ်လဲၣ်ဒ်လဲၣ်လီၤ ဒီးအီၣ်ဘီၣ်ဘီၣ်သိသိ, ဒီးတၢ်တနွံတီၢ်ပူၤ တနွံမ့ၢ်ပှဲၤနီၤ ပကမၤသံအီၤ ပကလုၢ်ထီၣ်ပာ်ထီၣ်လၢပကစၢ်ယွၤ ဒီးတၢ်ပှၤကညီလၢပှၤကမၤသံနၤန့ၣ်သ့ၣ်ညါန့ၣ် နအီၣ်တဘဲဘၣ်. ပှၤဟဲဒီးအီၤလီၤ ပှၤဟဲဒီးအီၤဒီး အဝဲန့ၣ်ဃ့ကညးဝဲဒၣ် ပှၤရၢၢ်ပှၤစၢၤအခိၣ်ဒီးဃ့ကညး, သရၣ်ဖးဒိၣ်ဧၢ တဘၣ်မၤသံပှၤတဂ့ၤ. နမ့ၢ်မၤသံပှၤမ့ၢ်ဒၣ် နမၤသံပဖိပမါလီၤ. ဘၣ်မနုၤလဲၣ်ဆိုလီၤ ဘၣ်မနုၤအဃိသတးပတဲလၢနမၤသံပဖိမါ, နမ့ၢ်မၤသံပှၤန့ၣ် ဝဲပလုၢ်အီၣ်ပနီၢ်ခိသးသမူ ပက့ၤဒီး ပဖိပမါဆဲအီၣ်ဘၣ်အီဘၣ် လၢပမ့ၢ်သံအဃိန့ၣ် ပဖိမါဆဲတအီၣ်ဘၣ်အီဘၣ်လၢၤဘၣ်. မ့ၢ်ဒၣ်နမၤသံပဖိမါလီၤ. တန့ၢ်ဘၣ်. ဒ်လဲၣ်ဒ်လဲၣ်လီၤ တၢ်လၢပဖီၣ်န့ၢ်သုန့ၣ် ပကမၤသံသု, ပကလုၢ်ထီၣ်ပာ်ထီၣ်လၢပကစၢ်ယွၤန့ၣ် ပကဘၣ်မၤလီၤ. တသီဘၣ်တသီ တသီဘၣ်တသီ ဃ့ကညး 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 တုၤလၢယဲၢ်သီ ဃုသီဘၣ်န့ၣ်န့ၣ် ပှၤရၢၢ်ပှၤစၢၤအခိၣ်တၢ်ဆိကမိၣ်တၢ်အီၤလီၤဘၣ်. တၢ်လၢပှၤရၢၢ်ပှၤစၢၤလူၢ်ယဲတဖုန့ၣ် သုကထံၣ်ဘူးလၢယိၤၡ့ၣ်မူညါနီၤ, အနီၢ်ကီၢ်ဒ်ပတထံၣ်ဘူး ပထံၣ်ဘူးယိၤၡ့ၣ်မူညါ, တၢ်လၢပတဲလၢပှၤရၢၢ်ပှၤစၢၤလီၤ ရၢၢ်စၢၤ ရၢၢ်စၢၤတကျိၤ ရၢၢ်စၢၤလီၤ သ့ၣ်ညါလၢကဘၣ်အဲၣ်အဖိအမါ, အိၣ်ဒီးအမါ အိၣ်ဒီးအဟံၣ်ဃီ အိၣ်ဒီးအဖိအလံၤသ့ၣ်တဖၣ် အဝဲသ့ၣ်အိၣ်ဒီးတၢ်ကရၢကရိသ့ၣ်တဖၣ် ဃ့ကညး ဃ့ကညးဝဲဒီး လူၢ်ယဲအခိၣ်တၢ်ဆိကမိၣ်ဆိကမိၣ်ဒီး ပှၤခံဂၤတဲဝဲဒၣ်လၢ ယမ့ၢ်မၤသံသးန့ၣ်မ့ၢ်ဒၣ် ယမၤသံသးဖိသးမါလီၤ. ယဲစ့ၢ်ကီး ယမ့ၢ်သံန့ၣ် ယဖိယမါဆဲမ့ၢ်ဒ်န့ၣ်လီၤ. ကဲ ပှၤခံဂၤဒ်လဲၣ်ဒ်လဲၣ်ဒ် တမၤသံလၢၤဘၣ်. အသးန့ၣ်ဆီတလဲကွံာ်အသးဝဲတဲ ကဲ မ့မ့ၢ်ဒ်သိးဒီး မ့ၢ်လၢသုဃ့ကညးယၤအါအဃိ ပယီၤ ပှၤကညီကတဲလဲၣ် ပယီၤတဲဝဲလၢ အပြောကောင်းတော့ အထောင်းသက်သာ ပှၤကညီနကတိၤတၢ်သ့ဝဲသး တၢ်တိၢ်တံၢ်နၤစှၤန့ၣ်နီၤ, တၢ်အံၤဘၣ်သးပၠးဒၣ်ယဲလီၤ အခီပညီဒ် ပနၢ်ပၢၢ်သ့လီၤ အပြောကောင်းတော့ အထောင်းသက်သာ ခီဖျိကတိၤတၢ်ဒီးဃ့ကညး, ကဲယကပျၢ်သုလီၤ. ဘၣ်ဆၣ်သနာ်က့ ယတပျၢ်သုဒ်န့ၣ်မး ကလီကလီဘၣ်, ယကစံၣ်ညီၣ်သုဆါဆါကလဲာ်မံမးဒီး ယကပျၢ်သုလီၤ. အိၣ်သရၣ်စံၣ်ညီၣ်, ပမ့ၢ်ဆါတလဲၤဆါ ပမ့ၢ်တသံဒီးဝံၤလီၤ. ကဲမ့မ့ၢ်ဒ်န့ၣ်သၢဖျၢၣ်န့ၣ် ကနၣ်တၢ်ကတိၤလီၤတံၢ်လီၤဆဲး, အခီၣ်ထံးတုၤလၢအကတၢၢ် ကနၣ်တၢ်ကတိၤလီၤတံၢ်လီၤဆဲး. ခဲအံၤန့ၣ် ဟးထီၣ်, ယပျၢ်လီၤသုလံ ဘၣ်ဆၣ်သနာ်က့ သုဘၣ်ဟဲက့ၤကဒါက့ၤ, ဟးဃုန့ၢ်ယၤတၢ်အသးခွံဖျၢၣ်, ကဘၣ်ထဲသိးသိး, အလွဲၢ်ကဘၣ်ဒ်သိးသိး ဟးဃုန့ၢ်ယၤတၢ်အသးခွံဖျၢၣ် ဒီးဟဲက့ၤစိာ်လၢယအိၣ်. တဘျီ ပှၤရဲၣ်ပှၤစၢၤအခိၣ်တဲဒီး အိၣ်တၢ်အသးခွံဖျၢၣ်ဒၣ်လၢပှၢ်ကျါဒၣ်ပီလီၤန့ၣ်, ဂီၤဆီတဃ့ၢ် ဒီးပှၤရဲၣ်ပှၤစၢၤအခိၣ်ဒၣ် လူၤယါအခိၣ်ဒၣ်တဲ, တဝံၤဒံးဘၣ်မ့ၢ် ယတဲသုန့ၣ် ကနၣ်ဒံးကတိၤသုတကတၢၢ်ဒီး, တၢ်ပှၤတဲဘီဒီး အဝဲတဲဂီၤဆီတဃ့ၢ် ဃ့ၢ်ဘၣ်ဟးလူၤဃု, ဟးလူၤဃုဃုဃုတၢ်တၢ်လၢပှၢ်ကျါတၢ်န့ၣ် အဃုတၢ်အသးဒီးညီလီၤန့ၣ်, တၢ်န့ၣ်ဒၣ်လဲၤဃုန့ၢ်ဝဲဒၣ်စပံးသၣ်ခွံဖျၢၣ်, စပံးသၣ်ဒ်အိၣ်အါကံန့ၣ် ဘၣ်ဆၣ်ဘ့န့ၢ်ဝဲဒၣ်လၢရှဲၣ်သံရှဲၣ်သံ, ညီနုၢ်ပကတိၤတၢ်ခဲန့ၣ် တမ့ၢ်ပယီၤကျိာ် တမ့ၢ်ကိၢ်လၤကျိာ်, ပကတိၤယီကၠီၤလီၤ. အဝဲဘ့န့ၢ်ဝဲတၢ်အသးဖးဒိၣ်ဖးဒိၣ်ခွံဖျၢၣ်, ဟဲကစိာ်ဝဲ, ဟဲကစိာ်ဝဲသူၣ်ခုသးခု, ပှၤကပျၢ်လီၤယၤလီၤ. ဟဲကဆှၢဆူ လူၤယါအခိၣ်ဒီး, သရၣ်ဖးဒိၣ်ဧၢ, နတဲပှၤလၢတဟးဃုတၢ်အသးခွံဖျၢၣ် ယဃုဘၣ်လံ, ခဲအံၤယဟဲကစိာ်န့ၢ်နၤလံ, အဲၣ်ဝဲ ဒီးအဝဲ ပှၤရဲၣ်ပှၤစၢၤအခိၣ်ဒၣ်တဲလဲၣ်, ယတဲသုကနၣ်ယတၢ်ကတိၤလီၤတံၢ်လီၤဆဲးလၢအခီၣ်ထံးတုၤလၢအကတၢၢ်, ယကတိၤဒီးမးတကတၢၢ်ဒ်န့ၣ်, တကတၢၢ်ဒ်လဲၣ်, ဒီးဒ်လဲၣ်, ဒီးနတဲဃုတၢ်အသးခွံဖျၢၣ်တဖၣ် အဃုဖဲကစၢၢ်, ယတၢ်ကတိၤတကတၢၢ်ဒံးဘၣ်, ကဲဒီးဒ်လဲၣ် နဆဲးတဲန့ၣ်, ယတၢ်ကတိၤန့ၣ် ယမၢသုဟးဃုတၢ်အသးခွံဖျၢၣ်မ့ၢ်ဝံၤန့ၣ်န့ၣ် ပှၤကညီကတဲလဲၣ် ပယီၤဖိတဲမယိၤမသ့ၣ်နီၤ, ဝံသးစူၤတမ့ၢ်လၢပတဲတၢ်ရၢၢ်တၢ်စၢၤဘၣ်. ယသးစံၣ်ညီၣ်သုဆါဆါကလဲာ် တၢ်အသးခွံဖျၢၣ်န့ၣ် တုၤန့ၣ်လၢသခံပူတဖျၢၣ်တဖျၢၣ်, ခွံဖျၢၣ်မ့ၢ်လၢန့ၣ် က့ၤအီၤ ယပျဲက့ၤသုလံ ဝံၤလံ. ဟ့ၣ် ပှၤဒီးကွၢ်ပသ့တၢ်အသးတဖျၢၣ်တဖျၢၣ်ထဲအံၤဒီး တၢ်အသးခွံဖျၢၣ်န့ၣ်တုၤနခံပူတြီၤဧါ. ဟ့ၣ် မိၢ်ဧၢပၢ်ဧၢ, တၢ်ဝဲ ယတကနၣ်တၢ်အဘူးလဲၣ်. တၢ်အသးခွံဖျၢၣ်ဒီး မ့မ့ၢ်အမံၤကိညၣ်ဒံးဒီး မ့ၢ်ဒၣ်အသံသိမိကျိ, ပကူတဲဝဲဒၣ်လၢအသံဒံ, အသံကစဲး, အပှၤကညီအတၢ်ကတိၤန့ၣ်အါအီၤလီၤ. ဟါ, တဘျီအဝဲကွၢ်ဝဲအတၢ်အသးခွံဖျၢၣ်ဆ့နီၣ်ဃီ, တၢ်အံၤဧၢ, တၢ်အံၤမ့ၢ်ကနၣ်လီၤတံၢ်လီၤဆဲးဒီး ယဟးဃုနံၣ်သိချံခွံဖျၢၣ်, နံၣ်သိချံတၢ်ဆံးဆံးဖိန့ၣ်, ယမၤလၢတၢ်ဖံး တုၤနံၣ်ခံပူတွံနၤဝဲနဟါမၢ်လီၤ, ခွံဖျၢၣ်လဲၤနုာ်ကွံနၤဟါမၢ်လီၤ, ဟဲက့ၤလီၤ. တၢ်ဝဲအံၤတကနၣ်လီၤတံၢ်လီၤဆဲးအဃိသတး, တၢ်ဝဲတၢ်ကတိၤတၢ်တဲဝဲဆၢဒီးကနၣ် ဒီးအဝဲဆ့နီၣ်ဃီ, ဖဲဆ့နီၣ်ဃီဆၢဒီးန့ၣ် ထံၣ်ဝဲဒၣ်ထံသကိးမုၢ်ကတၢ်ခံဂၤန့ၣ်, အန့ၣ်ဒီးဟဲက့ၤလီၤ, ဟဲက့ၤဝံၤဒီး, တီၢ်တဖျၢၣ်, တီၢ်တဖျၢၣ်အကိညါတုၤန့ၣ် ဒွံသံခွံဖျၢၣ်, ဟ့ၣ်, တဘျီပှၤဒီးဃီဃီဃီကွၢ်ဝဲသကိးဒီးဘီဒီး, နံၤလီၤဝဲဒၣ်န့ၣ်, နံၤလီၤတဲ, ယစပံးသၣ်ခွံဖျၢၣ် ယဆိကမိၣ်ယတၢ်ဒိၣ်လံ နနဲကစိာ်ပသ့ နဒွံသးခွံဖျၢၣ်ဒီးတဖျၢၣ်ဒိၣ်တဖျၢၣ်ဒိၣ် နတုၤနခံပူဒီးနခံပူသ့ၣ်ဖးအီၤထီၣ်လၢာ်လီၤ. မၤတဘၣ်လၢၤဘၣ်. တၢ်ဝဲန့ၣ်ယအဲၣ်ဒိးတဲဒ်လဲၣ်, တဘျီဘျီန့ၣ် ပဟဲမၤလိကစၢ်အကလုၢ်ကထါလၢပကဟဲကနၣ်တၢ်န့ၣ် ပကကနၣ်လီၤတံၢ်လီၤဆဲး. ယဆိကမိၣ်လၢသုဒ်သုတမ့ၢ်ဒ်န့ၣ်ဘၣ်. ဒီးယဲယတၢ်အိၣ်ဖှိၣ်စ့ၢ်ကီး ဒ်တမ့ၢ်ဒ်န့ၣ်ဘၣ်, ယမိၢ်တၢ်အိၣ်ဖှိၣ်န့ၣ် တနီၤနီၤန့ၣ်န့ၣ် ဟဲဘါယွၤတကတၢၢ်ဘၣ်. ဘၣ်ဆၣ်က့ တမ့ၢ်လၢပတဲလၢပတဲ ပဘၣ်သ့ၣ်ညါလီၤပသး ပမ့ၢ်ခရံာ်ဖိလံပျဲၢ်ဘီၣ်, ဒီးတနီၤနီၤန့ၣ် သရၣ်သိၣ်လိန့ၢ်ပှၤ ယတၢ်ဆိကမိၣ်မ့ၢ်တကဲဘၣ်န့ၣ် ခံနွံတဘျီသရၣ်, သိၣ်လိလံာ်စီဆှံ တလါတဘျီ, အခီပညီန့ၣ် လံာ်စီဆှံန့ၣ် ပမ့ၢ်ဟဲကနၣ်န့ၣ် ပကနၣ်လီၤတံၢ်လီၤဆဲး, အခီပညီန့ၣ် တနွံညါစ့ၢ်ကီး ပကမၤလိသကိးကစၢ်အကလုၢ်ကထါ, လံာ်စီဆှံလၢသီၣ်ထီၣ်မုၢ်ကၢၢ်လၢပှၤဖးဖျါထီၣ်လံာ်စီဆှံ ခံဒ့န့ၣ် တၢဒ့ဒ့န့ၣ် တဲဝဲဒၣ်လၢ လံာ် 1 ကရံၣ်သူး 10 အဆၢဖိ 12 န့ၣ် မၤသးဒ်န့ၣ်ဒီး ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးသုတလီၤဃံၤတဂ့ၤဒီး မ်ပလီၢ်သးတက့ၢ်. တနွံညါအံၤ ပၢ်သ့ၣ်ဘၣ်ကဘၣ်ဟံးတၢ်ရဲၣ်တၢ်ကျဲၤ, ယစံးဘျုးဘၣ်ပသရၣ်ဒိၣ် စဲးဖိလၢယအိၣ်ဒီး သရၣ်ဧၢ တနွံညါန့ၣ်ချုးဧါ. ဒီးယဲယဖံးစၢချ့သဒံလီၤ ချုးဝဲဒီး ပှၤတနီၤနီၤကဆိကမိၣ်ခိၣ်ဆိကမိၣ်ခံဒံး အတၢ်အိၣ်ဖှိၣ်တၢ်ဖံးတၢ်မၤ, တနွံညါန့ၣ် ပယီၤဖိတဲတမ့ၢ်ယဲၢ်လဲၣ်ဘၣ်. ပဝဲပအိၣ်တၢ်အိၣ်ဖှိၣ်သရၣ်သၢဂၤ, ပအိၣ်ဒၣ်သၢဂၤဖိလီၤ. လၢညါပအိၣ်လွံၢ်ဂၤ အန့ၣ်တဂၤန့ၣ် တဲအသးပှၢ်လံ သးမၤတကဲလၢၤဘၣ်ဒီးအိၣ်ဘှံးဝဲ. ဒီးပအိၣ်ဒီးသၢဂၤန့ၣ်န့ၣ် ပဟံးန့ၢ်တၢ်ရဲၣ်တၢ်ကျဲၤတဂၤတဂၤတဂၤ တနွံတဂၤ တနွံတဂၤ တနွံတဂၤ, တၢ်ဘၢၣ်စၢၤန့ၣ် သရၣ်သမါတမှံၤသရၣ်မံဟဲန့ၣ်န့ၣ် ပှၤလၢဘၣ်ဟံးန့ၢ်အဆၢကတီၢ်န့ၣ် ဟ့ၣ်လီၤသရၣ်သမါ တနွံညါန့ၣ်ဘၣ်လၢပဖိမုၣ်သရၣ်မုၣ်တဂၤ အလဲၣ်ကဘၣ်ဟံးန့ၢ်ဝဲ. ဘၣ်ဆၣ်သနာ်က့ဒီး တနွံညါအံၤန့ၣ်န့ၣ် ပဝဲကီၢ်တီပကူ ခရံာ်ဖိလီၢ်ခၢၣ်သးအမုၢ်နံၤ အနွံအသိးသရၣ်မုၣ်လဲၤတဂၤ, အဝဲသ့ၣ်အိၣ်ဝဲခံဂၤဒီး ယတဲ ကဲအပၢ်ကဟးနီၤ, ယတဲယကလဲၤလၢ ပသရၣ်ဒိၣ်ကွဲးယၤလၢယကဘၣ်လဲၤ တၢ်ကစီၣ်. ဘၣ်ဆၣ်နာ်က့ ဖဲသရၣ်ဆဲးယၤဖိဝံၤဒီး အဝဲတဲယၤလၢတဲ မံလီၤတံၢ်သးကဆဲးက့ၤနၤဖိ ဒီးယခီၣ်တုၤလၢမဟါကၢၢ်ဘီ ယကတဲာ်ဒုးကတဲာ်ကတီၤက့ၤသးစီဒီ, ဘၣ်ဆၣ်ယခီၣ်တုၤမဟါကၢၢ်တၢ်ကစီၣ်တဟဲလၢၤဘၣ်ဒီး တလိၣ်ဘၣ် သရၣ်မုၣ်မ့ၢ်ဟဲဒီးပအိၣ်သကိးဒီးသရၣ်မုၣ်, ဂီၤခီယလဲၤဘါယွၤဝံၤဒီးယဒွးယသးအီၣ်မ့ၤ ပတချုးလဲၤ ဂၤတချုးလဲၤဘါယွၤခါဒီး ဘါယွၤသရၣ်ဆဲးယၤဖိ, သရၣ်ဧၢ နတိၢ်နသးဒံးဧါ, အတိၢ်မး, တၢ်ယကွၢ်လီၤဝဲတၢ်သရၣ်ဒိၣ်အမံၤ ယဆ့ဃာ်စိဒီး တနွံညါနၤဆ့နီၤ, ယတဲမ့ၢ်ယကဟဲ ယစံးဘျုးဘၣ်အီၤလၢအဝဲကွဲယၤ, ယဲယကဆၢထၢၣ်ဘၣ်လၢတၢ်လီၢ်ဝဲန့ၣ်ခံဘျီ, တဘျီန့ၣ်ဃဲဃဲလံ, ဘၣ်သ့ၣ်သ့ၣ်ပှၤဟဲဘါယွၤဖံဆၢမၤန့ၣ်မ့ၢ် ဟဲတုၤဧါတဟဲတုၤဧါ, လၢ ပသရၣ်ထီမါအ့သရၣ် တဂၤအဝဲကဘၣ်ဟံးတၢ်ရဲၣ်တၢ်ကျဲၤအဆၢဒီး အဝဲဆဲးယၤဖိသရၣ် ဟဲဟံးန့ၢ်တၢ်ဆၢကတီၢ်လၢတၢ်လီၢ် ဂီၤခီတၢ်ဘါ, ယဟဲဘါသကိးယွၤဖဲန့ၣ်တဘျီ, ဒီးခဲတဘျီခံဘျီတဘျီ, ဒ်လဲၣ်ဒ်လဲၣ်ကစၢ်ယွၤအဘျုးအဖှိၣ်လီၤ. ကစၢ်အကလုၢ်ကထါသိၣ်လိပှၤလၢ ဘၣ်ဃးလၢကစၢ်အကလုၢ်ကထါသိၣ်လိပှၤ, မၤသးဒ်န့ၣ်ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးသုတလီၤဃံၤတဂ့ၤဒီးမ်ပလီၢ်သးတက့ၢ်. ပတတဲထဲပာ်ဘၣ်. ဘၣ်ဆၣ်နာ်က့အဒိၣ်ကတၢၢ်ယအဲၣ်ဒိးတဲပာ်, တၢ်လၢပာ်န့ၣ်မ့ၢ်ဟံၣ်ခိၣ်ဃီခိၣ်, ပၢ်နီၢ်စဲတွဲဟဲပိာ်လီၤမိၢ်, မိၢ်နီၢ်စဲတွဲဟဲပိာ်လီၤဖိ, မုၣ်ဖိခွါ ဖိမုၣ်ဖိခွါဟဲပိာ်လီၤခံ, ဖိဒဲးဖိမါလံၤမုၣ်ခွါခဲလၢာ်ခဲဆ့လီၤ. တဘျီပဆိကမိၣ်တၢ်လၢ အါ ယအိၣ်ဆၢထၢၣ်လံ, ဘၣ်ဒီးမးယလီၤဃံၤတန့ၢ်ဘၣ်. ပဆိကမိၣ် မုၢ်တနံၤပလီၤဃံၤသ့ဝဲဒၣ်. ဘၣ်ဃးလၢတၢ်ဂ့ၢ်ဝဲအဃိန့ၣ်န့ၣ် လံာ်စီဆှံ ပဟံးန့ၢ်ခီၣ်တဃာ်လၢလံာ်စီဆှံတဒ့အဃိန့ၣ် ယအဲၣ်ဒိးမၤလိသကိး တၢ်ဂ့ၢ်မိၢ်ပှၢ်လၢသိၣ်လိပှၤလၢ နသုတလီၤဃံၤတဂ့ၤအဂီၢ်န့ၣ် ပလီၢ်နသးတက့ၢ်. နသုတလီၤဃံၤတဂ့ၤအဂီၢ်န့ၣ် ပလီၢ်နသးတက့ၢ်. 1991 Bobby Leigh Stunt မင်းသား, အဝဲန့ၣ်န့ၣ် Twin Stunt လၢအိၣ်လၢယတကိၣ်အဖီခိၣ်န့ၣ် တ့ၢ်လီၤသးလၢယတကိၣ် အဖီလာ်လၢကွံန့ၣ်န့ၣ်, တၢ်ဖီလာ်ကွံန့ၣ်န့ၣ် အိၣ်ဒၣ်ထဲကီၢ်လၢာ်ဖိတဘ့ၣ်လီၤ. ဘၣ်ဆၣ်န့ၣ် ကစၢၢ်ဖးထီန့ၣ်တ့ၢ်လီၤသးန့ၣ် လုံးဝတလွဲဘၣ်. မ့ၢ်လွဲသးတလဲမးန့ၣ်န့ၣ် တစုမုၢ်ကျၢၤန့ၣ် အခိၣ်ဘၣ်ထံလၢလၢာ်ဒီး သံလီၤ. ဘၣ်ဆၣ်နာ်က့ အခီဖျိလၢအဝဲကတဲာ်ကတီၤသးအိၣ်ပလီၢ်သး ကတဲာ်ကတီၤသးကိးနံၤဒဲး, ပှၤထံဂၤကီၢ်ဂၤဟဲကွၢ်, ထံဂၤကီၢ်ဂၤဒၣ်လဲာ်ဟဲကွၢ် ခီဖျိလၢအဝဲန့ၣ် ကွံာ်လီၤသး နကွံာ်လီၤသးတဘူၣ်ဘၣ်. တၢ်ဖီခိၣ်န့ၣ် မ့ၢ်လွဲတစဲးနၤဖီလာ်န့ၣ် လွဲဒီထါလံ. ဘၣ်ဆၣ်နာ်က့ ခီဖျိအဝဲမၤဝဲဒ်န့ၣ်ဒီး တဘၣ်ဒိဘၣ်ထံးဘၣ်. ဘၣ်ဆၣ်လၢတၢ်တပာ်သူၣ်ပာ်သး တပလီၢ်အသးပူၤလၢ တၢ်တပာ်သူၣ်ပာ်သးန့ၣ် လဲၤပှ့ၤတၢ်လၢစ့ဒီး လဲၤလၢစ့ဒီး လဲၤတုၤလၢစ့ဒီး လဲၤယီၢ်ဘၣ်ဝဲဒၣ် ပှၤကွဲးတၢ်တဲဝဲဒၣ် လိမ္မော်သီး, လိမ္မော်ခွံမး, တၢ်လၢလိမ္မော်သီးန့ၣ် ပှၤကညီကိးဒ်လဲၣ်, လိမ္မော်သီးလီၤ တိၢ်နီၢ်ဂၤ, လိမ္မော်သီးန့ၣ် လိမ္မော်, စူၣ်ဝံသး, တဃ့ၢ်သး, တဃ့ၢ်သးမ့ၢ်စူၣ်ဝံသး တၢ်မနုၤအသးဒီး အါတက့ၢ်ဝဲပကိးန့ၣ် အညီကဒီးလိမ္မော်သး, ထီလၢအလီၢ်ခံဖျၢၣ်အသးဘျီ စူၣ်ဝံသး ပှၤကညီကဒီးလိမ္မော်သး, ယီၢ်ဘၣ်ဝဲဒၣ် ပသးဝဲက တဃံၢ်သး, တဃံၢ်သးအဖံးန့ၣ် ယီၢ်ဘၣ်တဘျီအခီၣ်ပူၤ, အခီၣ်တလံၣ်တဘျီအခီၣ် တဲသးလၢ ပှၤကိးဒ်လဲၣ် ပျဲၢ်ဖီမးနီၤ, ပျဲၢ်ဖီန့ၣ် ပျဲၢ်ဖီလီၤ, အခီၣ်ပူၤဖျဲးသးဖဲန့ၣ်ဘျီဒီး သံတဘျီကွဲက့ၤပံ, အဒီးတမ့ၢ်ဘၣ်ဘီတဂၤဒီး တ့ၢ်လီၤအသး လၢထံကွံဖးယီၢ်ညါဒီး ဖးထီညါဒီးတသံဘၣ်, ဒီးတပာ်သူၣ်ပာ်သးပူၤဒီး အခီၣ်တလံၣ်တစဲးဖိဒီးလီၤဃံၤဒီးသံတဘျီ အခီၣ်ပူၤဖျဲးသံ, ခီဖျိတပလီၢ်သးအဃိသတးန့ၣ်လီၤ. အခီပညီန့ၣ် အဲၣ်ဒိးတဲဝဲလၢ ပကဘၣ်ပလီၢ်ပသးထီဘိယူၢ်ဃီ, တဘိယူၢ်ဃီ, နသုတလီၤဃံၤတဂ့ၤန့ၣ် ပလီၢ်နသးတက့ၢ်. ပကဘၣ်ပလီၢ်ပသးတဘိယူၢ်ဃီ, တၢ်စူၤခါကဲ, တၢ်စူၤနဂီၢ် နဟး, နထီၣ်လၢကစၢၢ်ကိၣ်မး, ပှၤလၢအတပလီၢ်သးန့ၣ် ဟးဘျါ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 လီၤဃံၤဖိနီၤ, ဒ်သိးအဝဲမ့ၢ်လီၤဃံၤ နကနၣ်သီၣ်ပၠီၣ်နီၤ, ပတဘၢတၢ်သူပျၢ်သးသီၣ်ပိၤ ဒ်သိးနသုတလီၤဃံၤန့ၣ် ပမၤပသးဒ်လဲၣ်. ပမ့ၢ်ဟဲန့ၣ် ပပလီၢ်ပသးန့ၣ် ပခီၣ်ဖိလၢပခီၣ်ဖိလၢအအိၣ်ယဲၢ်ဘိန့ၣ်န့ၣ် ပကိးဃာ်အီၤ, ကိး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  ပလဲၤ, ခီဖျိပလီၢ်သး, ပှၤလၢတပလီၢ်သးန့ၣ်လီၤဃံၤလီၤ. ဘၣ်ဃးလၢတၢ်ဂ့ၢ်ဝဲန့ၣ်န့ၣ် ယပာ်လီၤဝဲဒၣ်တၢ်နီၤဖးဖိသၢဘီဖိ, တၢတဘီန့ၣ် တပလီၢ်နသးခီဖျိတၢ်ဆိကမိၣ်စံးပှၤဂၤ, ပလီၢ်နသးခီဖျိတၢ်ဆိကမိၣ်စံးပှၤဂၤ, ခီဖျိလၢ ထဲပကနၣ်တၢ်အခိၣ်တီဝဲန့ၣ် ပတယာ်ဘၣ်လံ. ခီဖျိလၢနဆိကမိၣ်စံးပှၤဂၤအဃိန့ၣ် နလီၤဃံၤလံ. သွားပြီ လဲပြီ အဲ့လို တဘၣ်အိၣ်ထံၣ်သ့တဲ့အတွက်ကြောင့် ခီဖျိနဆိကမိၣ်စံးပှၤန့ၣ် လီၤဃံၤလံ. လံာ်မးသဲ 23 အဆၢဖိ 12 တဖးလၢၤဘၣ်, မ့ၢ်ကပနၢ်ဟူဖးလံ. ပှၤလၢအပာ်ထီၣ်ထီသးန့ၣ် ကဘၣ်တၢ်ဆီၣ်လီၤအီၤ, ပှၤလၢအဆီၣ်လီၤသးန့ၣ် ကဘၣ်တၢ်ပာ်ထီၣ်ထီအီၤ. ပဝဲပှၤကညီန့ၣ် န့ဆၢၣ်, ပယီၤဖိတဲ အကျင့်, တၢ်လၢပစံးတခါန့ၣ် ပှၤကညီန့ၣ်အိၣ်ကိးဂၤဒဲးလီၤကွၢ်, ဘၣ်တနီၤနီၤအဝါသနာအိၣ်လၢ ထံၣ်ပှၤန့ၣ်ဆိကမိၣ်ဆံးပှၤဂၤ, တနီၤနီၤန့ၣ်ထံၣ်ပှၤလၢအပိာ်ယၤလီၤ လၢတၢ်ဖီခိၣ်လီၤတဘျီဆိကမိၣ်ဆံး, ပှၤဒ်တမ့ၢ်လၢကမၤလိဘၣ်တၢ်ကူၣ်ဘၣ်ကူၣ်သ့ဘၣ်, ပှၤဒ်တမ့ၢ်အတၢ်အိၣ်တၢ်ကူၣ်ဘၣ်, ပှၤဒ်မ့ၢ်ဒၣ်ပှၤအိၣ်ဖိယာ်ဖိလီၤ ဟးဆိကမိၣ်ဆံးပှၤဂၤ, သးစၢ်န့ၣ်အိၣ်ပာ်စၢၤတနီၤနီၤန့ၣ်, အိၣ်ဖျဲၣ်လီၤကဒါမ့ၢ်အမိၢ်အိၣ်ဖျဲၣ်လီၤပၢ်တဘၣ်ဘၣ် တၢ်ခါန့ၣ်မ့ၢ်ပသးနသးပာ်ဒံးပာ်ကမၣ်လၢအမိၢ်အပၢ်ဟီတဘၣ်ဘၣ်, တၢ်လၢတၢ်ဆိကမိၣ်ဆံးပှၤအခါန့ၣ်န့ၣ် automatic န့ၣ်ဟဲနုာ်ဖျဲးယၤလီၤ. တဘၣ်တဲပှၤဂၤဒဲးနီၤ, တမ့ၢ်လၢကိးပၣ်ကိၣ်လၢ်ထီဘၣ်, တမ့ၢ်လၢပဒိလီၤပခီၣ်လံာ်ခိၣ်ဘၣ်, ပဝဲသရၣ်သမါအကျါဒၣ်လဲာ်, သရၣ်သမါနီၤ, သရၣ်သမါအကျါဒၣ်လဲာ်ဆိကမိၣ်ဆံးလီၤသးအိၣ်, မယုံမရှိနဲ့ ပယီၤဖိတဲ ဖိခွါ, နဖျိဖဲလဲၣ်, ယဖျိလၢကီၢ်တီအူလီၤ, အိၣ် ကီၢ်လၢအီၤဒီး ကဘၣ်မ့ၢ်ဖျိလၢအင်းစိန် လၢ KBTS, KBTS မးန့ၣ်ဖျိတၢ်မနုၤအကၠိလဲၣ်, ပှၤကညီကၠိ, အိၣ် ပှၤကညီကၠိစိဒီး အပတီၢ်တိထဲသးကိၣ်လၢ်ကၠိဒံးဘၣ် စသဖြင့်, တမ့ၢ်ပှၤကိးဂၤဒဲးဘၣ်န့ၣ် လၢပမၤတၢ်သးခုကစီၣ်အကျါဒၣ်လဲာ်န့ၣ် ခဲန့ၣ်မ့ၢ်ဒၣ်ပဒိလီၤပခီၣ်လံာ်မိၢ်လီၤ, ခီၣ်လံာ်ခိၣ်လီၤ. တဘျီဘျီန့ၣ် လၢပဆိကမိၣ်ဆံးပှၤဝဲန့ၣ် ပှၤဝဲန့ၣ်လီၤဃံၤလံတသ့ၣ်ညါလီၤသးဘၣ်. ဟါယၤ ယကဲဒိၣ်, ယကဲဒိၣ် ယကသ့ၣ်အိၣ် ယကဆီအိၣ် ယမီၢ်တီၢ်ကါအိၣ် ယတၢ်မနုၤအိၣ်, မုၢ်တနံၤပကဖီၣ်လီၤယၤလီၤ မ့ၢ်တၢ်ဘၣ်တထံၣ် မ့ၢ်တၢ်ဘၣ်တသ့ၣ်ညါ. ပှၤသးပှၢ်တၢ်ကတိၤတဲ ထံဒုပတထံၣ်လီၤပခီၣ်ထံးဘၣ်ဒဲး, ဒီးမ့ၢ်ထံဒုနတထံၣ်လီၤနခီၣ်ထံးစ့ၢ်ကီးဘၣ်. ပသရၣ်ဒိၣ်အုၣ်သးတလိန့ၣ်တဲ, ထံဒုသးတထံၣ်လီၤသးခီၣ်ထံးအိၣ်သး, သးလီၤလၢပဒီက အကွံညါန့ၣ်န့ၣ်, ကသံမးအိၣ်တီၢ်လီၤ ခဲသုထံၣ်ဘၣ်အီၤ. မ့တမ့ၢ်နၤကစၢ်အုၣ်သးန့ၣ် တဲအ့, ပှၤတဂၤလီၤကီသးဖးဒိၣ်ညါ တဲသရၣ်ဧၢ နမ့ၢ်သံမး နကဖျါဝါကပုာ်ကပာ်အီၤလီၤတဲ, ပှၤတဂၤအဲၣ်ဘၣ်ပသ့သးလီၤ. အဲၣ်ဒိးထံၣ်သးလၢသးသံသးဝါကပုာ်ကပာ် အဃိသတးန့ၣ် ထံဒုပတထံၣ်လီၤပခီၣ်ထံးဘၣ်, ပှၤကညီန့ၣ်ပာ်လီၤသးလၢယကဲဒိၣ်လီၤ ယတဖီၣ်လီၤယၤလီၤနီတဘျီဘၣ်. မုၢ်တနံၤန့ၣ် ပဖီၣ်လီၤယၤလီၤသ့ဝဲဒၣ်, ပသုတမ့ၢ်ပှၤလၢအပာ်ထီၣ်ထီသးတဂ့ၤ. ယအဲၣ်ဒိးဟ့ၣ်တၢ်အဒိတခါ, တဘျီန့ၣ်န့ၣ် ပှၤကူၣ်ဘၣ်ကူၣ်သ့ဖးဒိၣ်လၢခိသဝီလီၤ. ပှၤတဂၤကူၣ်သ့စိာ်ကူၣ်ဘၣ်ကူၣ်သ့ဖးဒိၣ်နီၢ်ကီၢ်လီၤ. ဘဲစိၣ်, ကူၣ်ဘၣ်ကူၣ်သ့ဖးဒိၣ်စိာ်ဒီး လၢပှၤကူၣ်ဘၣ်ကူၣ်သ့ဖးဒိၣ်အဃိသတးန့ၣ် ပှၤအါကိးဘၣ်အီၤ ပှၤမုၢ်လၢ်သးခုဘၣ်အီၤလၢတၢ်အိၣ်ဖှိၣ်ပူၤ လၢဒူသဝီပူၤဖးဒိၣ်, ဒီးတဘျီန့ၣ်ဘၣ်တဲလဲၣ်, ကဲ, လၢသဝီဘၣ်ခီထံဝၣ် ထံကျိဝၣ်ဘၣ်ခီန့ၣ် နဘၣ်လဲၤဟ့ၣ်တၢ်သိၣ်လိ ခီဖျိနတၢ်ကူၣ်ဘၣ်ကူၣ်သ့ ပကတဲတ့ၢ်မးလၢပတတဲအသေးစိတ်လၢၤဘၣ်. နဘၣ်လဲၤဟ့ၣ်တၢ်သိၣ်လိဖဲန့ၣ် ပှၤကဟဲခီနခိၣ်လၢထံဝၣ် လံတပၤအံၤလၢချံ, အဝဲလဲၤ, ဘၣ်လဲၤလဲၤ, အဝဲလဲၤဝဲလီၤ. လဲၤဝဲဒီးလဲၤတုၤလၢ ထံကျိကၢၢ်ခိၣ်ဒီး ထံၣ်ဝဲဒၣ်ပှၤဟဲခီအီခိၣ်တဂၤ ကွၢ်ဝဲဒၣ်တၢ်ဖိဒိၣ်ခွါတဂၤလၢတၢ်ဟဲခီအီခိၣ်ဒီးကွၢ် တၢ်ဆိကမိၣ်ဆံးနုာ်လၢအသးပူၤ, ဖိဒိၣ်ခွါ, နဝၣ်ချံတနံၤတနံၤန့ၣ်တၢ်န့ၣ်ဆံးအါလဲၣ်. ယဝၣ်ချံန့ၣ် ယမ့ၢ်လဲၤ ယမ့ၢ်ဟဲခီပှၤတဘျီန့ၣ်န့ၣ်ယဲၢ်ပီၢ်, က့ၤခီပှၤတဘျီန့ၣ်ယဲၢ်ပီၢ်, ယမ့ၢ်ခီပှၤတနံၤ လွံၢ်ဘျီ, အလဲၤအက့ၤအလဲၤအက့ၤလွံၢ်ဘျီန့ၣ် ယတၢ်န့ၣ် 2000 ဒီးတဲနသးမံလၢ်ဒီးမံ, သးမံမးန့ၣ် 2000 န့ၣ် သးမံလီၤ, သးအီၣ်သ့လီၤ. ဟါ, လွဲၢ်လံ. နတၢ်အိၣ်မူလွံၢ်ပူၤန့ၣ် ဆူတပူၤလံ, နကဲလီၤပှၤကညီဒီဘျီညါဒီး တနံၤမးနမးန့ၣ် 2000 လီၤ. တၢ်တနံၤန့ၣ် သးမၤန့ၣ်လၢအကလး, တမ့ၢ်, ပှၤလၢအဝံၣ်မ့ၢ်ဝဲလၢအကလးမးတကး လၢအကလီၢ်လၢကသံၣ်သရၣ်ကဲန့ၣ်လဲၤကွၢ်, တဟါဖိလီၤနီၤ, တမ့ၢ်တနံၤဘၣ်, ထဲတဟါဖိလီၤ, အကလီၢ်တပၤအကလီၢ် ပလၢၢ်ကွၢ်နၤယၤခီယၤခီ ဒိးနၤကသံၣ်ဖီၣ်, 7000 8000, ဒီးတဘၣ် ပှၤတနီၤတဲ အါ, ကၣ်ယိၣ်လံန့ၣ် ဘၣ်အဲၣ်လီၤဘၣ်တီလၢ်, ဒီးကၣ်ယိၣ်လံ နလဲၤဖီၣ်ဒ်သိးမးတသ့န့ၣ် အဝဲဖီၣ်န့ၣ် နၤနဘၣ်တၢ်မနုၤမနုၤလဲၣ်န့ၣ်, နဖီၣ်ဒီးနဟဲဖီၣ်ကွၢ်ယဲၢ်ဖၢ ဘၣ်ဒၣ်ယဲၢ်ဖၢလီၤ, ဘၣ်ဒၣ်အံၤဒ်ဖီၣ်လီၤ, နဘၣ်သ့ၣ်ညါန့ၣ် ကသံၣ်သရၣ်ဖီၣ်ဝဲဘၣ်တၢ်မနုၤလဲၣ်, ကလံၤအိၣ်ဖဲလဲၣ် သဝီအိၣ်ဖဲလဲၣ်, အိၣ်တၢ်မနုၤအိၣ်ဖဲလဲၣ်န့ၣ် အဝဲသ့ၣ်ညါ, လၢတၢ်န့ၣ်တၢ်ဝဲန့ၣ် ပယီၤဖိတဲပညာလီၤ, တၢ်ကူၣ်ဘၣ်ကူၣ်သ့ အဘူးအလဲလီၤ. အဝဲန့ၣ်ဘၣ်လဲၤဟ့ၣ်လီၤအသးထဲလဲၣ်, သၢနံၣ်လွံၢ်နံၣ်အတီၢ်ပူၤ လွံၢ်နံၣ်ယဲၢ်နံၣ်ဃုနံၣ်အတီၢ်ပူၤန့ၣ် အဃိသတးန့ၣ်နီၤ, ပှၤတဂၤန့ၣ် ဆိကမိၣ်စံးဘၣ်ဒၣ်တဲ အါ, နတၢ်အိၣ်မူလွံၢ်ပူၤန့ၣ် ဆူတပူၤလံ, အိၣ်ဒီးသၢပူၤလီၤ, နကဲလီၤပှၤကညီန့ၣ် နဆူလံ, သးဝဲသးမၤန့ၣ် နတသီတသီန့ၣ်န့ၣ် လၢအကလး, လိၤတလိၤန့ၣ် တနီၤနီၤန့ၣ် သးကထီၣ်ဘးလၢအကလီၢ်ဃး, နတၢ် 2000 ဖိဒီး နအီၣ်သ့ဧါ, ဒီးအီၣ်သ့မးန့ၣ် သးအိၣ်မူတုၤခဲအံၤလီၤတဲ ဒီးတဲသရၣ်ထီၣ်ဒီးပကလဲၤအီၤတဲ, တမ့ၢ်ဘၣ် ယသးသံကွၢ်နၤအသီတခါ, နမၤလိဘၣ်ပှဲၤတီၤလဲၣ်. ဒီးတၢ်ဖိဒိၣ်ခွါတဲဒၣ်ယုာ်လီၤ, ယမိၢ်ယပၢ်သံလၢယဖိသၣ်ခါ ယတမၤလိဘၣ်နီတတီၤဘၣ်. ဟါ, သွားပြန်ပြီ, လွဲၢ်ကဒီးလံ. နတၢ်အိၣ်မူလွံၢ်ပူၤန့ၣ် ဆူတပူၤခဲ ဆူကဒီးအသီတပူၤလၢအိၣ်ဒီးခံပူၤလီၤ. လူၤဖံးအစိၤမနၢ်ပူၤ နကဲလီၤပှၤကညီနဆူလံ. နီၢ်နီၢ်ခီလီမ့ၢ်လီၤ. ဒီးသရၣ်ဧၢ, အီၣ်ခီလီမ့ၢ်ဧါ တအီၣ်ခီလီမ့ၢ်ဧါ ဒ်အိၣ်ဆူၣ်အိၣ်ချ့သးမၤဒ်ဧါ, ဝါဘၣ်ဒံးချံဒံးဧါဒီး, ပှၤဘၣ်ချံအိၣ်သးထီၣ်တဲသရၣ်, တဲတမ့ၢ်ဘၣ်ဒီး ခီဒ်အံၤသးသံကွၢ်နၤသီဘျီဒံး ဒီး ခဲအံၤန့ၣ်န့ၣ် နဟးလၢထံကျါ နဟးခီထံဒီးထံယီၤ ဒီးညၣ်အိၣ်ဖဲလဲၣ် နကသ့ၣ်ညါသ့ၣ်, ထံဒီးထံယီၤဒုဒီး တသ့ဖဲသ့သ့ၣ်ညါ လၢညၣ်အိၣ်ဖဲလဲၣ် ပကသ့ၣ်ညါ တညၣ်ဘၣ်ပတထံၣ်ဘၣ်န့ၣ် ညၣ်အိၣ်လၢထံကျါန့ၣ် ဖးနဆူကဒီးလံ နမ့ၢ်ပှၤမၤအီၣ်ချံဖိ နမ့ၢ်ပှၤဝၤချံဖိ တၢ်ဝဲမးနတသ့ၣ်ညါသိး နတၢ်အိၣ်မူနမုၢ်ကန့ၣ် ဆူခံပူၤလံနီၤ, အိၣ်ထီၣ်ဒံးခံပူၤတကဲ ဆူကဒီးတပူၤလံ, နတၢ်အိၣ်ထီၣ်တပူၤလီၤ နၤန့ၣ်တွၤဘံ သရၣ်လဲၤအီၤ မၤမၤပထီၣ်ထီၣ်ချံပကိာ်, ပကလဲၤအီၤ အဝဲထီၣ်ချံပကိာ်, ချံပကိာ်န့ၣ်ဘၣ်ဆၣ်န့ၣ်ကဲ အဝဲမ့ၢ်ပှၤကူၣ်ဘၣ်ကူၣ်သ့န့ၣ် ဒီးမ့ၢ်ပှၤကူၣ်ဘၣ်ကူၣ်သ့တကး မ့ၢ်ပှၤလၢတအိၣ်စ့အိၣ်စီၤ ကွၢ်တၢ်ဖိသရၣ်န့ၣ် ဒီးအဝဲတၢ်ဆိကမိၣ်စံးန့ၣ် ဟဲနုာ်ဒၣ်လၢအသးအိၣ်တခါတခါ, ပှၤတဂၤတၢ်မူဒု ဆူလံ ကဲလီၤပှၤကညီဒီဘျီညါဒီး ယဲတၢ်အိၣ်အံၤတၢ်မနုၤအိၣ်အံၤ ကဲလီၤပှၤကူၣ်ဘၣ်ကူၣ်သ့ ကဲလီၤတၢ်မနုၤမတၤ, အဝဲန့ၣ် အတၢ်အိၣ်မူန့ၣ်တညီဘၣ်. ဖဲတဲဝဲဒ်န့ၣ်ဒီး ပှၤဒၣ်ဝၤချံဝၤဝၤဝၤချံတုၤလၢထံကျိခၢၣ်သးဒီး ထံကျိတဘိန့ၣ် ဒ်ပှၤကွဲးတၢ်ဂၤတဲအပူၤန့ၣ် အတၢ်ကဖးလဲၢ်, တုၤလၢထံကျိခၢၣ်သးလၢတၢ်ဆိကမိၣ်ဘၣ်သးပူၤဒီး ကလံၤမုၢ်ဟဲလီၤဘီဒီး ချံတဘ့ၣ်နကနၣ် တခံတိာ်ပာ်တခံတိာ်ပာ်ဝဲဒီး ပှၤဝၤချံဖိဒၣ်ဒီး ကၢၤဝဲအချံလီၤ ကၢၤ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  ကၢၤဝဲဒ်သိးချံသုတမၤအီၣ်တဂ့ၤန့ၣ် ကၢၤကၢၤဝဲဒီး ကၢၤဝဲတန့ၢ်လၢၤဘၣ်. ကဒွးလၢချံဒုကမၤအီၣ်လီၤ ကလီတကျၢၤလီၤ. လၢခံဘီဒီး ပှၤဝၤချံဖိဒၣ်တဲမၤတၢ်မၤတသ့လၢၤဝဲဒီး ကွၢ်ထီၣ်ဝဲပှၤတၢ်န့ၣ် ပှၤကူၣ်ဘၣ်ကူၣ်သ့အမဲာ်တဲ သရၣ်ဧၢ, နပိာ်ထံသ့ဧါ. သရၣ်တၢ်တဲစီ ယဲတၢ်အိၣ်မူလွံၢ်ပူန့ၣ် အိၣ်ထီၣ်ဒံးတပူဒံးဒီး နတၢ်အိၣ်မူလွံၢ်ပူန့ၣ် ဟါမၢ်လၢာ်လံ ပှၤဝဲခိးလီၤထံကျိဝဲဒီး ဖျိလၢဘၣ်ဃီ တၢ်တဂၤသံ တုၤမ့ၢ်အသံဝဲဒီးနၢ်ပၢၢ်န့ၣ် သံဝဲတသးလၢၤဘၣ်န့ၣ် သံ တဘျီဘျီန့ၣ် ပတၢ်အိၣ်မူန့ၣ်န့ၣ် ပဆိကမိၣ်လၢ အဝဲန့ၣ်ဖိသၣ် အဝဲန့ၣ်မၤတၢ်မၤတသ့ဘၣ်, ဟါ ယဲမ့ၢ်ပှၤပှၤဒံးကွၢ် ယဲမ့ၢ်ပှၤမနုၤမတၤကွၢ် စသ့ၣ်ဖံး ဖိသၣ်ဖိသၣ်လၢအလီၢ် မၤတၢ်သ့, သးပှၢ်သးပှၢ်လၢအလီၢ်မၤတၢ်သ့. ယအိၣ်မူတစိၢ်တလီၢ် ယတဲကွၢ် ပအိၣ်မူတစိၢ်လီၢ်ဒီး ပသးအိၣ်ထဲအံၤလံဒီး ပအဲၣ်ဒိးလဲၤဘူးအီၤ ပယီၤဖိတဲ နိုင်ငံခြား, နိုင်ငံခြားဒီး ပကလဲၤဘူး နိုင်ငံခြားဒီး နိုင်ငံခြားလၢအယံၤပတတဲဘၣ်, ပသရၣ်ဒိၣ်ဒုးလဲၤတုၤဘူးတဘျုးကီၢ်, နိုင်ငံခြားလၢအဘူး လၢအမ့ၢ်သရူးကီၢ်, လၢအမ့ၢ်ယိၤကီၢ်, ဝဲန့ၣ်ပတၢ်အိၣ်ဘူးလၢယိၤကီၢ်, ပှၤလၢကီၢ်ပယီၤထးခီဘူးလၢသရူးကီၢ်, ယိၤကီၢ်ဒီး ယမ့ၢ်လဲၤတုၤဘူးတဘျီဒီး ယသးကမံအီၤလီၤ. ယလဲၤဒ်ယလဲၤတုၤဘူးမး ယလဲၤတုၤဘူးဒၣ်လၢပှၤတဲလဲၣ်, လဲၤလၢတၢ်ဘျးအနံၤ, တၢ်ဘျးအနံၤဒ်ယလဲၤတုၤဘူးတဘျုးဘျီ, ဘၣ်ဆၣ်ယအဲၣ်ဒိးလဲၤလၢပယီၤဖိတဲတယဲၢ်ဝ့ၢ်နၤဧၢ ဒီးလၢခံန့ၣ် ယဖိလံၤဆဲတဲ ပတၢၣ်ပီၣ်တၢၣ်ပီၣ်ဒီး ကဲ ပဖိပလံၤဆဲန့ၣ် တဒ်သိးပခ့ၣ်လၢၤဘၣ်, ဝဲပခ့ၣ်ခါဆဲန့ၣ်န့ၣ် အဝဲဖိသၣ်ဆဲကိးဝဲလၢကၠီခ့ၣ်, အဝဲတဲအခ့ၣ်န့ၣ်န့ၣ် မၤကလီကလးတန့ၢ်ဘၣ်, ပဘၣ်မၤလိနီၢ် ကိၣ်လၤဝါ speaking တစဲးအသၢ, တကိးညါဒ်ပကိးန့ၢ်အီၤသရၣ်ခံဂၤ, ဒီးယကိးန့ၢ်အီၤသရၣ်ခံဂၤ လၢအလဲၤမၤလိတၢ်လၢ Philippines ဒီး အန့ၣ်တဂၤဒုးအိၣ်ဒၣ်လၢကချ့ၣ်ကီၢ်လီၤ, ကီၢ်ပယီၤဖိလီၤ. အန့ၣ်တဂၤန့ၣ် ပှၤဘီကီၢ်ဖိ, ပှၤကညီဘီကီၢ်ဖိ, အန့ၣ်တဂၤန့ၣ် ပယီၤကချ့ၣ်စး, ဒီးဟဲလီၤတၢ်သိၣ်လိ ဟဲလီၤတၢ်သိၣ်လိဝံၤဒီး ကက့ၤဝဲအဆၢကတီၢ်ဒီး အပၢ် လဲၤဟးပိာ်ခံမး, ဒီးလၢတၢ်မုၢ်လၢ်သးဃ့ဃ့လံဧါ, ပှၤဟဲကိးဘၣ်တစဲးဖိအလဲၤန့ၣ်, ဒီးလဲၤအယံၤတထံၣ်ဘၣ်, နဟဲကဒါန့ၣ် နပှ့ၤဃာ်ကဘီယူၤလဲၤမးန့ၣ် အသီအပျၢ်အပံလီၤ. ယဲတၢ်နမ့ၢ်ပှ့ၤညါန့ၣ် ကဘီယူၤအသီတဘ့ၣ်ဒ် ယဘၣ်စံၣ်လီၤဖဲလဲၣ် ယဘၣ်လဲၤဖဲလဲၣ် ယက့ၤဖဲလဲၣ် ယတဲတဘၣ်ဘၣ်, တဲန့ၣ်မးအပၢ်, ဒီးမ့မ့ၢ်လၢမ့ၢ်ကတဲကချ့ၣ်ပှၤကညီဖိန့ၣ် အပၢ် ကျွန်တော် လုပ်ပေးမယ် ဒီးခဲန့ၣ်တၢ်လဲၤထီၣ်လဲၤထီနီၤ ပယမၤတဘၣ် သရၣ်ဆၢဒ်ကနၢ်ပၢၢ်, စံၣ်လီၤဝဲ phone တဖျၢၣ်ဒီး မ့ၢ်တူၢ်ခွဲးခွါမၤမတၤမနုၤမနုၤနီၤ, အတၢ်ဟဲလီၤဘၣ်မ့ၢ်တမနုၤလၢခံန့ၣ် တလဲၤပှ့ၤဘၣ် လဲၤမၤလၢဝ့ၢ်တကူၣ်လီၤ, ဟဲထုးလီၤလၢတီအူဖံလီၤ လဲၤမၤန့ၣ် တမနုၤမၤန့ၣ်ကျဲဝဲဒ်လဲၣ်ဒီး ကျဲဝဲဒၣ်အဘၣ်ဒီး လၢတစံတဲဖဲဒီးတြူာ်ဝဲဒီး တၢ်မ့ၢ်ခိးဒီးမတူၢ်နီၤဒီး အိၣ်ခိးမတူၢ်တီၢ်ယါဒီး တစံတဲသိးတီၢ်ဘံၣ်တီၢ်, တစံတဲန့ၣ် ပကွၢ်လီၤပှၤဃုလီၤပသးကဘၣ်သ့ အကတၢၢ်လဲၤတုၤလၢကဘီယူၤပျီထီၣ်ကဘီယူၤဘ့ၣ်ဒီး ကဘီယူၤတဘ့ၣ်ဒီး တၢ်ဖးဒိၣ်တဘ့ၣ်ဒီး ကွၢ်ဒီးယသရၣ်တၢ်အိၣ်ဖျဲၣ်မးယဒံးတဘၣ်လၢၤဘၣ်. အကတၢၢ်အအိၣ်လၢယလီၢ်ခံ, ယဲယပှ့ၤလၢတၢ်, ယပှ့ၤလၢလီၢ်ခံကတၢၢ်န့ၣ် ယမၤန့ၢ်တၢ်လၢတၢ်မဲာ်ညါ အဝဲပှ့ၤဘၣ်စၢၤအသီပျၢ်န့ၣ် အိၣ်လၢတၢ်လီၢ်ခံ, ဒီးကစၢ်ယွၤအဘျုးအဖှိၣ်လီၤ. အဆၢကတီၢ်ဘၣ်ပလဲၤတုၤဂ့ၤဘၣ်ဘၣ်လၢလီၢ်ကျဲသနၢၣ်ဒၣ်ဝဲ, ယအဲၣ်ဒိးတဲတၢ်ဂ့ၢ်မနုၤလၢၤဘၣ် ယတဲတဲတဲတၢ်လဲၤဖးထီဝဲ, ယသးဆိၣ်ဂ့ၤတၢ် ယတဲတၢ်မနုၤလၢၤ, အခီပညီယအဲၣ်ဒိးတဲလဲၣ်, ပဖးလံာ်တဘၣ် ပသ့လံာ်တဘၣ်န့ၣ် လၢပလီၢ်ကျဲသနၢၣ် အီ ယအဲၣ်ဒိးတဲတၢ်ဂ့ၢ်န့ၣ်ဒ်ဟီ, ယသးလဲၤအီၤ ယသ့ၣ်နီၣ်ယသးဂ့ၤ, ယသးလဲၤအဆၢဒီး ယပၢ်ယဖိခွါယဲတဲယၤဒ်အဘၣ်, နကလဲၤလၢဘီကီၢ်န့ၣ် ပှ့ၤလီၤ phone အသီတဖျၢၣ်, ဒီးပှ့ၤသ့, ပှ့ၤန့ၢ်အ phone အသီတဖျၢၣ်ဒီး တုၤန့ၣ်ညါ SIM card တၢ်မနုၤမတၤ နမ့ၢ်လဲၤတုၤလၢန့ၣ် ဒိးန့ၢ်ဝဲတၢ်ဂီၤဒီးကတိၤတၢ်ဒီးပှၤတၢ်ယၤတၢ်မနုၤမတၤ, တၢ်အိၣ်ဖျဲၣ်အီၤလၢခိခိၣ်ဝဲ တၢ်တလဲၤတုၤထံအကီၢ်နီတဘျီန့ၣ်, ဒီးတုၤညါစ့ၢ်ကီးဖိဒ်ဒီး တဲအပၢ်န့ၣ်တုၤန့ၣ်သ့ဒီး ယတဲဒီး တဲပတခါယသးကွၢ်သးဘျီ ယထံၣ်လီၤ ယထံၣ် ထံၣ်ဝဲယတၢ်လီၤတဲာ်လၢတၢ်ကစူၤဖိ, လီၤတဲာ်လၢတၢ်ကစူၤဖိဒီး ယသးလဲၤထၢယထၢတသ့ဝဲ, ယဖၢဖျၢၣ်တီဃာ်သး, ဒီးယကွၢ်ယဖိမုၣ် တဲဖိမုၣ် ဖိမုၣ်ဟဲ ထၢန့ၢ်အပၢ်တဘီ, ယဖိမုၣ်လဲၤကွၢ်န့ၣ်ဃဲထၢလီၤဝဲ, ယအဲၣ်ဒိးတဲတၢ်မနုၤ ဘၣ်မးမးဟိတဟးလံနီၤ, တမ့ၢ်တၢ်နီၤ ပတဆိကမိၣ်ဘၣ်, ပမ့ၢ်ဆိကမိၣ်လီၤတံၢ်စ့ၢ်, တၢ်ဖိတခါန့ၣ် ယထၢတသ့ဘၣ် ဘၣ်ဆၣ်ယဖိမုၣ်လဲၤထၢန့ၢ်အသ့, ဖိသၣ်ဒၣ်လဲာ်မၤသ့ လၢအလီၢ်အကျဲသနၢၣ်ဒၣ်ဝဲ, လၢယတဲဒ်န့ၣ်ဒီး ယအဲၣ်ဒိးတဲဒၣ်ယတၢ်အုၣ်သးစ့ၢ်ကီးလီၤ. ဖဲယမၤသကိးတၢ်ဒီး လၢကီၢ်ပူၤ လၢကဝီၤ ပှၤဘၣ်မူဘၣ်ဒါလၢကဝီၤတဂၤအသိးန့ၣ်, ယလဲၤစ့ၢ်ကီးလၢမီၢ်ဆံခဲအံၤခဲအံၤ, ယလဲၤတုၤလၢမီၢ်ဆံဒီး တချုးတုၤလၢမီၢ်ဆံန့ၣ် တုၤလၢတၢ်ဖးဖီဖဲန့ၣ် လၢကစၢၢ်ခိၣ်န့ၣ်န့ၣ်, စံးဘူးလၢဘၣ်ခီၣ်န့ၣ်, ယဆိုင်ကယ်တကိးန့ၣ်န့ၣ် ယနိလီၤတန့ၢ်လၢၤ, နိလၢ start တန့ၢ် နိလၢကံၣ်တန့ၢ် နိဒ်လဲၣ်နိမးတန့ၢ်, နိတန့ၢ်ဝံၤဒီးပာ်ကဒီးလၢ ကျဲကပၤ, ယခိးကွၢ် ပှၤမ့ၢ်ဟဲတဂၤမ့ၢ် ပှၤကွၢ်စဲး ပှၤကမၤစဲးယၤ, ပှၤဟဲတဂၤ ပှၤမၤဂီၤလွဲ, ကွၢ်တဘျီဒီးလွဲ, ခံဂၤဟဲဂီၤဒီးကွၢ်တဘျီလဲၤ, ဒီးယကွၢ်လီၤနၣ်ရံၣ်အိၣ် 3 နၣ်ရံၣ်လံ, တၢ်ဝဲဒၣ်ယကဘၣ်မံယၤလၢကစၢၢ်ခိၣ်လၢ်သု ကဘၣ်လၢနံစၢ်ယၤလီၤ. အိၣ်တတီၤဖိတၢ်ယဲတၢ်န့ၣ်အိၣ်လၢပှၤတဲလဲၣ်, အက့ၢ်ကျီၢ်ဖိတစဲးသိး, အိၣ်တတီၤဖိဆၣ်ကဲၤဟဲခံခိၣ်နၤ အါပိာ်ကလးကိးတထူၣ်လီၤ, ကတိၤပာ်သ့ဒၣ်တၢ်န့ၣ် ကတိၤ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 တၢ်, ဟါတၢ်, ပှၤဟဲခဲဒ်ပှၤကညီဖိလီၤ, ကတိၤကတိၤကတိၤတၢ်ဘီဒီး, ဟဲတုၤလၢယအိၣ်ဘီကွၢ်ဝဲဒီး, ဟဲ ဆၣ်ကဲၤဘၣ်ဖဲလဲၣ်, ယဲယသ့ၣ်ညါတၢ်အံၤဒ်ပှၤကညီဖိလီၤ. ယတဲ, ဆၣ်ကဲၤဟးဂီၤ, အိ, နမ့ၢ်ပှၤကညီဧါ, ယတဲယမ့ၢ်ပှၤကညီ ယတမ့ၢ်တၢ်ဖိဃၢ်ဘၣ်, ယဆိကမိၣ်လၢပယီၤ မ့မ့ၢ်ပယီၤယသးတဲ ဟိကၠီဒီးတိၢ်ဆါ, အိ မ့ၢ်တဲပှၤန့ၣ်ဂၤနဲၣ်ပယီၤဖိဖးဒိၣ်ညါ, သးဆိကမိၣ်လၢပယီၤဃီသးသုကွၢ်န့ၣ် ဘၣ်ဖဲလဲၣ်, မ့ၢ်တဲသးလၢဆၣ်ကဲၤပျဲ ဟိကၠီဒီးတိၢ်ဆါသးတဲ, နမ့ၢ်ပှၤကညီဧါ, ယတဲ ယမ့ၢ်ပှၤကညီ ယတမ့ၢ်တၢ်ဖိဃၢ်ဘၣ် ယတဲဒ်န့ၣ်, လၢကယကွၢ်ကွၢ်မ့ၢ်ဒီး အဝဲကွၢ်ကွၢ်ကွၢ်ယၤတဲ, အိ, သရၣ်သုဒီး, ယတဲနထံၣ်ပူၤယၤ, တၢ်ထံၣ်ပူၤနၤ တၢ်ထံၣ်ပူၤနၤလၢတီကုၤန့ၣ်ဒီး, တၢ်ထံၣ်ပူၤနၤတီကုၤ, အိ နမ့ၢ်သရၣ်ဘၣ်ဒီး, ဟးတဲသရၣ်, မၤကွၢ်မၤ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 , ခံဂၤန့ၣ် ဟဲဒိးဆၣ်ကဲၤတဂၤတခိၣ်န့ၣ် ခံဂၤန့ၣ်န့ၣ်, နမူလီၤကထြၣ်အီၤလီၤ, အါလၢ်လၢ်ကွၢ်ယၤမဲာ်ချံန့ၣ် နတလူၤတခီဧၢ, နကွၢ်ယၤန့ၣ်နၤဒီး ယဲန့ၣ်ယဘၣ်လူၤကွၢ်အီၤလီၤ, လူၤကွၢ်ယၤဒီး, ဟါသရၣ်မၤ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  အါသရၣ်မၤတန့ၢ်ဘၣ်နၤ, မၤတန့ၢ်ဝဲသးသးကမၤဒ်အံၤဒီး, ဟဲနၤ, အီၣ်လီၤနတူၢ်ဘၣ်အီၤဒီး, အီၣ်လီၤဝဲတဲဆံလီၤပံၤဝဲတဲ ဆၢဆၢသရၣ်ဆၣ်ကဲၤန့ၣ် ပကတွံၢ်အီၤဒီး ကတွံၢ်အီၤ, မိၢ်ဧၢပၢ်ဧၢ ပှၤမုၣ်ခံဂၤကတွံၢ်ယၤဒ်ယဘၣ်မၤဒ်လဲၣ်တၢ်အံၤ, ကျဲဘၣ်ကလိၤဧါ, ကဲ သရၣ်ထီၣ်နၤဒီး, ထီၣ်လီၤ တထီၣ်ဒီး တထီၣ်ဒီးမၤတဘၣ်ဘၣ်, နကဘၣ်အိၣ်ဒီးပှၤကျါန့ၣ်, ယထီၣ်တဘၣ်ဝဲစးလီၤလွဲနၤ, လွဲနၤသရၣ်တဲ လွဲအၢလွဲ, ဝဲလၢလၢတခံခံတခံခံ, အါ ယပှၤခံလၢတခံဂၤတိၢ်လီၤ, လွဲလွဲလွဲ, ဟါ, ယဘၣ်စံးဘျုး, ယဘၣ်စံးဘျုးအဝဲဒၣ်ခံဂၤ, ယဟဲကျဲဒိဘိ ယဘါထုကဖၣ်စ့ၢ်ကီးဘၣ်ဆၣ်န့ၣ်, စးထီၣ်ယပှၤခံမး တၢ်ထုကဖၣ်, ဟဲထီၣ်ရဲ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  တၢ်ထုကဖၣ်, ကစၢ်ယွၤဧၢ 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 မၤလီၤ, လီၤ, မုၢ်ကကါယတလီၤပှၤခံဂၤတူၢ်ယၤမး ယလီၤလၢတြီၤကဒုဝံၤတၢ်လီၤ, အါ, လဲၤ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 , လဲၤတုၤလၢကျဲဖးဖီဘီ, တၢ်ပဘၣ်လဲၤဒံးအသီ 2 နၣ်ရံၣ်ဘျဲၣ်မးပလဲၤတုၤန့ၣ်, လဲၤတုၤလၢကျဲဖးဖီ 1 နၣ်ရံၣ်ဘီ, ဟါ, သရၣ် ပကအိၣ်ဘှံးတဘျီနၤ, ဖဲန့ၣ်ဆဲးဖိတဖျၢၣ် ဒီးယအိၣ်ဘှံးဒီး ယဲန့ၣ်ယသးခုလီၤလၢပှၤခံဂၤဒ် ထဲယစိၤဒီးမူပျ့ၤလံ, ဒီးပျ့ၤစဲက့ၤလံ, မူပျ့ၤလံ, ဘၣ်ဆၣ်အိၣ်ဘှံးန့ၣ်တမ့ၢ်ဘၣ် မူပျ့ၤအဃိသတး ထးလဲၤမၤကဒီးဝဲအသီ, ဝဲမိၢ်ဝဲပၢ်ဝဲဝံၤဒၣ်တၢ်လံအလီၤညါဒ်, ယဘၣ်စံးဘျုးတကိးဒိယၤဟီ, မ့ၢ်တဲသရၣ်အိၣ်ဧါဒီး နဘၣ်အုၣ်လီၤ နဘၣ်မၤအုၣ်ဧါ မ့ၢ်နဘၣ်မၤဒ်လဲၣ်, ဒီးယတဲ, ဒီးယတဲကဲမၤမၤမုၢ်ကဟါလီၤ, တူၢ်ယဒီးယၤသီလီၤ တူၢ်ယနၤ လွဲလဲၤတခံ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 ဒီး ကစၢ်ယွၤဘျုးဖှိၣ်လီၤ မ့ၢ်တဲန့ၣ်လဲၤဖးထီညါအလါလါ ယတဲနၤ ယသးန့ၣ်လဲၤဘံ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 , ယနီၢ်ကစၢ်လၢဖးဒိၣ်န့ၣ် ယဂၤယသံသံသံနီၢ်ကီၢ်ယသးန့ၣ် အါလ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 ါ, လဲၤတုၤလၢဒံၣ်မီစိၤဝဲဒီး, သရၣ်န့ၣ်တၢ်လဲၤထီၣ်မီၤဆံတန့ၣ် ယတဲအံၤတၢ်လဲၤထီၣ်မီၤဆံ, အါတၢ်ပကလဲၤမီၤဆံလီၤ ယပီၢ်ဆံဆံ ဖဲဘၣ်လံဘၣ်လံဘၣ်လံ, တုၤဒံၣ်မီစိၤခဲဘၣ်လံယတဲ, ယစံးဘျုးတဖးဒိၣ်လီၤ, ဒံၣ်မီစိၤဒီး, ယလဲၤမံတီၢ်လၢယသကိးအဟံၣ်ဒီး ယဘီဘၣ်ယဆဲးကဲမၤမ့ၢ်စ့ၢ်ကီးယလဲၤ, ယအဲၣ်ဒိးတဲဒ်လဲၣ် ပှၤအိၣ်သံမူဒၣ်လဲာ်, သူၣ်န့ၢ်ယၤန့ၣ်သူၣ် ပအါကိၢ်သ့, ပှၤမဲာ်ဂ့ၤကဟဲတကွၢ်ယၤနီတဂၤဧၢ, ပှၤမဲာ်အတလိၤခံဂၤသၢဂၤန့ၣ် ဟဲကွၢ်ယၤကွၢ်ယၤ ကွၢ်ယၤမ့ၢ်ထံၣ်ယၤတထံၣ်ယၤဒီး ကွၢ်ယၤနၤမ့ၢ်ချံနအိၣ်သးဒ်, ဘၣ်ဆၣ်ယဘၣ်စံးဘျုး ယစံးဘျုးအီၤသကိးလီၤ. လၢယတဲဒ်အဃိန့ၣ်န့ၣ်, ယတဲဘူးလၢယတၢ်အိၣ်ဖှိၣ် ယတဲတမ့ၢ်လၢယအါပ့ၤပှၤအိၣ်သံမူခိၣ်န့ၣ် က့ၤဒီးအိၣ်သံသရၣ် သရၣ်တဲ, ပှၤအိၣ်သံနသူအီၤသ့ ပမ့ၢ်က့ၤဘၣ်က့ၤအိၣ်သံ တမ့ၢ်ဘၣ်. အခီပညီအဲၣ်ဒိးတဲန့ၣ် ပှၤကညီန့ၣ် လၢအလီၢ်အကျဲန့ၣ် ပအါကိးအသ့ကိးဂၤဒဲးလီၤ. ပအါကိးအသ့ကိးဂၤဒဲးလီၤ. ပသုတဆိကမိၣ်ဆံးလီၤပသးတဂ့ၤန့ၣ် အလီၢ်အိၣ်စ့လၢ မ့ၢ်တၢ်ဒုးသ့ၣ်နီၣ်ထီၣ်က့ၤသးလီၤ. စံၣ်ညီၣ်ကွီၢ်အဆၢဒိၣ် 16 အဆၢဖိ 1 တုၤလၢ 31 န့ၣ် သုမ့ၢ်က့ၤဖးကွၢ်နီၤ တဖးလၢၤဘၣ်နီၤ စီၤၡံၡိၣ်အဂ့ၢ် စီၤၡံၡိၣ်န့ၣ်မ့ၢ်ပှၤဂံၢ်ဆူၣ်ဘါဆူၣ်တဲလဲၣ်, မၤနၢၤတၢ်, မၤနၢၤပှၤဖလံးစတံဖိသ့ၣ်တဖၣ်, မုၢ်နၤခီဝါတၢၢ်အီၤလၢ အါ ပှၤတဂၤဟဲမံလၢဟံၣ်ဝဲအံၤလီၤ. မုၢ်ဝါထီၣ်န့ၣ် ပကဖီၣ်ဒီးပကမၤသံအီၤလီၤ. ဘၣ်ဆၣ်ဖဲဖးဖီမုၢ်အဆၢဒၣ်ဝဲဂဲၤဆၢထၢၣ် စိာ်ဝံၤအပဲတြီ စိာ်ဝံၤတၢ်မနုၤမတၤလဲၤကွံာ်လီၤလၢတၢ်ဒီခိၣ်, ပှၤမၤတပူၤမၤတန့ၢ်ဘၣ်. စီၤၡံၡိၣ်န့ၣ် တဆိကမိၣ်ဒိၣ်ပှၤနီတဂၤဘၣ်. တဆိကမိၣ်ဒိၣ်ပှၤဖလံးစတံဖိအံၤအပျ့ၤန့ၣ်န့ၣ် အကျါန့ၣ်လီၤဆီဒၣ်တၢ် နီၢ်ဒလံလါ, လုံးဝတဆိကမိၣ်ဒိၣ်ဝဲဘၣ်. နီၢ်ဒလံလါလီၤဒုးပှၤအ့စ့လီၤ. တၢ်ဒုၣ်ဒါမၤတၢ်မၤဝဲနၢၤဒီးကွံာ်ဝဲခံဂၤသၢဂၤ, မ့ၢ်နီၢ်ဒလံလါလီၤဒုး ယကနၣ်မ့ၢ်ပတ့ဝဲထးခိၣ်တၢ်နၤတၢ်ကဖျီလီၤ. လံာ်စီဆှံတတဲဘၣ်ဘၣ် ယဆိကမိၣ်လီၤ. တဘၣ်ဟးတဲလၢသရၣ်တဂၤတဲဒၣ်စီၤၡံၡိၣ် မ့ၢ်ပတ့အီၤ နီၢ်ဒလံလါခိၣ် နီၢ်ဒလံလါဖျီတဂ့ၤ. သရၣ်ဝဲမ့ၢ်သံကွၢ်သုလံာ်စီဆှံဖဲလဲၣ် တဆၢလံာ်စီဆှံတအိၣ်ဘၣ်. အခီပညီန့ၣ်န့ၣ် ခီဖျိလၢယဲယတၢ်ထံၣ်န့ၣ် လံာ်စီဆှံတဲပှၤလၢဆိကမိၣ်စ့ၢ်ဘၣ်သး ယဲယဖးဒၣ်ဒၣ်န့ၣ် ပက့ၤဆိကမိၣ်လီၤ ခီဖျိလၢဆိကမိၣ်ဆံးဝဲနီၢ်ဒလံလါအဃိန့ၣ်န့ၣ် ဘၣ်လီၤ အမဲာ်ချံခံတိာ်ဘၣ်တၢ်ကူခွဲးဖျီလီၤက့ၤကလၢာ်ကစဲး ဘၣ်သံဒၣ်လဲာ်. တၢ်ဆိကမိၣ်ဆံးပှၤဂၤအဘူးလဲၣ်. လီဝဲတဘၣ်ဆိကမိၣ်ဆံး, နဖိနမါဒၣ်လဲာ်တဘၣ်ဆိကမိၣ်ဆံး, နဖိလၢအပ့တံၤဖိဒၣ်လဲာ်တဘၣ်ဆိကမိၣ်ဆံးတဂ့ၤ. ပခိၣ်ပဃၢၤတဘၣ်တဲလဲၣ်တဂ့ၤ. နၤလၢနလီၢ်ယၤလၢယလီၢ်န့ၣ် သ့တၢ်ခဲလၢာ်လီၤ. ခံဘီတဘီ, ခီဖျိတၢ်သူၣ်လီသးကွံအဃိ ပလီၤဃံၤလံန့ၣ်လီၤ. တၢ်သူၣ်လီသးကွံ တဘျီပသူၣ်လီသးကွံတၢ်န့ၣ်န့ၣ် ပလီၤဃံၤလံ ပတသ့ၣ်ညါလီၤပသးဘၣ်. ဘၣ်ဆၣ်န့ၣ် ပတဘၣ်သူၣ်လီသးကွံဧါ. ပဘၣ်သူၣ်လီသးကွံန့ၣ်, လၢသရၣ်န့ၣ်တဲပှၤလၢသူၣ်လီသးကွံဒီးလီၤဃံၤဒီး နဘၣ်သူၣ်လီသး, ပဘၣ်သူၣ်လီသးကွံန့ၣ် ဒ်အကၢကီၢ်ဒီးပှၤအသိး, ပသုတမ့ၢ်ပှၤလၢသူၣ်လီသးကွံတလၢကွံာ်တၢ်အခၢၣ်တဂ့ၤ. ခဲပဖိပမါကအီၣ်ဘၣ်အီဘၣ်ပမၤတၢ်န့ၣ် တမ့ၢ်တၢ်သူၣ်လီသးကွံလီၤ. ဘၣ်ဆၣ်န့ၣ်တၢ်ဝဲန့ၣ် လၢပကအီၣ်ဘၣ်အီဘၣ်အဂီၢ် တမ့ၢ်လၢတၢ်တလၢကွံာ်အခၢၣ်, သုတမ့ၢ်တၢ်တလၢကွံာ်အခၢၣ်ဒီး ပှၤသးစၢ်အန့ဆၢၣ်ဝဲန့ၣ် ပကဲဘူးပှၤသးစၢ်လီၤ. သးစၢ်မးဒီး ပဖိသၣ်ခွါထီၣ်လီၤ. ပဖိသၣ်ခွါလီၤမးဒီး ပသးပှၢ်လီၤလီၤ. သးစၢ်ဒီးဖိသၣ်ခွါဒ်သိးသိးလဲၣ်. တဘျီဘျီန့ၣ် ပှၤသးစၢ်အန့ဆၢၣ် ပယီၤဖိတၢ်တဲတယွၤတကံၢ်ဆီ လဲၤတုၤလၢသဝီတဖျၢၣ် ပာ်တၢ်အသီတဂၤ, လဲၤအသီတဂၤထံၣ်အဂ့ၢ်ဘီ အါ ဘၣ်ပာ်အသီတဂၤ, လဲၤအသီတဖျၢၣ်ပာ်အသီတဂၤ အါ လဲၤပာ်အသီတဂၤ, အကတၢၢ်န့ၣ် ဒွးလၢတၢ်သဝီတဖျၢၣ်တဖျၢၣ်တဒ်သိးဘၣ်. ပာ်ဝဲတဂၤတဂၤတဂၤ သဝီသၢဖျၢၣ်သၢဂၤ တၢ်သၢဂၤန့ၣ် မ့ၢ်အဒီတခွါမုၣ် တသ့ၣ်ညါလီၤသး, အတၢ်တဲလီၤ တဲလီၤတခါတခါတခါဘီ, ကွဲးပျၢ်ကလၢာ်ကစ့ပှၤန့ၣ် ဘၣ်ဘၣ်လီၤ ဘၣ်ဖးဖးလီၤလၢတၢ်ဖးဘီ ကဲလီၤလၢတၢ်အုၣ် လီၤတဲာ်လၢသ့ၣ်ခံ ဖီၣ်သ့ၣ်ဒ့ဝၣ်ဒ့တန့ၢ်လၢၤဘၣ်. တဘျီဘျီပတတဲလၢသးစၢ်အန့ဆၢၣ် မုၣ်ကနီၤဖိသၣ်ခွါအန့ဆၢၣ်ဘၣ်. တမ့ၢ်ယသ့ၣ်ညါသုဂ့ၢ်သုကျိၤဘၣ်. သုတမ့ၢ်စ့ၢ်ကီးပှၤဒ်နီတဂၤဘၣ်န့ၣ်ယသ့ၣ်ညါ. ပမ့ၢ်ခရံာ်ဖိလံပျဲၢ်ဘီၣ်လီၤ. တနီၤနီၤဒၣ်လဲာ်ပအိၣ်ဒီးပဖိပမါလံ. ပသူၣ်လီသးကွံတၢ် လၢအတကြၢးဘၣ်နီၤ. ပကတဲထဲအံၤလီၤ, ပတဲထဲစိၤပနၢ်ပၢၢ်လီၤ. ပတတဲလၢအသ့စ့ၢ်လၢၤ, ပတဲအသ့စ့ၢ်အတီတပျီၤလၢၤဘၣ်. ယတဲဒ်နီၤ ယသ့ၣ်ထီၣ်တဂၤ, ဝဲပစိၤခါန့ၣ်န့ၣ် ထထဲမူ, ပှၤလၢအချံန့ၣ် ထထဲမူဆဲအိၣ်အကံ, ဘၣ်ဆၣ်ခဲအခံခဲအဖိသၣ်ဖဲတဆဲန့ၣ် ထထဲမူန့ၣ် မသ့နာ်မလဲၣ်. ထထဲမူအခ့န့ၣ် အစိၤန့ၣ်န့ၣ် ထထဲမူန့ၣ်န့ၣ်မ့ၢ် ကြော်ငြာမင်းသမီး, ဟဲထီၣ် ကြော်ငြာထဲလင်းဒီး ထထဲမူ, ကြော်ငြာထုံးရွှေဝါဒီး ထထဲမူ, ကြော်ငြာတၢ်မနုၤမနုၤဒီး ထထဲမူ, ထထဲမူဟဲထီၣ်တခွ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 အိၣ်ဒီးနကွၢ်ဂ့ၤလီၤအဲၣ်လီၤကွံ, ယသ့ၣ်ထီၣ်တၢ်ဆ့ၣ်နီၤကွၢ်, ကွၢ်ကွၢ်ဝဲ, ကွၢ်ဝဲထထဲမူဒီးကွၢ်ကွၢ်, ကွၢ်ဝဲဒီး ဆဲး, အလီၤလၢ အ့ဟါန့ၣ် တဆါစံးဝဲကွၢ် တၢ်လၢအတၢ်ဂ့ၤန့ၣ် တၢ်ဂ့ၤဝဲ, တၢ်အ့ဟါန့ၣ် အတၢ်န့ၣ်န့ၣ် အသးကပီၤလီၤလံသ့, တၢ်အ့ဟါန့ၣ် တဆါစံးဝဲကွၢ်, ဒီးယဘၣ်တဲစီ ဟုတ်တယ် မ့မ့ၢ် ယဘၣ်တဲ မဟုတ်ဘူး မ့ၢ်, အဝဲတဲဒီးယကွၢ်ဒီး အ့ ဆီထီၣ်ဆီဒီး, တဘျီဘျီန့ၣ် ပဟးသူၣ်လီသးကွံတၢ်လၢ တလၢကွံာ်အခၢၣ်သ့ၣ်တဖၣ်, ပလီၤဃံၤလံ ပတပာ်သူၣ်ပာ်သးဘၣ်. တၢ်သ့ၣ်တဖၣ်န့ၣ် နခိသးန့ၣ် အလီၢ်စ့ၢ်ကီးပာ်သူၣ်ပာ်သး, ပကကွၢ်ဖဲလံာ်စီဆှံပူၤ စီၤယိၤၡူအဆၢဖးဒိၣ် 7, ဒီးဖဲန့ၣ်ပကဖး ကီၢ်ဆၢဒဲးန့ၣ်ဝဲနီၤ, 19 အလီၤဆီဒၣ်တၢ် 19, 21 န့ၣ် စီၤအၤကၣ်, ခီဖျိတၢ်သူၣ်လီသးကွံအဃိ ပှၤမၤလဲၤဒုးတၢ်ယိယိလီၤ, ဟဲက့ၤစိာ်ဝဲဒၣ် သးလီကီဒၣ်ဆ့ သးလီကီဒၣ်တိၢ် ပမ့ၢ်တဲလၢခဲခါဆၢကတီၢ်န့ၣ် ခီဖျိတၢ်သးလီကီဒီး ခူၣ်လီၤဘါဘၢဃာ်ဝဲ ပှၤတသ့ၣ်ညါဒီးလၢပှၤတသ့ၣ်ညါဘၣ်, ကစၢ်ယွၤသ့ၣ်ညါ, ခီ ခီဖျိလၢတၢ်သူၣ်လီၤသးကွံအဃိန့ၣ် ပမ့ၢ်ဖးကွၢ်လံာ်စီဆှံဒီတတီၤန့ၣ် သုက့ၤဖးကွၢ် တၢ်စံၣ်ညီၣ်တဘၣ်ထဲအဝဲတဂၤဘၣ်. ပၣ်ဃုာ်ဒီးအဖိအလံၤအဆၣ်ဖိကီၢ်ဖိခဲလၢာ်ခဲဆ့ အဃိသတး တၢ်သူၣ်လီၤသးကွံစ့ၢ်ကီး ပကဘၣ်ပာ်သူၣ်ပာ်သးစ့ၢ်ကီးတက့ၢ်. ခီဖျိတၢ်သူၣ်လီၤသးကွံအဃိန့ၣ် ပလီၤဃံၤလံ. ပတုၤယလီၤဃံၤအဂီၢ်န့ၣ် ပာ်သူၣ်ပာ်သးဘၣ်တက့ၢ်. သၢဘီတဘီဒီးအကတၢၢ်တဘီလီၤ. ခီဖျိတၢ်စံးတၢ်ကတိၤ ခီဖျိတၢ်စံးတၢ်ကတိၤ, လံာ်ကတိၤဒိအဆၢဖးဒိၣ် 15 အဆၢဖိ 1 တဆံဆၢ တၢ်မ့ၢ်နဘိဃၣ်ဃုာ်တၢ်သးထီၣ်လီၤ. တၢ်ကတိၤန့ၣ်မ့ၢ်တၢ်ကါဒိၣ်, ဟဲဖိဒိၣ်ခွါ, ဟဲလံတဘီမး, တၢ်ကတိၤဝဲလီၤ. ဟဲဖိဒိၣ်ခွါလံတဘီ, နကနၣ်ဝဲဒၣ်နဖံသံပျီၢ်သံအါအံၤကလီၤလဲၤကစံၣ်လီၤလဲၤဘၣ်ဖုးအသး, တၢ်စံးတၢ်ကတိၤ တဘျီဘျီန့ၣ် ယထီၣ်ပှၤဒီးယသရၣ်မုၣ်န့ၣ် ယသရၣ်မုၣ်န့ၣ် ပှၤပျ့ၤဂၤဖိ ဖဲန့ၣ်ပှၤပျ့ၤဂၤဖိအိၣ်တဘျုးဂၤဘၣ်ယၤ, ယထံၣ်အပျ့ၤဂၤဖိပာ်စ့ၢ်ကီး, တၢ်လၢပျ့ၤဂၤန့ၣ် ကတိၤတၢ် ယထီၣ်ပှၤသီ ယတဲန့ၣ်ပျ့ၤဂၤတဖုကတိၤတၢ်တီၢ်မုၢ်ကျိၤမုၢ်ကျါယၤန့ၣ်, ဒီးတၢ်တီၢ်မုၢ်ကျိၤမုၢ်ကျါန့ၣ် ကွၢ်ဂ့ၤလၢပှၤပျ့ၤဂၤ, ဒီးယကွၢ်ဂ့ၤလၢအနီၢ်ကစၢ်န့ၣ် ယကွၢ်အတၢ်ကတိၤမးတဂ့ၤန့ၣ်ဒီး ဝဲပမ့ၢ်ကတိၤတၢ်ဘီ ပမ့ၢ်တနၢ်ဟူတဲ နတဲတၢ်မနုၤလဲၣ်. ပျ့ၤဂၤတဲ နစံးမုၢ်တဒုၣ်, ဝံသီၣ်ဒီးမုၢ်တဒုၣ်ယၤလီၤမ့ၢ်ဒီး, နစံးအမုၢ်တဒုၣ်ယၤလီၤ. ဒီးယထီၣ်ပှၤသီဒီးယသရၣ်မုၣ်န့ၣ် ယနၢ်ဟူဒၣ်လၢကတိၤတၢ်ဒီး အပုၢ်ဒ့မုၣ် သရၣ်ဒိၣ်စၢ်ကပီၤထူအမါဖဲန့ၣ်အခါန့ၣ် တထီၣ်ပှၤဒီးအမုၢ်ကနီၤလီၤ. ကတိၤတၢ်ယဆ့ၣ်နီၤလၢမ့ၢ် ယနၢ်ဟူသးဒီး ဘျီဆံဆံ ဘျီဆံဆံ ဘျီဆံဆံ, တဆံဆံဃီလီၤ. တၢ်မနုၤမနုၤတနၢ်ပၢၢ်, ဒီးပှၤကညီအဝဲဒီးပှၤကညီ ယၤမ့ၢ်ပှၤကညီညီ, ပှၤကညီဒီးပတနၢ်ပၢၢ်လီၤပကျိာ် တၢ်လၢပှၤကတိၤတၢ်ဒီးပျ့ၤဂၤအကျိာ်န့ၣ် လၢပဝဲယဲယမ့ၢ်ပှၤမုၢ်နုာ်ဖိ, မုၢ်နုာ်စ့ၢ်တမ့ၢ်လၢပှၤမုၢ်နုာ်လၢကီၢ်အမဲရကၤမုၢ်နုာ်ဘၣ်နီၤ, ပှၤကီၢ်တီအူပူၤကူမုၢ်နုာ်, ပှၤမုၢ်နုာ် KNG, ပဝဲပမုၢ်နုာ်အကျါန့ၣ် ပှၤကတိၤတၢ်ဒ်သိးပျ့ၤဂၤမၤလၤကီန့ၣ်အိၣ်တဖု, ပၢ် ကီၢ်တၢ်ဘိးဘၣ်ဒီး ပဝဲ KNG တဖုန့ၣ် ပကးဒိယ့သ့မး ဖဲန့ၣ်အခါန့ၣ် ပကတဲန့ၣ်မးလၢ ပပာ်ကဖၢလၢပသးလၢ ပှၤဟဲကးပၠးဝဲဒိယ့, ဒီးတဲပှၤဟဲကးဒိယ့, ပဟဲတုၤ ဟဲတုၤဘၣ် အဝဲတသဂၢၢ်ဘၣ် တၢ်မၤ သ့အမိၢ်ပှၢ်ပှဲၤဂၤ, ယတဲပဟဲတၢ်ခဲအမိၢ်ပှၢ်တပာ်နီတဂၤ ထဲအမုၢ်ကနီၤလီၤဒီး ဝဲ တမ့ၢ်ဘၣ်မး သးတဲနၤမး အပိာ်မုၣ်ပာ်ပှဲၤဂၤ ဒီးတဲဒ်န့ၣ်မး အပိာ်မုၣ်ပာ် အမိၢ်ပှၢ်ပှဲၤဂၤဝဲဒီး အမိၢ်ပှၢ်တပာ်နီတဂၤ တဲပာ်တၢ်မုၢ်ကနီၤလီၤတဲ, တၢ်စံးတၢ်ကတိၤတဘျီဘျီဒီး ယတဲလီၤယသးယသရၣ်မုၣ် တဘျီပထီၣ်ပှၤန့ၣ် ယတနၢ်ပၢၢ်အကျိာ်တဘျုးဖျၢၣ်, ယတနၢ်ပၢၢ်အကျိာ်တဘျုးဖျၢၣ်ဒီး ယတဲဒ်လဲၣ်ဒ်လဲၣ် ကစၢ်ယွၤဘျုးဖှိၣ်လီၤ. ယဖိခွါအဒိၣ်တၢ်ခဲဖျိလံာ်စီဆှံကၠိ ဟဲက့ၤမၤသကိးတၢ်ဒီးယၤလံ, ယကိးလၢယဖိခွါအဲၣ်မူဝါ, တဘျီန့ၣ် အဖိသၣ်ခါန့ၣ် ကအိၣ်ဒံးယဲၢ်နံၣ်ဃုနံၣ်, ဟဲကွၢ်ယၤဖဲယအိၣ်လၢတၢ်ဖးလၢ်ဒီး ယကျီနီၢ်ဖိ ယကျီနီၢ်ဒီးအဝဲ, အပၢ်ပၢ် သးမဲာ်ချံစါတဟဲပျးယၤမဲာ်ချံဖိန့ၣ်, တဲဖိခွါတခါဒ်မဲာ်ထီၣ်လ့ဧါသ့, ဝဲပတဲလၢလံာ်ကျိာ်မး ထီၣ်လ့, လၢလၢၢ်ဒိၣ်အကျိာ်တဲလဲၣ် ဒီး ယကိး ယဖိခွါအမိၢ်န့ၣ် ဒ့ဖိ ဒ့ဖိ, အဝဲန့ၣ်အသးစၢ်န့ၣ် ယကိးအဒ့ဖိလီၤ. ဒီးအဝဲကိးယၤလၢအကိ, အကိန့ၣ်တမ့ၢ်ပယီၤကျိာ်ကျိာ် တမ့ၢ်ပှၤကညီကျိာ်ကျိာ်, အကိတမ့ၢ်ဘၣ် ဝဲၢ်ဖိဒီးတမ့ၢ်ဘၣ် အကိဒီး, ဒီးအကိန့ၣ်မ့ၢ်အစရီ ခဲဝဲတခ့ခါကျိာ်ဒီး, အကိဒီးဘၣ်မနုၤလဲၣ်ဒီး တဲနကွၢ်နဖိခွါန့ၣ်, နဖိခွါမ့ၢ်အမဲာ်သးထီၣ်လ့ဧါဒီး, အဝဲတနၢ်ဟူဝဲ, ထီၣ်လ့န့ၣ်မၤသးဒ်လဲၣ်ဒီး, ဒီးထီၣ်လ့ဒီးထီၣ်လ့ထီၣ်လ့မၤသးဒ်လဲၣ်ခီ ဒီးအဝဲစဲးဝံၤစါဘၣ် တဲထီၣ်လ့န့ၣ်မၤသးဒ်လဲၣ်ဒီး ကွၢ်ယၤလၢ အဖီမ့ၤလၢ ဖးဂူာ်န့ၣ် တဲကွၢ်ဒီးဟဲစိာ်အနီၢ်ဒိကွၢ်တဘ့ၣ်, ယသးဒိၣ်လီၤဝဲ ယဆူမတၤလၢ ဟဲလီၢ်လ့ယၤ, ယတဲထီၣ်လ့န့ၣ်မၤသးဒ်အံၤ ထီၣ်လ့န့ၣ်မၤသးဒ်အံၤ ယထုးပျးယမဲာ်အဖံး, ဒီးအဝဲကွၢ်ဝဲအဖိခွါမဲာ်ဘီတဲ, နံၤပာ်သ့နၤဝဲလီၤ, ဟ့, ယသးဒိၣ်လီၤ ယဝဲန့ၣ်နံၤလီၤ နံၤနံၤနံၤဝဲဘၣ်လီၤနံၤနံၤ, နဲနတဲလၢထီၣ်လ့ဧါဒီး ယတဲအံၤတဲလၢထီၣ်လ့, ယဲတဲနဲတဲလဲၣ် တၢ်တဲလၢစိကဒ့ၣ်, တၢ်ယၢၤတၢ်ယၢၤတဘၣ်ဃးလီၤနီတစံးဘၣ် စိကဒ့ၣ်ဒီးတၢ်ထီၣ်လ့တၢ်တဘၣ်ဃးဒီးလီၤ, အယဲယခိးနံၤကဒီးအသီတဘျီဒီး, နကွၢ်လီၤဒီမါဝၤခံဂၤမဲာ်ဒီးနံၤ, ပတၢ်စံးတၢ်ကတိၤတဒ်သိးဘၣ်ဆၣ်န့ၣ်က့ဒီးဒ်လဲၣ်ဒီး ကစၢ်ယွၤပာ်ဃုာ်ပှၤလၢပလီၢ်ကျဲ, ယမ့ၢ်တဲ ယဖိယမါဂ့ၤန့ၣ်အိၣ်အါကံ, ယဖိခွါဝဲအံၤလီၤ, အမိၢ်လဲၤဆူၣ်တၢ် အမိၢ်လဲၤဆူၣ်တၢ်ဒီး အဝဲတၢ်မိၣ်မံအသး, ဖဲန့ၣ်အခါအိၣ်ဒၣ် 2 နံၣ်, ကတိၤတၢ်သ့ဒၣ်တဖျၢၣ်ဖိတဖျၢၣ်ဖိ, ကတိၤတၢ်သ့ဒၣ်ကတၢၢ်ဖိတဖျၢၣ်တဖျၢၣ် ဒီးတၢ်မိၣ်မံအသးဒီး အမိၢ်ဝဲလဲၤဆူၣ်လၢတၢ်လီၢ်ခံဒီး အဝဲကွၢ်အံၤမဲာ်တဲ အပၢ်, ဒ့, ဒ့, အီဒ့သိးတၢ်မိၣ်မံအသးန့ၣ် ကွၢ်နၤမံဧါ, ဒီးဒ့, အီဒ့, ဒ့သိးယဆံးလီၤတနၤတဖျၢၣ်ယဒ့, ယဒ့မံအီၤ, အဝဲဃိးပာ်သ့လီၤ, ဒီးယတဲဖိခွါန့ၣ် တဒ့ဒ့တၢ်ပၢ်ဒ့မးနၤ ဃီလီၤဃီ, တလီၤဆီယအီလီၤယီၤကံ, ယပျးယဒ့, ကွၢ်ကွၢ်ပၢ်ဒ့ဖိဒ့ဖိ, ကွၢ်ပၢ်ဒ့, အဝဲဟီဒိနၤလီၤ, ဟီဟီဟီတဘီ, ယတဲဒ့ဖိဧၢ နဖိခွါဃီၤလံဘၣ်မနုၤ, တၢ်နမၤဒ်လဲၣ်, မၤဘၣ်ဘၣ်, ယတဲတၢ်တဲတဲ, သးကမံတဲတဲဒ့ဒ့ဒီး ယဒ့နၤတနၤဒဲး ယပျးယဒ့ဒဲး ဟဲက့ၤတုၤဝဲတဲ ဖိခွါ, မတဒု, အဝဲတဲလၢပျံၤခါကျီ, ဖိခွါမတဒု, ဒ့, အီဒ့, ဒၣ်မိၢ်က့ၤနံၤဆူဒၢပူၤ, ယစိတ်ဝင်စားဘၣ်, အဖိခွါတဲဒ့ဝဲဒၣ်မိၢ်က့ၤနံၤဆူဒၢပူၤ မ့ၢ်သးက့ၤကဆှဲမနုၤ, အမိၢ်ဟဲက့ၤစိာ်လၢယၤတဘ့ၣ်, တၢ်ယၢတၢ်ယၢယၤတဘ့ၣ် ကိးအဝဲဒီးကိးလၢဘှၣ်ဒ့မး, ဖဲန့ၣ်ဖဲန့ၣ်ဖဲအိၣ်ဘၣ်ဒီးလူၤဘီစိၤလီၤ ပသ့ၣ်ညါမး, ဘှၣ်ဒ့န့ၣ် အဝဲကိးလၢဒ့, အီ တၢ်ဝဲန့ၣ်နကိးလၢဒ့ဧါ, ယၤဒီးယၤန့ၣ် နကိးလၢဒ့ဧါလီၤန့ၣ် ဒီးဒ်လဲၣ်ဒ်လဲၣ်လီၤ ကစၢ်ယွၤဘျုးဖှိၣ်လီၤ. တဘျီလီၤမ့ၢ်တဲတၢ်, အဝဲတဲဒီး, ခဲအံၤဖိမုၣ်ဖိ အိၣ်ခွံနံၣ်တဂၤ, အမိၢ်မ့ၢ်ကိးကိးစဲ အမိၢ်မ့ၢ်ကိးန့ၣ်, ယဃါလိာ်တဲဖိမုၣ်, ပသိၣ်လိသုမီၤ သုဘၣ်ကတိၤတၢ်ယံာ်က့က့, အမိၢ်အိၣ်တၢ်ကဘၣ်တဲ, အကိးစဲလၢပျံၤခါကျိာ်, အီ ပျံၤခါန့ၣ်ကိးစဲလၢဝူဧါ, အီ ပျံၤခါကျိာ်စရီအကျိာ်မးအိၣ်ဒံး, အမၤမၤန့ၣ် အဝဲဟးတဲစးလီၤ, ယတဲအမိၢ်ကိးနၤန့ၣ် ကိးစဲမိၢ်, အပၢ်ကိးနၤန့ၣ်ပၢ်, ပှၤမ့ၢ်တဲနၤန့ၣ်တဲမ့ၢ်, အမိၢ်အိၣ်တၢ်ကဘၣ်တဲ, တဲလၢအုၣ်န့ၣ်ဝံၤလီၤဒီး တၢ်န့ၣ်ပျံၤခါကျိာ်, အမၤမၤန့ၣ် ဒ်လဲၣ်ဒ်လဲၣ်မး ယအဲၣ်ဒိးတဲတၢ်လၢတၢ်စံးတၢ်ကတိၤစ့ၢ်ကီး တဘျီပတပာ်သူၣ်ပာ်သးဘၣ်, ပတဲတၢ်ယိယိဖိလီၤ တၢ်ယိယိဖိန့ၣ် လဲၤဘၣ်ဒိဘၣ်ထံးပှၤသူၣ်ပှၤသးဒိၣ်မး လီၤဆီဒၣ်တၢ်ပှၤသးစၢ်သ့ၣ်တဖၣ်, ဒီးတမ့ၢ်လၢခဲလၢာ်ကစ့ဘၣ်, လီၤဆီဒၣ်တၢ်ယဲန့ၣ် ယဖိမုၣ်အီၤလီၤ, လီၤဆီဒၣ်တၢ်အါတက့ၢ်ပိာ်မုၣ်ဖိသ့ၣ်တဖၣ်န့ၣ်, အဝဲအဝါသနာပါလၢအတဲဆါပှၤသးန့ၣ် တမ့ၢ်လၢပိာ်မုၣ်ခဲလၢာ်ဘၣ်, ဒီးတဲဆါဒီးကြၢးတဲအီၤလီၤလၢနကနၣ်ဟးမၤဒ်သိးပှၤကတဲဆါအီၤသးန့ၣ်, ဟးတဲဆါပှၤ အဝါသနာပါစ့ၢ်ကီး, တၢ်ဝဲန့ၣ်အခီပညီပာ်ဖျါဝဲဒၣ်လၢ ခီဖျိတၢ်စံးတၢ်ကတိၤအဃိန့ၣ်န့ၣ် ပလီၤဃံၤလံန့ၣ်လီၤ. ပကွၢ်လၢလံာ်စီဆှံ လွံၢ်မိၤၡ့အဆၢဒိၣ် 12 အဆၢဖိ 1 16 န့ၣ်, စီၤမိၤၡ့အဂ့ၢ်, ခီဖျိစီၤမိၤၡ့န့ၣ် စီၤမိၤၡ့ပသ့ၣ်ညါစ့ၢ်ကီးလၢ အဝဲၢ်မုၣ်နီၢ်မံရယၤကတိၤထီဒါအီၤအဃိန့ၣ်န့ၣ်, ဘၣ်တၢ်ဆါအၢဒဲး လၢအတၢ်ကတိၤအဃိလီၤနီၤ, တမ့ၢ်လဲၤထိဝဲလဲၤတီၢ်ဝဲဘၣ်, ခီဖျိတၢ်ကတိၤအဃိလဲၤကတိၤဆါဝဲခီဖျိလၢ အပုၢ်အဲၣ်အမါ, ပတတဲအသ့စ့လၢၤဘၣ်, ခီဖျိတၢ်ကတိၤအဃိဘၣ်တၢ်ဆါအၢဒဲး, တဘျီပတပာ်သူၣ်ပာ်သးဘၣ်, တဘျီလၢတၢ်စံးတၢ်ကတိၤအဃိန့ၣ် ပှၤကတိၤဆါပှၤ, ပှၤကတိၤဆါပခိၣ်ပဃၢၤ, ပှၤကတိၤဆါပခိၣ်ပနၢ်, တကးဒံးဘၣ် ပှၤကတိၤဆါဖျိလၢပသရၣ်သမါဒၣ်လဲာ် ဘၣ်ဆၣ်ပမ့ၢ်ကွၢ်ဝဲတဲ ဘၣ်မနုၤလဲၣ် တပသရၣ်န့ၣ်က့ဒၣ်အသးစၢ်န့ၣ်ဝဲန့ၣ်တဲ ဖိသၣ်လီၤန့ၣ်, သရၣ်ဒိၣ်န့ၣ်က့ဒီးမ့ၢ်ဒၣ်ပှၤကညီ ဒ်ဒိၣ်အဃိအဒိၣ်လီၤန့ၣ် စသဖြင့် ဟးဆ့ၣ်ဆ့ၣ်လဲၣ်ဆ့ၣ်အမျိုးမျိုး မ့ၢ်ဒၣ်ပဖိအရ့ၣ်လီၤန့ၣ် ပကတိၤသးဘၣ်မနုၤလဲၣ်, လၢနကတိၤဆါတၢ်အဃိန့ၣ်န့ၣ် ပလီၤဃံၤသ့ဝဲဒၣ် အဃိသတးအလီၢ်အိၣ်ဆဲးလၢပကဘၣ်ပာ်သူၣ်ပာ်သးစ့ၢ်ကီးလၢပတၢ်အိၣ်မူတက့ၢ်နီၤ. လၢခံကတၢၢ်န့ၣ် ယအဲၣ်ဒိးဟ့ၣ်တၢ်အဒိဖိတခါန့ၣ်န့ၣ် သုကနၢ်ဟူတၢ်ဆၢလီၤ. တဘျီဘၣ်တဘျီလီၤ. ပှၤထူစံာ်တဂၤ, တၢ်လၢပှၤထူစံာ်ဖိ, ယဆိကမိၣ်သးလၢရွှ့ၣ်ကၠ့ၣ်လၢၢ်ဒိၣ်, ဒီးအဝဲတီၢ်ကီၢ်တီပူၤကူတၢ်မနုၤအါတက့ၢ်ဒီး ပှၤထူစံာ်ဖိဘၣ်ဆၣ် ပှၤက့ၤပဲက့ၤအိၣ်ဖံးဒဲးအါတက့ၢ် ပှၤမၤဆီၣ်, တၢ်လၢပှၤထူစံာ်ဖိလၢအပူၤကွံာ်န့ၣ် ခဲအံၤမၤပှၤမၤလၢစဲးဖီကဟၣ် လၢအပူၤကွံာ်န့ၣ် ပဘၣ်ဃးတၢ်နီၢ်တၢ်ဆၢလီၤ. ပိာ်ပနၢ်, ပ့ၣ်ဂၤန့ၣ်ကိးလၢပိာ်, ပဝဲန့ၣ်ပိာ်လၢလၢ်ခီန့ၣ် ပကွၢ်နွါလီၤ. အမၤမၤန့ၣ် ပမ့ၢ်ကွၢ်လၢလံာ် လၢပဝဲပှၤကညီစရီကျိာ်န့ၣ်ကျီၢ် နွါ, ပဘၣ်တကျးပထါထံ ပှၤဃးတၢ်ဃးတခါအီၤလီၤ. နလဲၤမၤ, နွါ, ဟဲနွါ, နလဲၤမၤတန့ၢ်ဘၣ်. နွါဒီး နဘၣ်ဃးလီၤ. တၢ်နဘၣ်ဃးတၢ်တဆံးလီၤလီၤ. နလဲၤမၤကပုာ်ကဖိ နလဲၤ, နွါ, နွါ, ဒ်နတၢ်ဒ် နတၢ်န့ၣ်ဘၣ်ဒီးတလဲၤနၤလၢၤဘၣ်. လိၤတလိၤနဘၣ်ဆဲးတိၢ်အခံ, တနီၤနီၤန့ၣ်ဝဲတၢ်ပကဲလီၤ ပမ့ၢ်ပှၤထူစံာ်ဖိန့ၣ်, လၢကၠ့ၣ်လီၤ ဂုၢ်ဖျ့အခိၣ်ထီၣ်န့ၣ် တုၤမ့ၢ်ထးတဘိဒံး ထးတဘိန့ၣ် ပမ့ၢ်ပှၤထူစံာ်ဖိပသ့ၣ်ညါကလဲာ်န့ၣ်, ဆဲးတိၢ်ဝဲခံလၢထးအါတၢ်တၢ်ခံဆါန့ၣ်ဃ့န့ၣ်, နလဲၤဖုလဲၣ်ဖုသ့တန့ၢ်ဘၣ်. ပှၤထူစံာ်ဖိတဂၤန့ၣ်န့ၣ် အဝဲထီၣ်ပှၢ်ဒီးအဖိအိၣ်ဝဲဒၣ်ခံဂၤသၢဂၤဒီးအမါန့ၣ်ဆူက့ၤသး, ဒီးဖိခွါဒိၣ်တဂၤန့ၣ်န့ၣ် ထီၣ်ကၠိတဖုတဝာ်ဒီး ကွၢ်က့ၤတၢ် ထူက့ၤစံာ်လၢအပၢ်လီၤ. ဒီးအပုၢ်ခံဂၤတဂၤန့ၣ် ထီၣ် college ကၠိ ဒီးအပုၢ်ဆံးတဂၤန့ၣ် ထီၣ်အတီၢ်ဆံ, ဒီးဘၣ်ဆှၢက့ၤဝဲအပုၢ်ကၠိ, ဒီးအပၢ်အသးပှၢ်လံ, အပၢ်အမဲာ်ချံတဆံးကစီၣ်လၢၤဘၣ်. တဘျီန့ၣ် အပုၢ်လၢအထီၣ် college ကၠိန့ၣ်န့ၣ် ကွဲးလီၤလံာ်ဆူအပၢ်အီၤ, ပၢ်ဧၢ, ယကၠိကပျၢ်လီၤ. ဆှၢန့ၢ်အတိၢ်, ယကဘၣ်ဟ့ၣ် အဆောင် တၢ်ဘူးတၢ်လဲ, ယဘၣ်ဟ့ၣ်ကျူရှင်ခါ, ယဘၣ်ဟ့ၣ်တၢ်မနုၤအခါ တၢ်မနုၤအခါ, အဃိသတးဆှၢန့ၢ်အတိၢ်တဘီ လၢနဖိခွါ, အဖီလာ်န့ၣ်ကွဲးလီၤ. လံာ်တဘ့ၣ်ဟဲတုၤဒီးအပၢ်န့ၣ် သးကဖးဝဲဒီး အမဲာ်တဆံးဒီးပာ်အီၤလီၤဒီး အသးပှၢ်ဒီးပာ်အီၤလီၤဒီး လၢခံဒီး ယဖိခွါဒီး အမ့ၢ်ဟဲက့ၤဘၣ် ယကမၢယဖိခွါဖး, အဖိခွါလဲၤထူစံးအဖိခွါက့ၤ, ဖိခွါနသးဖးတဘိန့ၣ်, နပုၢ်ကွဲးလီၤလံာ်ကဲတၢ်မနုၤလဲၣ်. အဝဲဒၣ်အီၣ်လီၤလံာ်ဝဲကွၢ်ဒီး, ဆူအဘၣ်အိၣ်, ယကၠိကပျၢ်လီၤ, ဆှၢန့ၢ်အတိၢ်တဘီ. ခဲအံၤန့ၣ် ကျူရှင် အလဲယဘၣ်ဟ့ၣ်, တၢ်မ့ၢ်အလဲယဘၣ်ဟ့ၣ်, အဃိသတးဆှၢန့ၢ်အတိၢ်လၢနဖိခွါ. အပှၤကနၣ်ကနၣ်ဝဲ, ဟံၣ်အံၤပှၤဒၣ်ကတိၤတၢ်သီၣ်ဆူၣ်နၤလဲၣ်, ကွဲးဝဲဒ်နၤဒီး ကွဲးဝဲဒ်လီၤအဘၣ် မ့ၢ်ကွဲးဒ်ဒ် ဟ့ၣ်မးတကဲဘၣ်ဒီး, တၢ်နမ့ၢ်ယဖိယအိၣ်ဖျဲၣ်လီၤနၤ, ယပာ်နၤကၠိနိၣ်တုၤလၢ college ကၠိလံ နကတိၤတၢ်ဆူၣ်ဆူၣ်ကိၢ်ကိၢ်ထဲညါ ဟ့ၣ်တကဲဘၣ်. တမ့ၢ်ဘၣ်ဖိခွါနဖးကွၢ်အသီတဘျီန့ၣ် မ့ၢ်ဧါ, မ့ၢ်ဧါဘၣ်ကွဲးဒ်လီၤဒီး, မ့ၢ်ကွဲးဒ်တဟ့ၣ်ဘၣ် ဟ့ၣ်တကဲဘၣ်ဒီး, ထံၣ်ဒီးလံာ်တဘ့ၣ်လၢက့ၤပာ်လၢတၢ်ကပၤ ပှၤသးတၢ်မိၢ်ပၢ်နီၤ, ပၢ် ယဖိခွါတၢ်ကလိၣ်စဲကဲလၢသု, ဟးခီလီၤ 3 နၣ်ရံၣ် ဘျဲၣ်ဘျဲၣ်အဖိမုၣ်တဂၤလၢအထီၣ်တီၢ်ဆံးန့ၣ် က့ၤလီၤကၠိဝဲဒီး ဖိမုၣ်, နဝဲၢ်ကွဲးလံာ်တဘ့ၣ် နဖးကွၢ်န့ၣ်, အဖိမုၣ်စံးလီၤလံာ်ဘၣ်တဲ, ဆူအပၢ်အိၣ်, ယကၠိကပျၢ်လီၤ ဆှၢန့ၢ်အတိၢ်, ယဘၣ်ဟ့ၣ်ကျူရှင်အလဲ ယဘၣ်ဟ့ၣ်မ့ၤအလဲ, အဃိသတးန့ၣ် ဆှၢန့ၢ်အတိၢ်တဘီလၢနဖိခွါ, ကွဲးဒ်မ့ၢ်ဒီး, နမ့ၢ်ကွဲးဒ်ယကဆှၢန့ၣ်ဒီး, အနီၢ်နီၢ်မ့ၢ်အလံာ်ဝဲယိာ်လီၤ တၢ်မ့ၢ်အလီၤဆီလဲၣ်, နလဲၤမ့ၢ်ဝဲဃးနွါကိးနံၤဒဲးတဂၤ ဃးဝဲတၢ်ဝီတမတမကျါဝဲဒၣ်, တဘျီဘျီလၢတၢ်စံးတၢ်ကတိၤစ့ၢ်ကီး, ပဘၣ်ပာ်သူၣ်ပာ်သးစ့ၢ်ကီး, လၢယတဲဒ်န့ၣ်အဃိသတးဒီး ယမၤတဲလဲၣ် ယဘၣ်ဃးတၢ်ကစီၣ်ဝဲအံၤ, ယဟ့ၣ်ဘူးတၢ်ကစီၣ် ယဟဲက့ၤဝဲတဲ, တၢ်မ့ၢ်အလီၤဆီလဲၣ်, နန့ၢ်ဟ့ၣ်တၢ်ကစီၣ်န့ၣ် တလီၤဆီနဃါဝဲဒီး, တဲတမ့ၢ်ယဃါဝဲဘၣ် ယမၤဒိၣ်လီၤယကလုၢ်အီၤ, ဒ်သိးကနၢ်ဟူအါဂၤ, တဘျီဘျီန့ၣ် ပတၢ်ပာ်သူၣ်ပာ်သးစ့ၢ်ကီး အလီၢ်အိၣ်စ့ၢ်ကီး, အဃိသတးဒီး ကစၢ်ကလုၢ်ကထါသိၣ်လိပှၤ, ဒ်သိးနသုတလီၤဃံၤတဂ့ၤန့ၣ် ပလီၢ်နသးတက့ၢ်, ပကဖးကွၢ်ယၤသီဘျီနီၤ, မၤသးဒ်န့ၣ် ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးသုတလီၤဃံၤတဂ့ၤဒီး မ်အပလီၢ်သးတက့ၢ်. ပလီၢ်သးခီဖျိလၢ တၢ်ဆိကမိၣ်စံးပှၤဂၤ, သုတပာ်ထီၣ်ထီသးတဂ့ၤ, သုတဆိကမိၣ်စံးပှၤဂၤတဂ့ၤ, ပလီၢ်သးခီဖျိလၢတၢ်သူၣ်လီသးကွံ, ပလီၢ်သးခီဖျိလၢတၢ်စံးတၢ်ကတိၤ ပဝဲကိးဒ်နီၢ်ဒီး ပကပာ်သူၣ်ပာ်သးလၢတၢ်ဂ့ၤဝဲတက့ၢ်. မုၢ်ကီၢ်ယတဲတၢ်ကတိၤလၢခံကတၢၢ်လီၤ. ဘၣ်ဆၣ်ယသးဆီၣ်က့ၤတၢ်ကတိၤတစဲး, ဖဲအံၤန့ၣ်သရၣ်သုမၤလါ December တၢ်ဆါတၢ်ပှ့ၤဧါ. ဝဲန့ၣ်လၢပအိၣ်န့ၣ် ပမၤညီနုၢ်ဒီး ယဖးဘၣ်လၢလံာ်တဘ့ၣ်န့ၣ် အဝဲန့ၣ်ဖးမၤစဲဃဲၤဝဲတၢ်ဆါတၢ်ပှ့ၤ လါ December, December ဈေးရောင်းပွဲ, မၤဝဲတၢ်ဆါတၢ်ပှ့ၤဒီးဘိးဘၣ်သ့ၣ်ညါလီၤလၢသရိာ်ပူၤ, ကဲ ပကမၤတၢ်ဆါတၢ်ပှ့ၤအဃိသတးဒီး ခဲန့ၣ်ဖိလံၤသ့ၣ်တဖၣ်လၢ အတၢ်သူတၢ်သၣ်ဆဲဒီး ဆါဒီးဟဲစိာ်တၢ်မၤဘူၣ် မ့တမ့ၢ်ဒီး တနီၤနီၤဒီးဟဲဆါဖဲသ့ မၤသ့သ့အကလုာ်ကလုာ် ဒီးသရၣ်န့ၣ်ဘိးဘၣ်သ့ၣ်ညါလၢ ကကတနွံန့ၣ် ပကမၤတၢ်မၤဘူၣ်မၤတီၢ် ဘၣ်ဃးလၢတၢ်ဆါတၢ်ပှ့ၤ အကျါန့ၣ် ပှၤသးစၢ်တဂၤန့ၣ် အဝဲအဲၣ်ဒိးဟ့ၣ် ခီဖျိလၢသရၣ်တဂၤဘိးဘၣ်သ့ၣ်ညါတၢ်ဒီး အဝဲအဲၣ်ဒိးဟ့ၣ်ပသ့တၢ်မၤဘူၣ်လီၤ. အတိၢ်တအိၣ်ဘၣ်, တိၢ်တအိၣ်ဘၣ်ဒီး ယဘၣ်ဃုတၢ်မၤဘူၣ် ယကဘၣ်ဃုကျဲဒ်လဲၣ်. အဝဲတၢ်ဘါယွၤဝံၤက့ၤ, က့ၤက့ၤက့ၤဒီး က့ၤတုၤဆူသဝီခိၣ်ထီန့ၣ် က့ၤထံၣ်ဝဲဒၣ်သကွံဆီၣ်ဖးလဲၢ်တဘ့ၣ်, တဝဲလဲၤလၢသကွံဆီၣ်အကစၢ်အီၤဒီး အမုၢ်ဂၤမုၢ်ဂၤ, ယကဘ့နသကွံလၢ် ဆံဆၢဘ့ၣ်လီၤ သ့ဧါ. သကွံလၢ်အိၣ်ဝဲက့ၤ ကွၢ်နကဘ့, အဝဲကဘ့ပသ့သကွံလၢ်ဝဲ ဟဲက့ၤတုၤလၢဟံၣ်ဘၣ် အဝဲကျီဝဲဝၤဘၣ်ဒီးဘျးဝဲဆါ, မၤဝဲဆါအကဝီၤကျီၢ်ဖိ, ဒီးမၤန့ၢ်ဝဲအလဲကၢ်မ့ၢ်နီၤ အစုဟံၣ်ဖိန့ၣ်, ဒီး ဟံးဝဲသကွံလၢ်န့ၣ်ဒီး ဖီညၣ်ဝဲဒီးထီလီၤလၢတၢ်ဝဲန့ၣ်အလိၤ ဒီးကိးဝဲကၠါကၠါနီၤဝဲ ဒ်ကဲလီၤလၢနီၢ်ဝံၤကတုာ်, ဒ်ကဲလီၤနီၢ်ဝံၤကတုာ်ဘၣ် ဝဲတၢ်ဂ့ၤဒိၣ်မးလီၤ. တဘျီဒီးလၢခံဘျီဒီး ယဘၣ်ဟးဆါလီၤ. အဝဲမၤဝဲဝံၤဘၣ် မၤအဘ့ၣ်လၢကယၤန့ၣ် ဟးဆါဝဲ, တဘျီလဲၤလၢသဝီပူၤလၢကီး, နီၢ်ဝံၤကတုာ် နီၢ်ဝံၤကတုာ်ဒီး တဘ့ၣ်မးခံပီၢ်လီၤ တဘ့ၣ်မးခံပီၢ်လီၤဒီး, နီၢ်ဝံၤကတုာ်တဘ့ၣ်ခံပီၢ်ဒုးတၢ်န့ၣ်, ဒီးပကဘၣ်ဆံးလီၤ. တဘျီအမုၢ်ဂၤသးပှၢ်တၢ်တၢ်ကီး ဖိတခွါဟဲဘီဟဲ, အဝဲလဲၤဝဲတဲ နဆါနီၢ်ဝံၤကတုာ် မ့ၢ်ယဆါနီၢ်ဝံၤကတုာ်တဘ့ၣ်ခံပီၢ် ဒီးနီၢ်ဝံၤကတုာ် နီၢ်ဝံၤကတုာ် နမၤလၢသကွံလၢ်ဒီးနဝံၤဒီးပညၣ်န့ၣ်ဒီး, ဟါအမုၢ်ဂၤ, ယအမါကၣ် လုံးဝတညၣ်, စိတ်ချ ယတၢ်ကရှဲလီၤ. အနီၢ်ကီၢ် အနီၢ်ကီၢ်မး, လုံးဝတညၣ်ဘၣ်. အမ့ၢ်စ့ ယကဆံးစီနၤခံဘ့ၣ်သၢဘ့ၣ်, အဝဲဆံးစီခံဘ့ၣ်သၢဘ့ၣ် အဝဲသးခု, လဲၤဘီလဲၤတတီၤတတီၤတတီၤဘီဆါဆါဆါသကွံလၢ်ဘီ အတၢ်လၢာ် ဟဲက့ၤဘီဒီး, မုၢ်ကၢၢ်လၢအမုၢ်ဂၤလၢအတၢ်ဆံးစီခံဘ့ၣ်သၢဘ့ၣ်န့ၣ် အတၢ်ကိးဘီ မုၢ်ကၢၢ်အတၢ်ကိးန့ၣ် တၢ်နံၤတၢ်အံၤလီၤ အတၢ်ကိးလီၤအတၢ်အံၤတဃံအမဲ, ဖိတခွါဟဲက့ၤတခီ ဟဲက့ၤတခီစါ, နလီၤဒၣ်, အမုၢ်ဂၤ ယလီတၢ်မနုၤ ယတလီတၢ်နီတမံၤဘၣ်န့ၣ်, နတဲနသကွံလၢ် တ တညၣ်ဘၣ်သိး ခဲအံၤဝံၤညၣ်လံန့ၣ် အမုၢ်ဧၢ နသးမၤတပှဲၤန့ၣ် သကွံလၢ်န့ၣ် ပှၤမ့ၢ်ဝံၤညၣ်နတသ့ၣ်ညါ, တသ့ၣ်ညါမ့ၢ်န့ၣ်, ဘၣ်သးနတဲလၢတညၣ်ဘၣ်, တၢ်ယအဲၣ်ဒိးဆါ ယကတဲလၢတညၣ်ဘၣ်န့ၣ်, ပတၢ်ဖိတၢ်လံၤန့ၣ် ပတတဲလၢအတဂ့ၤနီတခါဘၣ် ပတဲအတၢ်ဂ့ၤလီၤ. သကွံလၢ်န့ၣ်ဒီး နဝံၤသးပညၣ်န့ၣ်, နသးမၤတပှဲၤန့ၣ်ဒီး, ဒီးဘၣ်တၢ်မုၢ်ဂၤဒီး ဘၣ်တဲတၢ်မနုၤလဲၣ်တဲတဘၣ်လၢၤ, ဒီးမ့ၢ်တဲတၢ်အံၤတၢ်ကမၣ်လီၤ, ယတၢ်ကမၣ်လီၤ. ဘၣ်ဆၣ်မုၢ်ဂၤ ယကတဲနၤနီၤ, နဝံၤသံအနံၤတဘၣ်ဘၣ်ဒီး, နဝံၤသံအနံၤမ့ၢ်ဘၣ်န့ၣ်န့ၣ် တညၣ်ဘၣ်. ဒီးအဝဲတဲဆၢလဲၣ်ဒီး မ့ၢ်တဲဖိတခွါ နသးဝံၤသံပျၢ်န့ၣ် နဘၣ်ဝံၤသံဒ်လဲၣ်. တၢ်မ့ၢ်ကိၢ်နသးမး, ထါလီၤနဝံၤသံဒံး ဒီးမၤဒုး, ပဲာ်ထီၣ်မးတညၣ်ဧၢ. တၢ်ဒ်မ့ၢ်ဒၣ် ပတဲနံၤတဲအ့တၢ်လီၤ. တၢ်အကါဒိၣ်ကတၢၢ်န့ၣ် မ့ၢ်ဒၣ်လၢ ဒ်မ့ၢ်ကတဲလီၤ, ပသုတလီၤဃံၤတဂ့ၤအဂီၢ်န့ၣ်, သံကွၢ်လီၤက့ၤပသး ကိးကိးဆင်ဆင်ဘၣ် သုံးသပ်ဘၣ် ပကက့ၤသံကွၢ်လီၤက့ၤပသး မ့ၢ်ယလီၤဃံၤဘၣ်ဖုးလၢကျဲတခါခါ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. တၢ်ဘျုးလီၤ. စံးဘျုးဘၣ်က့ၤ ပပၢ်သရၣ်လၢ တနံၤညါအံၤ အဝဲနီၢ်ကစၢ်ဒၣ်ဝဲ လုၢ်အီၣ်လုၢ်အီပှၤလၢကစၢ်အကလုၢ်ကထါ ဒီးအိၣ်စ့ၢ်ကီးဒီးအတၢ်လဲၤခီဖျိသ့ၣ်တဖၣ်, ဒီးပနၢ်ဟူဘၣ်ပှၤဂီၢ်မုၢ်သ့ၣ်တဖၣ် အတၢ်သူၣ်စဲသးစဲအဃိဒီး ပစံးဘျုးက့ၤပပၢ်သရၣ်, ဒီးကစၢ်ယွၤကဆိၣ်ဂ့ၤက့ၤအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤပူၤန့ၣ် မ့ၢ်မတၤဆၢဂ့ၤလီၤ. ခဲအံၤ ပကနၢ်ဟူဘၣ် ပၢ်သ့ၣ်တဖၣ် ကအိၣ်ဒီးတၢ်သးဝံၣ်, ဒီးတဘျီဃီကအိၣ်ဒီးတၢ်ပာ်ဖှိၣ်ရူးသကိး လံာ်စီဆှံစ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 121, ဆၢဖိ 1 တုၤလၢ 8. ကျ့ထီၣ်န့ၢ်ဆူကစၢၢ်ကျိ ဖဲတၢ်မၤစၢၤယၤန့ၣ်လီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢတ့ၢ်ဒိၣ်ကိးအဖီခိၣ်လီၤ. တ့ထီၣ်ပှၤတဒူၣ်ဘၣ်, ပှၤလၢပှၤမၤနၢၤတၢ်န့ၣ် တမ့ၢ်ပှၤဘၣ်. ပှၤဘါပှၤလၢပှၤမၤစၢၤတၢ်န့ၣ် တမ့ၢ်ပှၤတမံၤချ့ဘၣ်. ယွၤမ့ၢ်ပှၤလၢပှၤမၤနၢၤလီၤ. ယွၤမ့ၢ်တၢ်ကလုၢ်လၢအဆှၢထီၣ်ထီၣ်လီၤ. မုၢ်တမၤစါမၤနၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ဒ်လီၤပှၤလီၤနသးလီၤ. နဟးထီၣ်တၢ်ဒီးနဟဲက့ၤတၢ်န့ၣ် တုၤဆူညါ ယွၤကဟံးက့ၤကွၢ်က့ၤဝဲလီၤထူလီၤယိာ်လီၤ. စံးဘျုးဘၣ်က့ၤ ကစၢ်ယွၤအဘျုးဖးဒိၣ်နီၢ်မး လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ, ကစၢ်ယွၤအိၣ်ဒီးပှၤ အဃိဒီးပစံးဘျုးက့ၤကစၢ်, အဃိဒီး ပကလဲၤဝဲဒၣ်လၢတၢ်ထုကဖၣ်အလၢပှဲၤ, ပတချုးလဲၤလၢတၢ်ထုကဖၣ်အလၢပှဲၤဒံးဘၣ်န့ၣ်, ပဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ် အိၣ်ဒီးတၢ်ပာ်ဖျါထီၣ် တၢ်ထုကဖၣ်အဂ့ၢ်အကျိၤ, တဘျီဃီတၢ်ကတိၤစံးဘျုး ဒီးပတချုးလဲၤလၢတၢ်ထုကဖၣ်ဆၢကတီၢ်န့ၣ် ပကသးဝံၣ်ဝဲဒၣ်တၢ်ထုကဖၣ်ဆၢကတီၢ်, မ့ၢ်ဝံၤဒီး ပကသးဝံၣ်ပျၢ်က့ၤဝဲဒၣ်လၢ ဒိကနၣ်စၢ်ဧၢ, မ့ၢ်ဝံၤန့ၣ် ပသရၣ်ဒိၣ်ကဆိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤလီၤ. အဃိဒီးန့ၣ်ဒီး လၢတၢ်ကတိၤစံးဘျုးတဘျီဃီ လၢတၢ်ကတိၤ တၢ်ဘိးဘၣ်သ့ၣ်ညါဒီးတၢ်ပာ်ဖျါထီၣ်တၢ်ထုကဖၣ်န့ၣ် ပဟ့ၣ်လီၤဝဲဒၣ်လၢပသရၣ်ဒိၣ်စုဖုစ့ၢ်ကီးန့ၣ်လီၤ. အဆိကတၢၢ်ဒ်ပစံးဘျုးကစၢ်ယွၤလၢတနွံညါအံၤန့ၣ်လီၤ. ဒီးပတလၢတပှဲၤအဃိန့ၣ် ပမ့ၢ်ကွၢ်ဝဲဒၣ် ပအိၣ်ဒီး သရၣ်မုၣ်လၢလီၤဆီတၢ်ပိာ်မုၣ်ကရၢ, အဝဲသ့ၣ်တဖၣ်မ့ၢ်အိၣ်ကွဲမုာ်ဝဲဒၣ် ပဝဲသ့ၣ်တဖၣ်ပၢ်သ့ၣ်တဖၣ် လၢမ့ၢ်ဝဲဒၣ်ဟံၣ်ခိၣ်ဃီခိၣ်သ့ၣ်တဖၣ် လၢကသးဝံၣ်တၢ်သးဝံၣ်တဘျီတဘျီ, ဒီးတနွံညါအံၤ ပဝဲသ့ၣ်တဖၣ် ပရဲၣ်လီၤကျဲၤလီၤလၢပဝဲပၢ်သ့ၣ်တဖၣ် ပကသးဝံၣ်တၢ်သးဝံၣ်တထူဘၣ် ပကဟံးန့ၢ်စ့ၢ်ကီးတၢ်ရဲၣ်လီၤကျဲၤလီၤ. ဘၣ်ဆၣ်ပတၢ်လီၤတူာ်လီၤကာ်တခါဒုးဖးလီၤလူၤကိးက့ၤခဲလၢာ်တတုၤဘၣ်. အဃိပၢ်တနီၤနီၤန့ၣ် အန့ၣ်အိၣ်တ့ၢ်ဝဲဒၣ် ယဆိကမိၣ်အဝဲသ့ၣ် ကအဲၣ်ဒိးတၢ်န့ၣ် သးဝံၣ်သကိးတၢ်ဒီးပှၤ ဘၣ်ဆၣ်မၤကပတၢ်ဂံၢ်စၢ်ဘါစၢ် ပကၠီ 2 သီအဃိသတးန့ၣ် တနီၤနီၤန့ၣ် တဲဝဲဒၣ် 2 သီဒုးမၤတဘၣ်ဘၣ် အဃိန့ၣ် ပတၢ်အခဲအံၤတဝံၤဒံးဘၣ်, ခဲအံၤပိာ်ဃာ်ဒံး special တၢ်ကွဲတခါဒံး, ခဲက မုၢ်ဃုနံၤခဲက ပိာ်မုၣ်ကရၢကမၤဒၣ် song service အန့ၣ်အဝဲသ့ၣ်ကွဲဃာ်ပှၤပၢ်တယုၢ် အဘျီဒုးပကဘၣ်ကၠီအါထီၣ် 3 သီနီၤ, မၤ 2 သီတနီၤတဲသးသးတဘၣ် အဃိဝဲပတၢ်ဆၢကတီၢ်န့ၣ် တဘၣ်ဟဲလူၤပတၢ်ဆၢကတီၢ်နီတဂၤတဂ့ၤ, ပကစးကၠီဒၣ်လၢမုၢ်လွံၢ်နံၤဟးခီ 1 နၣ်ရံၣ်, မၤကတနံၤယတဲယဆဲးဖိလၢကိၣ်ဒဲအိၣ်, ယတဲကိၣ်ဒဲနဲသး, တဲမးလဲၤသးလၢပျီ, လၢတၢ်ဘါယိၣ် တၢ်ဘါယိၣ်လၢပျီ, လၢခံယကိၣ်ဒဲကမၣ်န့ၣ် ယတၢ်ဘၣ်လၢကိၣ်ဒဲလၢဝ့ၢ်တကူၣ်တဂၤ, အဃိယကိၣ်ဒဲတဂၤတသ့ၣ်ညါထွဲ, အဃိန့ၣ် ပၢ်သ့ၣ်တဖၣ် ပအဲၣ်ဒိးဘိးဘၣ်သ့ၣ်ညါစ့ၢ်ကီး ခဲကတနွံ ပှၤကွဲဃာ်ပှၤ လၢပကဘၣ်သးဝံၣ်စံးထီၣ်ပတြၢၤကစၢ်ယွၤလၢ choir လၢပိာ်မုၣ်ကရၢဆၢကတီၢ်စ့ၢ်ကီးအဃိန့ၣ်, နွံလၢခဲမုၢ်လွံၢ်နံၤ ဟါခီ 1 နၣ်ရံၣ်န့ၣ် ပဝဲသ့ၣ်တဖၣ် ပကဝံသးစူၤပာ်ဖှိၣ်သး, ဒီး သုကနၣ်သုမ့ၢ်သးပ့ၤနီၣ် ဟ့ၣ်ဃာ်ယၤသု phone number, ယကကိးသု, မ်ယတၢ်မ့ၢ်ကမၣ်သု ယမ့ၢ်ကမၣ်ဒ်န့ၣ် ယဒဲတဘၣ်ကီးနီၤ. အဃိန့ၣ် မ့ၢ်တၢ်စံးဘျုးဆိ ဒီးကွဲမုာ်ဆိစ့ၢ်ကီး ခဲကတနွံပအိၣ်ဒီး တၢ်ဟ့ၣ်ထီၣ်တၢ်သးဝံၣ်တယုၢ်လၢ song service ဆၢကတီၢ်စ့ၢ်ကီးန့ၣ် တနံၤညါအံၤ ပဝဲပၢ်သ့ၣ်တဖၣ် လၢပသးဝံၣ်တၢ်က့ ပသးဝံၣ်တၢ်ဟိထီၣ်လံ, သုကနၣ်ဟိမးဘၣ်. ဟိထီၣ်လံ မ့ၢ်တဟိနာ်က့ ယဲယကဟိလီၤ ယကမၤသီၣ်သရၣ်တၢ်မျၢ် တဂၤတဲတဂၤစံးဆၢလီၤ. အဃိန့ၣ် ဟိထီၣ်ဖးဒိၣ်လံအဃိန့ၣ် ပစံးဘျုးဘၣ်ပၢ်သ့ၣ်တဖၣ်လၢတနံၤညါအံၤ, ဒီးပၢ်တနီၤဒ်ဟဲကၠီဝဲဒၣ်ကစီဒီဘၣ်ဆၣ်အိၣ်တဆူၣ်ဒီးဟဲတတုၤဘၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အအံၤမ့ၢ်ဒၣ်တၢ်စံးဘျုးဆိ ဒီးတၢ်ကွဲမုာ်ဆိစ့ၢ်ကီး လၢပဝဲဟံၣ်ခိၣ်ဟံၣ်နၢ်သ့ၣ်တဖၣ်လီၤ. မၤကပတံပယိာ်ဂ့ၤပၢ်ဝဲဒၣ်သံကွၢ်ယၤ သရၣ် နမၤလံာ်စီဆှံတၢ်သိၣ်လိကိးမုၢ်နံၤကိးမုၢ်နံၤ မ့ၢ်နတၢ်တိာ်လၢ နကဒုးအိၣ်ဒီးပိာ်ခွါကရၢနၤ, ယတဲတမ့ၢ်ဘၣ် လၢပဝဲသ့ၣ်တဖၣ်န့ၣ် ယအိၣ်ဒီးတၢ်တိာ်သၢခါလၢပဝဲပၢ်သ့ၣ်တဖၣ်, တၢ်ဂ့ၢ်တၢတခါန့ၣ် သုးခိၣ်စီၤကန့လံၤလၢအမ့ၢ်ဒၣ်ဟံၣ်ခိၣ်အံၤန့ၣ် အဝဲဒၣ်န့ၣ် မ့ၢ်ပှၤတဂၤလၢဘါထုကဖၣ်ဆူၣ်အဃိန့ၣ် တၢ်ဂ့ၢ်တနီၤလၢအဝဲမၤဝဲတဘၣ်န့ၣ် ကစၢ်ယွၤဆ့ၣ်ညါအီၤလၢတၢ်ဖးဖီလီၤ. အဃိတနံၤအံၤပဝဲပၢ်သ့ၣ်တဖၣ်စ့ၢ်ကီး တၢ်ကီတၢ်ခဲလၢအိၣ်ဝဲဒၣ်လၢပဟံၣ်ပဃီအံၤန့ၣ် တနံၤအံၤလိၣ်ဝဲဒၣ်ပၢ်သ့ၣ်တဖၣ် လၢပကဘါထုကဖၣ် တၢ်လၢပဘျးအီၤလၢပနီၢ်ကစၢ်တသ့န့ၣ် ကစၢ်ယွၤကဘျးန့ၢ်ပှၤလၢမူဖးဖီ လၢအကြၢးဒီးအဝဲအတၢ်ဆိၣ်ဂ့ၤန့ၣ်လီၤ. ခံခါတခါန့ၣ် မ့ၢ်ကွၢ်တၢ်အိၣ်ဖှိၣ်ကိးဖုဒဲးန့ၣ် တနံၤညါအံၤ ကဘၣ်ဒုးဒိၣ်ထီၣ်က့ၤဝဲဒၣ် တၢ်အိၣ်ဖှိၣ်ဖိစၢၤသ့ၣ်တဖၣ်လီၤ. အဃိန့ၣ် ခီဖျိလၢပမၤလိကစၢ်ကလုၢ်ကထါကိးမုၢ်ဟါကိးမုၢ်ဟါအဃိန့ၣ် မုၢ်တနံၤ တၢ်အိၣ်ဖှိၣ်ခိၣ်နၢ်မ့ၢ်လိၣ်ဝဲဒၣ်လၢဖိစၢၤသ့ၣ်တဖၣ်န့ၣ် ပဃုထၢထီၣ်သုတၢ်ဘူၣ်ဝဲဒၣ် ခီဖျိလၢပအိၣ်ဒီးတၢ်မၤလိမၤဒိးအံၤန့ၣ်လီၤ. သၢခါတခါဒ်မ့ၢ်ဝဲဒၣ် ပဝဲလၢမ့ၢ်ဟံၣ်ခိၣ်သ့ၣ်တဖၣ်လီၤ. ပဘၣ်ဆိၣ်ဂ့ၤလၢယွၤဒိၣ်မး, ဒီးကစၢ်ယွၤဟ့ၣ်ပှၤ လီၢ်လၤအထီကတၢၢ်လၢမ့ၢ်ဝဲဒၣ်ပှၤဘၣ်ပၢဆှၢဟံၣ်ဃီလီၤ. မုၢ်တနံၤ ပဝဲသ့ၣ်တဖၣ် ပမ့ၢ်ဘၣ်က့ၤလီၤမူခိၣ်ဘီမုၢ်တဂၤန့ၣ် သုက့ၤသုသးတူၢ်ဧါ. အဃိန့ၣ် သုကဘၣ်က့ၤကီၢ်ဃုာ်သုဟံၣ်ဖိဃီဖိအဃိန့ၣ် ပမၤလိကစၢ်ကလုၢ်ကထါလီၤ. အဃိယဘိးဘၣ်သ့ၣ်ညါတဘျီဃီလီၤ. တဟါညါအံၤပာ်တၢ်မၤလိ လၢမ့ၢ်ဝဲဒၣ် တၢ်မၤလိကစၢ်ကလုၢ်ကထါန့ၣ် ဘၣ်ဒၣ်လၢပဂဲၤကွၢ်ကိၢ်စ့လါဟံၣ်လီၤ. တဟါညါအံၤ 6 နၣ်ရံၣ် ပကွဲမုာ်စ့ၢ်ကီးပှၤကိးဂၤဒဲးန့ၣ်လီၤ. တမ့ၢ်ပမၤပိာ်ခွါကရၢဘၣ်, မ့ၢ်ဝဲဒၣ်ပၢ်သ့ၣ်တဖၣ် လၢပဝဲသ့ၣ်တဖၣ် ပကမၤလိဝဲဒၣ်ကစၢ်ယွၤအကလုၢ်ကထါ ဒ်သိးပကတီခိၣ်ရိၣ်မဲက့ၤဟံၣ်ဖိဃီဖိကသ့အဂီၢ်န့ၣ်လီၤ. န့ၣ်မ့ၢ်ဝဲဒၣ် ပတၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. ဒီးသးအိၣ်ဘိးဘၣ်သ့ၣ်ညါစ့ၢ်ကီးဝဲဒၣ် တၢ်ဘိးဘၣ်သ့ၣ်ညါ ခဲကတနွံမ့ၢ်ဒၣ်လါလၢာ်နွံလံ. အဃိန့ၣ် ပနၢ်ဟူပဖိပလံၤသ့ၣ်တဖၣ်လၢအဲၣ်ဒိးဒိးစူၢ်ဒိးဘျၢသးအိၣ်, အဃိန့ၣ် ပှၤလၢအဲၣ်ဒိးဒိးစူၢ်ဒိးဘျၢသးသ့ၣ်တဖၣ် မုၢ် 5 နံၤ မုၢ် 6 နံၤ အနၣ်ရံၣ် 10 န့ၣ် ပဝဲသ့ၣ်တဖၣ်ပအိၣ်ဒီးတၢ်သိၣ်လိဝဲဒၣ် ပှၤလၢကဒိးစူၢ်ဒိးဘျၢသးသ့ၣ်တဖၣ်လီၤ. အဃိဖိမုၣ်ဖိခွါ လၢတမှံၤတပျီၤသ့ၣ်တဖၣ် လၢအဲၣ်ဒိးဒိးစူၢ်ဒိးဘျၢထံမ့ၢ်ဂ့ၤ, လၢအပျဲၢ်အဘီၣ်သ့ၣ်တဖၣ်လၢခရံာ်တၢ်အိၣ်ဖှိၣ်ဖံသ့ၣ်တဖၣ်မ့ၢ် အဲၣ်ဒိးဒိးစူၢ်ဒိးဘျၢ ဒီးဝံသးစူၤ ဟဲဟ့ၣ်ဘၣ်ပမံၤ, ဒီးပကသိၣ်လိခံသီ ဒီးပကဟံးန့ၢ်တၢ်ဒိးစူၢ်ဒိးဘျၢဒီးကအိၣ်စ့ၢ်ကီးဒီး တၢ်သ့ၣ်နီၣ်ဘူၣ်စီဆှံန့ၣ်လီၤ. တၢ်အဂုၤအဂၤလၢပအဲၣ်ဒိးဒုးသ့ၣ်နီၣ်န့ၣ် ပပုၢ်ဒ့ခွါလၢတၢ်ထုကဖၣ်အဂ့ၢ်န့ၣ် ပုၢ်ဒ့ခွါသရၣ်ဟ့ၣ်သါအိၣ်တဆူၣ်ကဲၤဆီဘၣ် ပကသ့ၣ်နီၣ်ဘါထုကဖၣ်လၢအဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်လၢ ဖိဆံးသ့ၣ်တဖၣ်အခဲအံၤ ပှၤဘၣ်ဆူးဘၣ်ဆါအါမးလီၤ. တနီၤသွံလိာ်တိာ်ကွံတၢ်ဆူးတၢ်ဆါ ဖိသၣ်သ့ၣ်တဖၣ်ဘၣ်ဆူးဘၣ်ဆါအါမးအဃိန့ၣ် ခဲကၢၢ် ပဝဲခွါလၢကဘါထုကဖၣ် အဝဲဒၣ်သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. သ့ၣ်နီၣ်ဘါထုကဖၣ် ဒီးခဲအံၤ ပမ့ၢ်ကွၢ်ပခရံာ်တၢ်အိၣ်ဖှိၣ်န့ၣ် အခဲအံၤပနဲၣ်ရွဲၣ်, နဲၣ်ရွဲၣ်တဂၤဒ်က့ၤအိၣ်လၢမူခိၣ်လံ, တဂၤဒ်အိၣ်လၢလံာ်စီဆှံကၠိဘါသကိးတၢ်ဒီးပှၤစ့ၢ်ကီးန့ၣ်လီၤ. သ့ၣ်နီၣ်ဘါထုကဖၣ်ဖိပလံၤသ့ၣ်တဖၣ်လၢထီၣ်လံာ်စီဆှံဒီးမၤလိကစၢ်ကလုၢ်ကထါသ့ၣ်တဖၣ်ကိးဂၤဒဲး, ဒီးပထံလီၢ်ကီၢ်ပူၤတၢ်အိၣ်သးသ့ၣ်တဖၣ် ဘၣ်ဃးဒီးထံကီၢ်ဒ် လိၣ်ဘၣ်တၢ်ထုကဖၣ်န့ၣ်လီၤ. အဃိန့ၣ် တနံၤညါအံၤ တၢ်ထုကဖၣ်ဒ်ပ ပှၤဘါထုကဖၣ်ခဲကၢၢ် အဝဲဒၣ်သးစီဆှံနဲၣ်အီၤအသိး ဘါထုကဖၣ် ဒီးတကးဒံးဘၣ် တနံၤအံၤပစံးဘျုးက့ၤ ဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲးလီၤဆီဒၣ်တၢ် ပသရၣ်တၢ်မလၤန့ၣ်လီၤ. အဝဲဒၣ်ပစံးဘျုးအီၤဒိၣ်မးလၢသူၣ်အိၣ်သးအိၣ်ပှၤ ဒီးတနံၤညါအံၤအဝဲဒၣ်ဟဲ ဒီးဟ့ၣ်ခီဟ့ၣ်နီၤပှၤတၢ်ဂ့ၢ်သၢထံၣ် လၢပဝဲသ့ၣ်တဖၣ် ပသးပ့ၤနီၣ်အီၤတသ့ဘၣ်ဒီးပဘၣ်အိၣ်မူထွဲကိးမုၢ်နံၤ, မ်ပသုတလီၤဃံၤလၢတၢ်ကွၢ်ဆိကမိၣ်ဆံးပှၤဂၤတဂ့ၤ, မ်ပသုတလီၤဃံၤလၢတၢ်သးကွံန့ၣ်တဂ့ၤ, မ်ပသုတလီၤဃံၤလၢ သၢထံၣ်ထံၣ်တၢ်မနုၤလဲၣ် ယသးပ့ၤနီၣ်ကနၣ် တၢ်စံးတၢ်ကတိၤန့ၣ်တဂ့ၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပသးခုနာ်သပှၢ်ကတၢၢ်လၢ ပဟဲဘါယွၤ, ဒီးပတသးပ့ၤနီၣ်စ့ၢ်ကီးလၢပတၢ်ဟးထီၣ်အံၤစ့ၢ်ကီးဘၣ်န့ၣ်လီၤ. အဃိန့ၣ် ပစံးဘျုးဘၣ်အီၤဒီးတနံၤညါအံၤပၢ်သ့ၣ်တဖၣ် လၢအဝဲသ့ၣ်တဖၣ်မၤချုးမၤဒါအသး, ဒီးပၢ်သ့ၣ်တဖၣ်လၢကမၤချုးမၤဒါဒံးအသး, လၢခဲတနွံပတၢ်ကၠီတၢ်သးဝံၣ်သ့ၣ်တဖၣ်န့ၣ်လီၤ. တလါညါအံၤအဂီၢ်ဒ်န့ၣ် တၢ်ဒုးတၢ်အီၣ်ဒုးပမၤဃာ်လၢ second week, the whole daily အဃိသတးန့ၣ် တလါညါအံၤဒုးပကမၤတဘျီလီၤ. ဒီးပဆိကမိၣ်တၢ်မ့ၢ်စူးခါဆၢကတီၢ်ဒုး ပကမၤတၢ် တလါတဘျီလၢမ့ၢ်ဒၣ်ဂီၤခီ 5 နၣ်ရံၣ် တုၤလၢဟါခီ 5 နၣ်ရံၣ်လီၤ. အဃိန့ၣ် ပဝဲသ့ၣ်တဖၣ်စ့ၢ်ကီး မ့ၢ်ဘူၣ်ထီၣ်ဒီး ပကတဲဒုးသ့ၣ်ညါက့ၤ ပဝဲဒီပုၢ်ဝဲၢ်သ့ၣ်တဖၣ်ကဒဲကဒဲန့ၣ်လီၤ. တနံၤညါအံၤပစံးဘျုးဘၣ် မိၢ်ပၢ်သ့ၣ်တဖၣ်လၢဟဲဒီးပာ်ဖှိၣ်သးလၢသရိာ်စိမိပူၤတကးဒံးဘၣ်, ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢ line connection သ့ၣ်တဖၣ်လၢ Zoom meeting ပူၤသ့ၣ်တဖၣ်ကိးဂၤဒဲး, ဒီး Facebook live stream ဒီး YouTube သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. တကးဒံးဘၣ် တဟါညါ 4 နၣ်ရံၣ် ပအိၣ်စ့ၢ်ကီးဒီး သူၣ်စၢ်သးဘီၣ်တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢပဝဲသ့ၣ်တဖၣ်ပမၤမ့ၢ်ချုး ပဝဲတမ့ၢ်ထဲသးစၢ်သ့ၣ်တဖၣ် ပဝဲမိၢ်ပၢ်သ့ၣ်တဖၣ်စ့ၢ်ကီးပဟဲ ဒီးဟံးန့ၢ်သကိးတၢ်ရ့လိာ်မုာ်လိာ်သးဒီးကစၢ်ယွၤသ့ဝဲဒၣ်န့ၣ်လီၤ. မ့ၢ်တၢ်တခါလၢပဒုးသ့ၣ်ညါက့ၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ တနံၤညါအံၤပှၤလၢဘၣ်မူဘၣ်ဒါဒီးတီခိၣ်ရိၣ်မဲကိးဂၤဒဲးတကးဒံးဘၣ် မ်ပဝဲ ကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး ကစၢ်အကလုၢ်ကထါလၢပကနၢ်ဟူအီၤအံၤ မ့ၢ်ပှၤသ့ၣ်တဖၣ်လၢမူထွဲဒီးဘၣ်ဆိၣ်ဂ့ၤလၢကစၢ်အါထီၣ်, ဒီးတနံၤညါအံၤပကဘါထုကဖၣ်သကိးတၢ်ဂ့ၢ် လၢတနံၤညါအံၤ ဖဲပ တၢ်အိၣ်ဖှိၣ်စၢၤဘါထုကဖၣ်ခဲန့ၣ် ဘါထုကဖၣ်သကိး လၢတၢ်သးတဖျၢၣ်ဃီကိးဂၤဒဲးန့ၣ် မ့ၢ်ပတၢ်ပာ်ဖျါထီၣ်တၢ်ဘိးဘၣ်သ့ၣ်ညါ, မ့ၢ်ပတၢ်ပာ်ဖျါက့ၤတၢ်စံးဘျုးစံးဖှိၣ်, မ့ၢ်စ့ၢ်ကီးပတၢ်ကွဲမုာ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဂၤဒဲးထူထူတီတီလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးန့ၣ်တက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးလီၤ. တၢ်ဘျုးလီၤ. မ့ၢ်လၢပသရၣ်အဝဲနီၢ်ကစၢ်ဒၣ်ဝဲ ဟဲပာ်ဖျါတ့ၢ်န့ၢ်ဝဲခဲလၢာ်, ဒီးတၢ်စံးဘျုး တၢ်ကတိၤဝံၤခဲလၢာ်လံအဃိသတးဒီး ပစံးဘျုးဆိဘၣ်ကဒီးက့ၤပသရၣ် လၢပဘါထုကဖၣ်မ့ၢ်ဝံၤ ပကသးဝံၣ်ဆီၣ်ထွဲလၢဒၢကနၣ်စၢ်ဧၢ, ဒီးမ့ၢ်ဝံၤဒီးပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်လီၤ. အဃိဒီး ပှၤလၢကဘါထုကဖၣ်န့ၢ်ပှၤတၢ်လၢလၢပှဲၤပှဲၤ တဘျီအံၤန့ၣ်န့ၣ် မ့ၢ်ဝဲဒၣ်လၢပဝဲကိးစ့လါန့ၣ်လီၤ. အဃိဒီးပတချုးလဲၤလၢတၢ်ထုကဖၣ်ဒံးဘၣ်န့ၣ် ပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်တၢ်သးဝံၣ်န့ၣ်လီၤ. ဘါထုကဖၣ်သကိးလၢတၢ်တဖျၢၣ်ဃီ လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ, ယွၤလၢသုတၢ်လၢာ် ပၢ်စီဆှံယွၤလၢမူခိၣ်ဧၢ, စံးဘျုးနၤဒိၣ်မးလီၤ. ပကွၢ်က့ၤတနံၤဘၣ်တနံၤ တနၤဘၣ်တနၤ နဆှၢခီဖျိပှၤ ဘူးတၢ်တနၤအံၤစ့ၢ်ကီး နပှၤမံပှၤ နဒုးပူၤဖျဲးပှၤဒီးတၢ်အၢတၢ်သီ တၢ်လီၤဘှံးလီၤတီၤ တၢ်တကြၢးတဘၣ်သ့ၣ်တဖၣ်, ဒီးပပၢၢ်ထီၣ်ပှဲၤဒီးမုၢ်အီၣ်ဃံလၤ ပှဲၤဒီးတၢ်ဂံၢ်တၢ်ဘါအဃိဒီးပစံးဘျုးနၤလီၤ. ကတီၢ်နၣ်ရံၣ်လၢတၢ်ဘူၣ်သကိးဘါသကိးနၤ တၢ်ဟဲသုးဘူးပသးဆူနခီၣ်ထံးမဲာ်ညါ ဟဲပာ်ဖှိၣ်ထီၣ်ပသး ပှဲၤဒီးတၢ်သူၣ်ခုသးခု လၢသးတဖျၢၣ်ဃီအဃိဒီးပစံးဘျုးစ့ၢ်ကီးနၤလီၤ. ကစၢ်ဧၢ, လၢပှၤအါဂၤအခၢၣ်စး ယန့ၢ်ဘၣ်တၢ်ခွဲးတၢ်ယာ်ဒ်သိးပဃ့ထီၣ်ကိးထီၣ်သကွံာ်ထီၣ်ကညးနၤလၢ ခၢၣ်စးအဃိဒီးကစၢ်ဧၢ, တၢ်ဘျုးဒိၣ်မးလီၤ. ဆိပျၢ်ကပၤန့ၢ်ပတၢ်အၢတၢ်ဒဲးဘး တၢ်တကြၢးတဘၣ် တၢ်တစီတဆှံလၢအိၣ်ဒီးယၤသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤလီၤ. နကဘျုးနဖှိၣ်အဃိဒီး နကတဲာ်ကတီၤန့ၢ်ပှၤခရံာ်တၢ်အိၣ်ဖှိၣ်တဖုအံၤလီၤ. ဒ်အမ့ၢ်ခရံာ်တၢ်အိၣ်ဖှိၣ်တဖုအံၤအသိးဒီးပၢ်ဧၢ, ပထံၣ်ဘၣ် ပနၢ်ဟူဘၣ်, ဒီးပစံးဘျုးဘၣ်နၤလၢတၢ်အါမးအကျါလီၤ. ပယဲၢ်ထီၣ်ကိးထီၣ်တၢ်လၢတၢ်စံးဘျုးစံးဖှိၣ်အဂီၢ် မ့ၢ်တလၢတပှဲၤဘၣ်ဆၣ်ဒီးကစၢ်ဧၢ, နထံၣ်နသ့ၣ်ညါန့ၣ်လီၤ. ပကွၢ်က့ၤတၢ်အိၣ်ဖှိၣ်အံၤ မ့ၢ်ဒၣ်တၢ်အိၣ်ဖှိၣ်လၢအဆံးနာ်သက့ဒီးကစၢ်ဧၢ, နဆိၣ်ဂ့ၤပတၢ်အိၣ်ဖှိၣ်အံၤလီၤလီၤဆီဆီလီၤ. ပကွၢ်က့ၤလၢတၢ်ကီတၢ်ခဲ တၢ်သဘံၣ်သဘုၣ်ကတီၤဒၣ်လဲာ် ခရံာ်တၢ်အိၣ်ဖှိၣ်ဝဲအံၤ ဂဲၤဆၢထၢၣ် ခီဖျိလၢနဘျုးနဖှိၣ်, ခီဖျိလၢနစိကမီၤ, ခီဖျိလၢနတၢ်ပၢတၢ်ဆှၢအဃိဒီး ပထံၣ်ဘၣ် တၢ်အိၣ်ဖှိၣ်ဖိသ့ၣ်တဖၣ် အီၣ်ဘၣ်အီဘၣ်သးတၢ်အီၣ်, ဒီးနၢ်ဟူဘၣ်စ့ၢ်ကီး ကစၢ်အတၢ်စံးအီၤကတိၤအီၤ, ကစၢ်အတၢ်သိၣ်လိနဲၣ်လိအီၤအဃိဒီး ပစံးဘျုးက့ၤနၤဒိၣ်မးလီၤ. ခီဖျိလၢနပာ်လီၤန့ၢ်ပှၤခရံာ်တၢ်အိၣ်ဖှိၣ်တဖုအံၤအဃိဒီး ပှၤလၢတၢ်သူအသးဒီးတၢ်ဝံတၢ်ယိးဃၢသ့ၣ်တဖၣ်န့ၣ် ဒိးန့ၢ်ဘၣ်က့ၤတၢ်သူၣ်ခုသးခု, ဒိးန့ၢ်ဘၣ်က့ၤတၢ်သူၣ်မံသးမုာ်န့ၣ် ပသမၢလီၤတအိၣ်ဘၣ်. အဃိဒီးပၢ်ဧၢ, စံးဘျုးနၤဒိၣ်မးလီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤ ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်တက့ၢ်. အဆိကတၢၢ်လီၤ. ပဃ့တၢ်လၢပသရၣ်ဒိၣ်ဒီးဟံၣ်ဖိဃီဖိလီၤ. ခီဖျိလၢနကတဲာ်ကတီၤန့ၢ်ပှၤခရံာ်တၢ်အိၣ်ဖှိၣ်တဖုအံၤအဂီၢ်, နပာ်လီၤန့ၢ်ပှၤပသရၣ်ဒိၣ်ဒီးဟံၣ်ဖိဃီဖိ ဒ်အမ့ၢ်ပှၤတဂၤလၢအအိၣ်ဒီးတၢ်လၢ်လၢအဂ့ၤ, တၢ်ကူၣ်ဘၣ်ကူၣ်သ့အဒိၣ်အထီ, ဒီးပၢဆှၢစ့ၢ်ကီးတၢ်အိၣ်ဖှိၣ်လၢသးဒီဖျၢၣ်အဃိဒီး ထံၣ်ဘၣ်တၢ်အိၣ်ဖှိၣ်အံၤမူထီၣ်ဂဲၤထီၣ်ဝဲအါမးလီၤ. အဃိဒီးပၢ်ဧၢ, ဆူညါအဝဲတၢ်အိၣ်မူ ကစၢ်ကပၢအီၤဆှၢအီၤဆိၣ်ဂ့ၤဒံးအီၤဒိၣ်ဒိၣ်အါအါ လၢဘီမုၢ်တၢ်ဒိၣ်ထီၣ်ထီထီအဂီၢ်, ဃုာ်ဒီးဟံၣ်ဖိဃီဖိ ဖိမုၣ်ဖိခွါဒီးမၤသးဘိ ဒီးမိၢ်ပၢ်ဒီပုၢ်ဝဲၢ်ခံခီယာ်ဘၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, တၢ်အိၣ်ဖှိၣ်သူၣ်လီၤအသးအံၤ အိၣ်ဒီးတၢ်အိၣ်ဖှိၣ်ခိၣ်နၢ် အိၣ်ဒီးတၢ်အိၣ်ဖှိၣ်အဒ့ဖီအါမးလီၤ. လၢတၢ်အိၣ်ဖှိၣ်အပူၤ ပအိၣ်ဒီးသရၣ်သမါ လၢအမ့ၢ်သရၣ်မုၣ်သ့ၣ်တဖၣ်, သရၣ်စၢၤသ့ၣ်တဖၣ်, ဒီးသရၣ်မၤတံၤမၤသကိးသ့ၣ်တဖၣ်အါမးလီၤ. လၢအကျါန့ၣ် ပနၢ်ဟူဘၣ် ပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်လီၤ. အဝဲဒ်မ့ၢ်သးစၢ်တဂၤအသိး ထီဘိပထံၣ်ဘၣ်ဒီး ဟ့ၣ်လီၤအသး, ဒီးလၢတၢ်တဝံခိၣ်ဒိၣ်ခံဃၢအပူၤန့ၣ် မၤဝဲအဂ့ၤကတၢၢ်, ဘၣ်ဆၣ်ဒီးကတီၢ်နၣ်ရံၣ်အံၤ လၢနီၢ်ခိတၢ်ဂံၢ်စၢ်ဘါစၢ် ပတထံၣ်ဘၣ်အီၤဘၣ်, ပနၢ်ဟူလၢအိၣ်လၢဟံၣ်လီၤ. အဃိဒီးပၢ်ဧၢ, လၢဟံၣ်လၢဃီ လၢအိၣ်ဆိးအလီၢ် ကစၢ်ဧၢ, နထံၣ်န့ၣ်လီၤ. ဆိၣ်ဂ့ၤအီၤ မၤဘျါက့ၤအတၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲ, တၢ်လၢအတမုၢ်တလၤခဲလၢာ် နီၣ်ထီၣ်ဟီထီၣ်န့ၢ်ကွံာ်အီၤ, ဒီးကဒိးန့ၢ်က့ၤတၢ်သူၣ်ခုသးခု တၢ်သူၣ်ဖှံသးညီ ဂံၢ်ဘါအသီလၢလၢပှဲၤပှဲၤန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီး အမါသးဘိဒီးဖိမုၣ်သးဘိ, ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်တက့ၢ်. ဒီးတၢ်အိၣ်ဖှိၣ်အိၣ်ဒီးသရၣ်သမါအဂုၤအဂၤလၢအမ့ၢ်ပသရၣ်ကျိာ်ဝါ အိၣ်စ့ၢ်ကီးဒီးဟံၣ်ဖိဃီဖိ ဆိၣ်ဂ့ၤဘၣ်အီၤလၢတၢ်ဖံးတၢ်မၤအပူၤ, အပူၤကွံာ်လၢတၢ်မၢလီၤဘၣ်ဟ့ၣ်လီၤအသးလီၤ. ဘၣ်ဆၣ်ဒီးခဲအံၤလၢတၢ်တမုာ်တခုၣ်အဃိဒီး ဟဲက့ၤအိၣ်သကိးလၢမိၢ်တၢ်အိၣ်ဖှိၣ် ဒ်ပှၤဘၣ်မူဘၣ်ဒါတဂၤအသိး ဟ့ၣ်လီၤအသး ပထံၣ်ဘၣ်အဝဲသ့ၣ် တဝံခိၣ်ဒိၣ်ခံဃၢဘၣ် လၢတၢ်ထဲးဂံၢ်ထဲးဘါပူၤ မၤဝဲပှဲၤဒီးမ့ၢ်ဝံနါဆၢအဃိ ပစံးဘျုးစ့ၢ်ကီးအီၤ, ဆိၣ်ဂ့ၤဘၣ်အီၤ ဒီးဟံၣ်ဖိဃီဖိန့ၣ်တက့ၢ်. ဒီးပသရၣ်မုၣ်သ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ဒ်အမ့ၢ်ခးတၢ်သရၣ်မုၣ်မ့ၢ်ဂ့ၤ, တီၤဘျီသရၣ်မုၣ်မ့ၢ်ဂ့ၤ, အိၣ်ဒီးပထံၣ်ဘၣ်ပသရၣ်မုၣ်ဖံမးကဲမ့ၢ်ဂ့ၤ, ပသရၣ်မုၣ်မုၢ်ဒါမ့ၢ်ဂ့ၤ, ပသရၣ်မုၣ်အဲစထၢၣ်စ့မ့ၢ်ဂ့ၤ, သရၣ်မုၣ်မုၢ်စ့ဖီမ့ၢ်ဂ့ၤ, သရၣ်မုၣ်ထံဆၢမ့ၢ်ဂ့ၤ, ပသရၣ်မုၣ်လၢပကိးထီၣ် ပသးပ့ၤနီၣ်ကအိၣ်စ့ၢ်ကီးလီၤ. ကစၢ်ဧၢ, သရၣ်သရၣ်မုၣ်လၢဟ့ၣ်လီၤသးလၢ ခရံာ်ဘီမုၢ်တၢ်ဖံးတၢ်မၤကိးဂၤဒဲး, ဒ်အဝဲသ့ၣ်အိၣ်တၢ်လၢ်အသိး မၤဝဲအဂ့ၤကတၢၢ်, လိၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါလၢနီၢ်ခိလၢသးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ဟံၣ်ဒူၣ်ဃီထၢတဂၤလၢလီၢ်ကျဲ ကမူဒီးမၤလၤကပီၤဒံးနၤအဂီၢ် လိၣ်ဘၣ်စ့ၢ်ကီးတၢ်သူၣ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. ဆိၣ်ဂ့ၤဘၣ်ဟံၣ်ဖိဃီဖိ ဟ့ၣ်အီၤတၢ်ကူၣ်သ့သးဆးဂံၢ်ဘါလၢနီၢ်ခိလၢသးခံမံၤကပၤလၢာ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဒီးလၢတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤ တၢ်ထုးစုနဲၣ်ကျဲအဂီၢ် အိၣ်စ့ၢ်ကီးဒီးပတၢ်အိၣ်ဖှိၣ်နဲၣ်ရွဲၣ်န့ၣ်လီၤ. ဘၣ်ဆၣ်ခဲအံၤတအိၣ်လၢပသိၣ်ပကျါဘၣ်, လၢတၢ်မၤလိမၤဒိးအကတီၢ် ဘၣ်အိၣ်လၢတၢ်မၤလိအပူၤ, အဃိဒီး ခဲအံၤဘၣ်သ့ၣ်သ့ၣ်ကအိၣ်ဒီးပှၤလၢ live န့ၣ်လီၤ. အဃိဒီးပၢ်ဧၢ, ဆိၣ်ဂ့ၤစ့ၢ်ကီးပသရၣ် ပနဲၣ်ရွဲၣ် သရၣ်လၢဒိၣ်ထူ လၢတၢ်ဖံးလိမၤဒိးအပူၤ လၢတၢ်လဲၤတၢ်က့ၤအပူၤ အိၣ်ဒီးလဲၤဒီး ထုးစုနဲၣ်ကျဲအီၤ ဟ့ၣ်ဘၣ်သးဂံၢ်ဘါ နီၢ်ခိဂံၢ်ဘါ ဃုာ်ဒီးမိၢ်ဒီးဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤလီၤ. ပတၢ်အိၣ်ဖှိၣ်ပူၤအိၣ်သူၣ်လီၤအသးဒီးမိၢ် ပိာ်မုၣ်ကရၢသ့ၣ်တဖၣ်, အဃိဒီး ပထံၣ်ဘၣ်မိၢ်အါဂၤ ဟံးတၢ်ရဲၣ်တၢ်ကျဲၤ, မိၢ်အါဂၤဂၢ်လီၤတၢ်ထုကဖၣ်, အဃိဒီးပစံးဘျုးက့ၤစ့ၢ်ကီးမိၢ်သ့ၣ်တဖၣ် လၢမိၢ်သးပှၢ်မ့ၢ်ဂ့ၤ, မိၢ်သးစၢ်မ့ၢ်ဂ့ၤ, အသနၢၣ်ဒၣ်ဝဲအသိးန့ၣ် ဆၢဂ့ၤဆၢဝါက့ၤစ့ၢ်ကီးမိၢ်သ့ၣ်တဖၣ် တၢ်အိၣ်မူ လိၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါ, ဆိၣ်ဂ့ၤက့ၤ မိၢ်ဒီဖိဆံးကိးဒံကိးဂၤဒဲး လၢလီၢ်ဘူးလီၢ်ယံၤစ့ၢ်ကီးန့ၣ်တက့ၢ်. ပစံးဘျုးနၤလီၤ. လၢပခိၣ်ပနၢ်ပသရၣ်သမါထုးစုနဲၣ်ကျဲအဃိဒီး ခဲအံၤပထံၣ်ဘၣ်စ့ၢ်ကီး ပိာ်ခွါလၢအမ့ၢ်ပၢ်သ့ၣ်တဖၣ် အတၢ်မူထီၣ်ဂဲၤထၢၣ်န့ၣ်လီၤ. ခီဖျိလၢပသရၣ်ထံၣ်စိကွၢ်ဖျါတၢ်အဃိဒီး ပၢ်ဧၢ, တၢ်ရဲၣ်တၢ်ကျဲၤအံၤ သုတဆံးလီၤစှၤလီၤတဂ့ၤ, ဒ်သူၣ်လီၤတ့ၢ်လံအသးအသိး, ဆူညါကဒိၣ်ထီၣ်ထီထီၣ်ဂုၤထီၣ်သီထီၣ်အဂီၢ် ကစၢ်ဧၢ, အိၣ်ဒီးပှၤမၤစၢၤပှၤန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤစ့ၢ်ကီး ဟံၣ်ခိၣ်ဃီခိၣ်ကိးဂၤဒဲး တနီၤနီၤဒုးကအိၣ်လၢတၢ်ဖံးတၢ်မၤပူၤ, တနီၤနီၤဒုးကအိၣ်လၢဟံၣ်ဃီပူၤလီၤ. တဂၤလၢအိၣ်ဆိးလီၢ်ကျဲဒ်အဝဲသ့ၣ် သူၣ်လီၤဟံၣ်ဃီဒီးပၢဆှၢလၢဟံၣ်ဖိဃီဖိအသိးန့ၣ် လိၣ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့ တၢ်ကူၣ်သ့သးဆးအဒိၣ်အါ, တၢ်ကူၣ်သ့မ့ၢ်ဒၣ်တၢ်အဲၣ်နၤပျံၤနၤန့ၣ်လီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤ ဟံၣ်ခိၣ်ဃီခိၣ်ကိးဂၤဒဲး ကအိၣ်ဒီးတၢ်အဲၣ်နၤပျံၤနၤ ဟးဆှဲးတၢ်အၢဒီးမၤတၢ်ဂ့ၤန့ၣ် ပၢ်ဧၢ, ဆိၣ်ဂ့ၤက့ၤ ဟံၣ်ခိၣ်ဃီခိၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပကွၢ်က့ၤ ပခရံာ်တၢ်အိၣ်ဖှိၣ်ပူၤန့ၣ် အိၣ်စ့ၢ်ကီးဒီးသူၣ်ဘီၣ်သးစၢ် ဖိဒံဖိသၣ် အိၣ်နံၤအိၣ်ဆိးသ့ၣ်တဖၣ်လီၤ. ကစၢ်ဧၢ, အဝဲသ့ၣ်တဖၣ်မ့ၢ်ပှၤလၢခံတစိၤခိၣ်နၢ်န့ၣ်လီၤ. မ့ၢ်စ့ၢ်ကီးစၢၤသွဲၣ်သီလၢတၢ်အိၣ်ဖှိၣ်အပူၤန့ၣ်လီၤ. အဃိဒီးပၢ်ဧၢ, ဖိဒံဖိသၣ်သ့ၣ်တဖၣ် တၢ်ဒိၣ်ထီၣ်ထီထီၣ်အဂီၢ် ကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ် တနီၤနီၤလၢတၢ်ဖံးလိမၤဒိး, တနီၤနီၤလၢတၢ်လုၢ်အီၣ်သးသမူကိးကျဲကအိၣ်စ့ၢ်ကီးန့ၣ်လီၤ. အါတက့ၢ်ဒၣ်လၢတၢ်ဖံးလိမၤဒိးန့ၣ်လီၤ. ဒီးတနီၤနီၤလၢ တၢ်သးခုကစီၣ်အဂီၢ် လၢတၢ်ဒ့တၢ်အူ လၢတၢ်ဟ့ၣ်လီၤအသးန့ၣ် ပထံၣ်ဘၣ်စ့ၢ်ကီး ပှဲၤမးဒီးတၢ်သးခုအဃိဒီး ပစံးဘျုးက့ၤစ့ၢ်ကီးနၤ, ဆိၣ်ဂ့ၤက့ၤဖိဒံဖိသၣ်သ့ၣ်တဖၣ်အံၤ ကဒိၣ်ထီၣ်ထီထီၣ်လၢနီၢ်ခိလၢနီၢ်သးစ့ၢ်ကီးန့ၣ်တက့ၢ်. ဒီးဒ်အမ့ၢ်တၢ်စူၤခါအဆၢကတီၢ်အသိး ဒုးပူၤဖျဲးဘၣ်စ့ၢ်ကီးဒီး တၢ်ဆူးအဆါသီ တၢ်လူၤဘှီး သွံၣ်လိာ်တိာ်ကွ့သ့ၣ်တဖၣ် ကယဲၢ်မ့ၢ်တၢ်တကြၢးတဘၣ်ခဲလၢာ် ကစၢ်ဧၢ, ခိးတြီန့ၢ်ဘၣ်ဖိဒံဖိသၣ်သ့ၣ်တဖၣ် ဒီးလူလီၤဂာ်လီၤန့ၢ်ဘၣ်အီၤ တၢ်သူၣ်ခုသးခု ဟ့ၣ်အီၤတၢ်ဂံၢ်တၢ်ဘါ ကဒိၣ်ထီၣ်ထီထီၣ်လၢနီၢ်ခိလၢနီၢ်သးခံမံၤပှၤလၢာ်န့ၣ် မၤစၢၤစ့ၢ်ကီးဖိဒံဖိသၣ်သူၣ်စၢ်သးဘီၣ် အီနုၢ်အီဆိးသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ဘၣ်က့ၤပထံပကီၢ်လီၤ. ပမၤစၢၤတဘၣ်ဘၣ်, တၢ်ခဲလၢာ်အိၣ်လၢနစုပူၤလီၤ. ဒိးအးလီၤက့ၤစ့ၢ်ကီးထံကီၢ်ခိၣ်နၢ်သ့ၣ်တဖၣ်လီၤ. စီၤလိၣ်စီၤပၤသ့ၣ်တဖၣ်အံၤ ကပၢက့ၤတၢ်လၢတၢ်အဲၣ်နၤပျံၤနၤ, ကပၢတၢ်လၢတၢ်ဘၣ်နသးအဂီၢ်, သိၣ်လိနဲၣ်လိအီၤ, ထီဘၣ်က့ၤအသူၣ်အသး ဒီးဒုးထံၣ်ဒုးနၢ်ပၢၢ်က့ၤလၢတၢ်မ့ၢ်တၢ်တီ တၢ်လၢအကြၢးဘၣ်န့ၣ်တက့ၢ်. ကွၢ်က့ၤထံဖိကီၢ်ဖိ ဃ့ၢ်မှံဟးဖျိး သုးလီၢ်သုးကျဲသ့ၣ်တဖၣ်န့ၣ်တက့ၢ်. လၢတၢ်ဃ့ၢ်မှံဟးဖျိးအပူၤ, ဒီးလၢတၢ်အ့ၣ်လိာ်ဆိးက့လၢတၢ်ဒုးတၢ်ယၤအပူၤန့ၣ် တနီၤနီၤ သးသမူဘၣ်ယုၢ်ကွံာ်လီၤ. မိၢ်တနီၤနီၤဘၣ်ကဲထီၣ်မုၣ်ကမဲ, မိၢ်တနီၤနီၤ ဖိဘၣ်သံဝၤဘၣ်သံအိၣ်စ့ၢ်ကီးန့ၣ်လီၤ. လၢတၢ်ကီတၢ်ခဲတၢ်မဲာ်ထံမဲာ်နိအပူၤအံၤ, ပၢ်ဧၢ, ပမၤစၢၤလိာ်ပသးတသ့ဘၣ်, ပဒိးအးလီၤလၢကစၢ်စုပူၤ, ကစၢ်ဧၢ, ဆိၣ်ဂ့ၤက့ၤမိၢ်သ့ၣ်တဖၣ်, ဒီးပှၤလၢဘၣ်ကီဘၣ်ခဲသုးလီၢ်သုးကျဲကိးဂၤဒဲး, ဟ့ၣ်က့ၤအဝဲသ့ၣ်တၢ်အိၣ်ဘံၣ်အိၣ်ဘၢ, ဟ့ၣ်က့ၤအဝဲသ့ၣ်တၢ်အီၣ်တၢ်အီ, ဟ့ၣ်က့ၤအဝဲသ့ၣ်တၢ်အိၣ်ကဒုအဒိၣ်အါ, ကစၢ်ဧၢ, မ့ၢ်ပှၤသ့ၣ်တဖၣ်လၢထံၣ်န့ၢ်က့ၤနၤ သ့ၣ်ညါနၤ အဲၣ်နၤပျံၤနၤ ဒီးသုးဃီၤအသးဆူနခိၣ်တ့ၢ်မဲာ်ညါ, ဒီးကစၢ်ကမၤမံမၤမုာ်က့ၤအဝဲသ့ၣ် ဖဲအိၣ်ဆိးဖံးမၤလီၢ်ကျဲကိးဂၤဒဲးန့ၣ် မၤစၢၤဘၣ်န့ၣ်တက့ၢ်. မၤစၢၤသးကညီၤဘၣ်က့ၤဒံးပှၤလၢအဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, တနီၤနီၤဒုဒီးလၢတၢ်မၤကမၣ် တၢ်သိၣ်တၢ်ဘျၢဒီးဘၣ်တၢ်ဖီၣ်ဃာ်စၢဃာ်ကအိၣ်, ဒီးတနီၤနီၤလၢဘၣ်တၢ်ပဲာ်ဒ့ၣ်ပဲာ်ကမၣ်ဆီၣ်ဘံၣ်ဆီၣ်ဘၢဒီးဘၣ်တၢ်ဖီၣ်ဃာ်စၢဃာ်အိၣ်န့ၣ်လီၤ. သးကညီၤမၤစၢၤဘၣ်က့ၤပှၤအိၣ်လၢတၢ်ဖီၣ်ဃာ်စၢဃာ်ကိးဂၤဒဲး ကထူၣ်ဖျဲးထီၣ်က့ၤဝဲ, ကစၢ်ဧၢ, နမ့ၢ်တၢ်ထူၣ်ဖျဲးအကစၢ်လီၤ. သးကညီၤဒီးမၤစၢၤဘၣ်က့ၤအဝဲသ့ၣ်န့ၣ်တက့ၢ်. ကွၢ်က့ၤဒံးပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်တက့ၢ်. ပၢ်ဧၢ, လၢပခိၣ်ပဃၢၤအိၣ်ဒီးပှၤဘၣ်ဆူးဘၣ်ဆါ, ပှၤဘၣ်ကအုကစွါ, တနီၤနီၤကအိၣ်လၢတၢ်ဆါဟံၣ်လီၤ, တနီၤကအိၣ်လၢဟံၣ်လၢဃီလီၤ. ကွၢ်က့ၤအဝဲသ့ၣ်, ဒီးကတဲာ်ကတီၤန့ၢ်အဝဲသ့ၣ်အထံဒီးအကိၣ် အကသံၣ်ကသီလၢအသူဝဲဆှၢဝဲခဲလၢာ် ကမ့ၢ်တၢ်ကဲထီၣ်ကသံၣ်ကသီ ကမၤဘျါက့ၤတၢ်ဆူးတၢ်ဆါသီ ဒီးကဘျိးက့ၤဘျါက့ၤဝဲကိးဂၤဒဲး. သးကညီၤဒီးမၤစၢၤဘၣ်က့ၤပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်တက့ၢ်. ကစၢ်ဧၢ, လၢအကျါလီၤပထံၣ်ဘၣ်တံၤဖးဝ့ၢ်ဖိ, ခဲအံၤကိးညါတထီၣ်ဖးဒိၣ်, ဘၣ်ဆၣ်ဒီးစုတခီဒု တမၤလၢၤတၢ်ဘၣ်. နာ်သက့ဒီးအပူၤကွံာ်ဒု အိၣ်ဒၣ် ဒ်ပှၤတဟူးတဝးလီၤ. ဘၣ်ဆၣ်ခဲအံၤ မံလီၤဒီးကွၢ်တၢ်ဂီၤ, ဒီးနံၤထီၣ်အ့လီၤသ့အဃိဒီး ပစံးဘျုးက့ၤနၤလီၤ. အဃိဒီးပၢ်ဧၢ, ဆူညါစ့ၢ်ကီး တၢ်ဆူးတၢ်ဆါအံၤ ကစှၤလီၤဝဲ ကဘျါက့ၤဝဲ, ကစၢ်ဧၢ, ပဒိးအးလီၤက့ၤလၢနစုပူၤလီၤ. သးကညီၤဒီးမၤစၢၤဘၣ်က့ၤအီၤ, ဃုာ်ဒီးမၤသးဘိ ဃုာ်ဒီးဖိမုၣ်ဖိခွါသ့ၣ်တဖၣ် ဒီးခီဖျိလၢအဝဲဘျိးက့ၤဘျါက့ၤဒီး ဖိမါသူၣ်ခုသးခုက့ၤ သ့စံးဘျုးစံးထီၣ်ပတြၢၤမၤလၤကပီၤက့ၤကစၢ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. ပသ့ၣ်နီၣ်ဘၣ်ဒံးပှၤလၢအချုးန့ၢ်ဒံး နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီးန့ၣ်လီၤ. တလါညါအံၤ တနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကအိၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤအဝဲသ့ၣ် ခီဖျိလၢအချုးန့ၢ်က့ၤ တၢ်အိၣ်ဖျဲၣ်ဆၢက့ၤလီၤဒီး ကစံးဘျုးစ့ၢ်ကီးကစၢ်ယွၤ ဒီးကစၢ်ကဆိၣ်ဂ့ၤဒံးအီၤလၢတၢ်အိၣ်မူဆူညါ ဒ်အမုၢ်နံၤမုၢ်သီ အဝီစီၣ်တဝီတဝီအသိး ကစၢ်ဆှၢတ့ၢ်လံအီၤအသိးန့ၣ် ကသ့ၣ်ညါဒီးကဂံၢ်ထီၣ်ကစၢ်ဘျုးအဖှိၣ် ကစၢ်ကဆိၣ်ဂ့ၤဒံးအီၤဆူညါကွ့ၢ်ကွ့ၢ်. သးကညီၤမၤစၢၤက့ၤပှၤလၢနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်တက့ၢ်. တလါညါအံၤအတီၢ်ပူၤ ပှၤလၢအအိၣ်ဖျဲၣ်ကအိၣ်စ့ၢ်ကီး, ဆိၣ်ဂ့ၤက့ၤပှၤလၢအအိၣ်ဖျဲၣ်လၢ July ကိးဂၤဒဲး ကဒိးန့ၢ်ဘၣ်က့ၤ တၢ်သူၣ်ခုသးခု တၢ်အိၣ်မူအသီ တၢ်အဒိၣ်အါ ကမ့ၢ်ပှၤသ့ၣ်တဖၣ်လၢ သ့ၣ်နီၣ်စံးဘျုးနၤ အဲၣ်နၤပျံၤနၤန့ၣ် မၤစၢၤစ့ၢ်ကီး နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်တက့ၢ်. ဒီးပဆၢဂ့ၤဆၢဝါအီၤဒ် ပှၤလၢတၢ်ဖျီပှဲၤထီၣ် အဝီသ့ၣ်တဖၣ်စ့ၢ်ကီး ကအိၣ်စ့ၢ်ကီးဝဲ, ဒီးပှၤလၢအမၤတၢ်စံးဘျုးစံးဖှိၣ် လၢ အဘၣ်ဘျုးဘၣ်ဖှိၣ် အတၢ်ရဲၣ်တၢ်ကျဲၤလၢမုၢ်မဆါတနံၤကအိၣ်စ့ၢ်ကီးဝဲန့ၣ်လီၤ. ကစၢ်ဧၢ, ကယဲၢ်မ့ၢ်ပှၤလၢအစံးဘျုးနၤန့ၣ် ကစၢ်ဧၢ, ဆိၣ်ဂ့ၤက့ၤအီၤကိးဂၤဒဲး, တဂၤလၢလီၢ်ကျဲ ဒီးတဂၤလၢတၢ်ကူၣ်ထီၣ်ဖးလီၤ, တဂၤလၢတၢ်တိာ်တၢ်မုၢ်လၢ်ပူၤ ကစၢ်ကမၤပှဲၤ, ကစၢ်ကဆိၣ်ဂ့ၤက့ၤအီၤ ကိးဒံကိးဂၤဒဲး မၤစၢၤသးကညီၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပဃ့ထီၣ်တၢ်အံၤ ပဃ့တၢ်ဒ်ပသ့ၣ်ညါအတၢ်လီၤ. ဘၣ်ဆၣ်ဒီးတၢ်လၢအလိၣ်ဒီး ပဝဲလၢပဟဲပာ်ဖှိၣ်ပသးအံၤ ကအိၣ်ဂၤမံၤဂၤမံၤလီၤ. လၢသရိာ်ပူၤမ့ၢ်ဂ့ၤ, လၢလီၢ်ယံၤလၢ ကလံၤကျါသ့ၣ်တဖၣ်မ့ၢ်ဂ့ၤ, တၢ်လိၣ်ကအိၣ်ဒီးပဝဲဂၤမံၤဂၤမံၤလီၤ. နာ်သက့ဒီးပၢ်ဧၢ, ပမ့ၢ်တထံၣ်ဘၣ်ဆၣ် နမ့ၢ်ကစၢ်လၢအထံၣ်တၢ်တုၤကွၢ်တၢ်ဖျါလီၤ. လၢလီၢ်ယံၤမ့ၢ်ဂ့ၤ, လၢပတၢ်အိၣ်ဖှိၣ်အပူၤ, လၢသရိာ်ပူၤ, လၢကတီၢ်နၣ်ရံၣ်စ့ၢ်ကီး, ပပာ်ဖှိၣ်ပသးအံၤ တၢ်လိၣ် ကအိၣ်ဂၤမံၤဂၤမံၤ, ဒီးတၢ်လၢပတိာ်မုၢ်လၢ်အံၤ ကစၢ်ဧၢ, သးကညီၤမၤစၢၤမၤလၢမၤပှဲၤန့ၢ်က့ၤပှၤန့ၣ်တက့ၢ်. နမ့ၢ်ကစၢ်လၢအအဲၣ်ပှၤ သးအိၣ်ပှၤဒီးဆိၣ်ဂ့ၤပှၤလီၤ. အဃိဒီးတၢ်တလၢတပှဲၤ တၢ်လၢပတယၢၤထီၣ်ကိးထီၣ်ဒီးမ့ၢ်အိၣ်လီၤတဲာ်ခဲလၢာ် ကစၢ်ဧၢ, သးကညီၤမၤပှဲၤဒီးဆိၣ်ဂ့ၤပှၤန့ၣ်တက့ၢ်. ပဟဲဒ်ပမ့ၢ်တၢ်အသိးလီၤ. ပှဲၤဒီးတၢ်ဂံၢ်စၢ်ဘါစၢ်လီၤ. ပတၢ်ဃ့ထီၣ်ကိးထီၣ်အံၤစ့ၢ်ကီး တမ့ၢ်တၢ်လၢတၢ်ပှဲၤဘၣ်. ကစၢ်ဧၢ, ဆိၣ်ဂ့ၤက့ၤစ့ၢ်ကီးတၢ်စံၣ်တဲၤတဲလီၤ တၢ်ကစီၣ်လၢပနၢ်ဟူအံၤ, သုတမ့ၢ်အသီၣ်ထီၣ်ဖဲအံၤဒီးဝံၤဝဲတဂ့ၤ, မ့မ့ၢ်တခီ ပဝဲလၢနၢ်ဟူကိးဂၤဒဲး ကကဲထီၣ်တၢ်စိာ်မူစိာ်ဂဲၤ, ကမ့ၢ်တၢ်ချံလၢအမဲထီၣ်လၢပသူၣ်ကံၢ်သးလဲ, ဆိၣ်ဂ့ၤက့ၤစ့ၢ်ကီးတၢ်စံၣ်တဲၤတဲလီၤအံၤန့ၣ်တက့ၢ်. ကစၢ်ဧၢ, ပတၢ်ဃ့ထီၣ်ကိးထီၣ်အံၤ တလၢတပှဲၤဘၣ်. နမ့ၢ်ကစၢ်လၢအလၢပှဲၤ, ပဒိးအလီၢ်ဂ့ၤတၢ်ခဲလၢာ်လၢနစုပူၤလီၤ. ပျၢ်ပတၢ်ဂံၢ်စၢ်ဘါစၢ် ပတၢ်တကြၢးတဘၣ်ခဲလၢာ်, တူၢ်လိာ်ဘၣ်ပတၢ်ထုကဖၣ်တက့ၢ်. ဃ့နၤခီဖျိခိၣ်သးဘိခရံာ်ကစၢ်အမံၤလီၤ. ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤသးတမံၤလၢအိၣ်လၢယ့ၣ်ၡူးအပူၤ, ကအိၣ်ဝဲဒၣ်လၢတနံၤအံၤကစၢ်ဖိမုၣ်ခွါကိးဂၤဒဲးလၢဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီအလိၤ အဒိၣ်ကတၢၢ်ပဝဲစ့ၢ်ကီး ပကအိၣ်လၢကစၢ်အပူၤလၢမၤနၢၤသကိးဟီၣ်ခိၣ်, ယွၤအတၢ်ဆိၣ်ဂ့ၤကဘိၣ်ဘံမၤနၢၤဘၣ်ဟံၣ်ခိၣ်ပၢ်သ့ၣ်တဖၣ်, လၢဘၣ်တီခိၣ်ရိၣ်မဲဒုးဒိၣ်ဟံၣ်ဖိဃီဖိလၢတၢ်လုၢ်အီၣ်လုၢ်အီမ့ၢ်ဂ့ၤ, တၢ်ပၢဆှၢဒုးဒိၣ်ထီၣ်မ့ၢ်ဂ့ၤ, ကလီၤဘၣ်စ့ၢ်ကီးလၢမိၢ်သ့ၣ်တဖၣ်လၢဘၣ်သံခွဲးကတဲာ်ကတီၤဟံၣ်ဃီသ့ၣ်တဖၣ်အလိၤ, လီၤဘၣ်စ့ၢ်ကီးဖုဖံသ့ၣ်တဖၣ်, ဃုာ်ဒီးဖိလံၤသ့ၣ်တဖၣ်ကိးဒံနီၢ်ဂၤဒဲး, ဃုာ်ဒီးယွၤအပှၤမုၣ်လၢတနံၤအံၤလၢသရိာ်စိမိၤပူၤကိးဒံနီၢ်ဂၤဒဲး, လၢ Zoom meeting ပူၤ လၢ Facebook live stream လၢ YouTube ကိးဒံနီၢ်ဂၤဒဲး, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးပဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲးအလိၤ, တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤဒီးကွၢ်က့ၤသု, မ်ယွၤပာ်ထီၣ်အမဲာ်ထီၣ်လၢသု, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပာ်ထီၣ်အမဲာ်လၢသု မ်ယွၤအဖိဘါသုထီၣ်, ယွၤအဖိလီၤဘၣ်သုတက့ၢ်. အၤမ့ၣ်. မ်ကစၢ်ယွၤကဆိၣ်ဂ့ၤက့ၤယွၤပှၤကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. က့ၤထီၣ်ဒီးဟံးစု